ကဲ, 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံနီၤ. တၢ်တနံၤညါအံၤနီၤ ကဟဲတဲစၢၤသုတၢ်တဲမုာ်နၢ်လၢအဂၤတပိၤဒီး တၢ်တဲမုာ်နၢ်တပိၤအံၤနီၤ အဝဲဒၣ်ဘၣ်ဆဲဝဲဒၣ်ဒီးလၢဖါတံၢ်အိၣ်တဂၤက့နီၤ, မ့ၢ်ဝဲဒၣ်လၢဖါတံၢ်ဒါနီၤ, ဖါတံၢ်ဒါန့ၣ် ဟ့ၣ်ဒုးလီၤဝဲဒၣ်ယၤန့ၣ်လီၤနီၤ. အဃိသတးန့ၣ်ဒီး တၢ်တဲတပိၤအံၤ အဝဲတဲယၤဒုးဘၣ်ဒီး နကနၣ်မုာ်ဧါတမုာ်ဧါတသ့ၣ်ညါဘၣ်နီၤ, နကနၣ်မ့ၢ်မုာ်ဒီးတဲ, နကနၣ်မ့ၢ်တမုာ်ဘၣ်ဒီးတဲတဂ့ၤဧါဒီး, အဃိသတးန့ၣ်ဒီး ယဲယကနၣ်ဒီးအဝဲ ဘၣ်ဒီးကမုာ်ဘၣ်ယၤက့နီၤ, တၢ်အဃိသတးန့ၣ်ဒီး ယကနၣ်ဒီးဘၣ်ဒီးကမုာ်ဘၣ်ယၤက့ဒီး အဃိသတးန့ၣ် ယကနၣ်ဝံၤလီၤဒီး ယကတဲပၠးကဒါသုက့နီၤ. အဃိသတးန့ၣ်ဒီး ယဆိကမိၣ်ဒုး နသုမ့ၢ်ကနၣ်ဒီးကမုာ်က့ဒီး အဃိသတးန့ၣ် ယကတဲခါခါန့ၣ်လီၤနီၤ. တၢ်တဲလၢဖါတံၢ်ဒါတဂၤဟ့ၣ်ယၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ နီၢ်ကသ့ၣ်ဝါ, နီၢ်ကသ့ၣ်ဝါန့ၣ်လီၤနီၤ. တၢ်လၢနီၢ်ကသ့ၣ်ဝါအပူၤန့ၣ်နီၤ မ့ၢ်အကမၤအသးဒ်လဲၣ်န့ၣ်ကဲ, အဝဲဒၣ်တချုးပလဲၤဘၣ်န့ၣ်ဒီး အဲၣ်ဒိးဃ့ဝံသးစူၤဆိသုကဲအံၤနီၤ. အဝဲဒၣ်ဖါတံၢ်ဒါတဂၤ ဖဲဒ်ယၤခါန့ၣ်ဒီး အဝဲဆှၢန့ၢ်ယၤအကလုၢ်ဒီးလၢ Facebook န့ၣ် တကုာ်ဝံၤတကုာ်, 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 တကုာ်ဝံၤတကုာ်. အဃိသတးန့ၣ်ဒီး တနီၤနီၤဒုးမိၣ်သးဟ့ၣ်ယၤတၢ်တဲဒီဒူၣ်နၤ, ဘၣ်ဆၣ်န့ၣ် အဝဲသ့ၣ်ဆှၢ email သဲးမနုၤသုဒဲးတဘၣ်က့ဘၣ်. အဃိသတးန့ၣ်ဒီး ယဆၢမုၢ်လၢ်လၢမုၢ်အိၣ်တနံၤ ယမ့ၢ်ချုးအီၤဒီး ယကတဲပၠးသုမ့ၢ်နီၤ, ဘၣ်ဆှၢလၢ email ဝဲန့ၣ်ဒ်လဲၣ်ဒ်လဲၣ်ဒ်လဲၣ်န့ၣ် ယကမၤလိသုမ့ၢ်နီၤ. အဃိသတးန့ၣ်ဒီး ခဲခါအံၤဒီး ပကလဲၤဆူ အဝဲဒၣ်နီၢ်ကသ့ၣ်ဝါအတၢ်တဲမုာ်နၢ်န့ၣ်လီၤနီၤ. ကဲ, ပှၤတဲဝဲဒၣ်နၤဧၢ, တၢ်တနၤန့ၣ်နီၤ ဘၣ်ဝဲဒၣ်လၢ လါသံလါဘၢပၠးန့ၣ် တၢ်တကပီၤဝဲဒၣ်နီတကဲးကဲးဘၣ်. လၢတဝီတဖျၢၣ်အချၢန့ၣ်နၤဧၢ, အဝဲဒၣ်ပှၤဒၢးအိၣ်ဝဲဒၣ်တဖျၢၣ်က့, ပှၤစံၣ်အိၣ်ဝဲဒၣ်တဖျၢၣ်န့ၣ်နီၤ အိၣ်ဝဲဒၣ်ဒီးပှၤဒီဖိမိၢ်ဒီဖိပၢ်လွံၢ်ဂၤနီၤ, အဝဲဒၣ်အမါဒီးအဝၤ မ့ၢ်ဘျီဒီးအဖိမုၣ်တဂၤ ဒီးအဖိခွါတဂၤ ဒီးအဖိမုၣ်တဂၤ အိၣ်ဝဲဒၣ်လွံၢ်ဂၤန့ၣ်လီၤနီၤ. တၢ်တနၤန့ၣ်ဒီးလၢတၢ်တပလီၢ်သူၣ်တပလီၢ်သး အဝဲသ့ၣ်အိၣ်ဝဲဒၣ်လၢတဝီချၢန့ၣ်ဒီး မၤသးဒ်သိးအဝဲသ့ၣ်ဒၢးတဖျၢၣ်န့ၣ်နီၤ တမျၢ်ဟဲတမျၢ်ဝဲဒၣ်အသုနၤဧၢ. တမျၢ်သ့ၣ်တအိၣ်အါဂၤက့ဘၣ်, အိၣ်ဝဲဒၣ်ခံဂၤက့လီၤနၤ တဲတၢ်ဖိစၢ်န့ၣ်. အဝဲဟဲထီၣ်ဝဲဒၣ်လၢဒၢးတဖျၢၣ်န့ၣ်ပူၤဘျီဒီးတဲဝဲဒၣ် ဟ့, တၢ်ထူးတၢ်တီၤလၢအိၣ်လၢသုတဖၣ်န့ၣ် ဟ့ၣ်လီၤခဲအံၤခဲလၢာ်, သုမ့ၢ်တဟ့ၣ်ယၤဘၣ်ဒုးနီၤ သုဒွးကဘၣ်, သုမ့ၢ်တဟ့ၣ်ယၤဘၣ်ဒုးနီၤ သုမံဂဲၤထၢၣ်ခဲဂီၤဒုး သုကပျၢ်လီၤသုမဲာ်န့ၣ် မ့ၢ်လၢသုခိၣ်သၣ်ဃံန့ၣ်တအိၣ်လၢၤဘၣ်. တၢ်ဃိသတးန့ၣ် တၢ်ထူးတၢ်တီၤလၢအိၣ်လၢသုတဖၣ်န့ၣ် ဟ့ၣ်လီၤခဲလၢာ်, သုမ့ၢ်တဟ့ၣ်ဘၣ်ဒုးနီၤ ခဲဂီၤဒုး သုဂဲၤထၢၣ်သုပျၢ်သုမဲာ်ဒုး သုခိၣ်သၣ်ဃံတအိၣ်လၢၤဘၣ်နီၤ. အခီပညီဒုး ခိၣ်သၣ်ဃံတအိၣ်လၢၤဘၣ်ဒုး ကကိးဝဲအကီၢ်ကမၤသံဝဲတလိၣ်လိၣ်အသု. တၢ်ဃိသတးန့ၣ်ဒီး လၢတၢ်ဒီမါဝၤခံဂၤန့ၣ် အဝၤတဂၤန့ၣ် တဲထီၣ်ဝဲဒၣ်, ဝဲဒၣ်သရၣ်ဖးဒိၣ်ဧၢ, ဃ့ဝံသးစူၤနၤလီၤ, ဝဲဒၣ်ဒုး ပတၢ်မုၢ်တၢ်ထူးတၢ်တီၤဒုးတအိၣ်နီတမံၤမံၤဘၣ်. ဝဲဒၣ်ပကဲဝဲဒၣ်ပှၤဖှီၣ်ဖိယာ်ဖိလီၤ, ပအိၣ်ဝဲဒၣ်လၢတဝီချၢလီၤ. အဃိသတးန့ၣ်ဒီး တၢ်ထူးတၢ်တီၤလၢနလိၣ်ဘၣ်သ့ၣ်တဖၣ်န့ၣ် ပတၢ်တအိၣ်ဘၣ်. ဟ့, နတဘၣ်တဲအါတၢ်တဂ့ၤနီၤ. တဝီတဖျၢၣ်အပူၤန့ၣ် ယသ့ၣ်ညါနသုဂ့ၢ်လၢာ်ကၠီပျီလံ. တၢ်ဃိသတးန့ၣ်ဒီး တၢ်တနၤညါအံၤနီၤ ကဲဝဲဒၣ်တၢ်ဂ့ၢ်တၢ်ကျိၤ ကဲဝဲဒၣ်တၢ်အၢတၢ်သီလၢအဟဲလီၤဘၣ်သုလံ. သုမ့ၢ်တဟ့ၣ်ဘၣ်ဒီးသုဒွးဘၣ်လီၤ. မၤသးဖဲန့ၣ်ခါန့ၣ်ဒီး တမျၢ်လၢအဝဲတဂၤန့ၣ်အီၤဒီး ထုးထီၣ်ဝဲဒၣ်ဒီးအဃဲၤဖးထီတဘ့ၣ် မၤသးဒ်သိးအဝဲကးကျီဝဲဒၣ် ဖါတံၢ်တဂၤန့ၣ်အမါနၤဧၢ. ဖဲန့ၣ်ခါဒီး ဖါတံၢ်တဂၤန့ၣ်ဒီး ဂဲၤထၢၣ်လီၤဒီး ပျ့ၢ်န့ၢ်ဝဲဒၣ်ဃဲၤတဘ့ၣ်န့ၣ်လၢ တမျၢ်ဝဲတဂၤစုလိၤန့ၣ်ဒီး တမျၢ်လၢဝဲတဂၤကျီဒီးဝဲဒၣ်ဒီး အဝဲဘၣ်လီၤကဒါဝဲဒၣ်လၢ တမျၢ်ဝဲတဂၤန့ၣ်ဒီး တမျၢ်ဝဲတဂၤရ့းလီၤဝဲဒၣ်ပရူၤ, တမျၢ်ဝဲတဂၤရ့းလီၤဝဲဒၣ်ပရူၤဘျီဒ်န့ၣ်ဒီး ပှၤအဝဲဒၣ် ဖါတံၢ်တဂၤန့ၣ်တဲထီၣ်ဝဲဒၣ်, ယမါဧၢ, ကိးထီၣ်က့ၤနဖိမုၣ်ဒီးနဖိခွါန့ၣ် စံၣ်အံၤမ့ၢ်ချ့ စံၣ်အံၤမ့ၢ်ချ့, ယကဖီၣ်တံၢ်ဂၤန့ၢ်နၤတမျၢ်ခိၣ်တဂၤအံၤ မ့ၢ်ဝံၤလီၤဒီး နသုစံၣ်လၢအပူၤန့ၣ်နၤဝဲ, တဘၣ်ကိၢ်တၢ်လၢယဂီၢ်ဘၣ်, ယမ့ၢ်သံနာ်က့ဂ့ၤ တဘၣ်ကိၢ်ဘၣ်နၤဝဲ, သုနအိၣ်ဒီးနဖိမုၣ်ဒီးနဖိခွါခံဂၤန့ၣ် ကွၢ်ဒိၣ်ထီၣ်အီၤလၢအဂ့ၤလၢအဝါ, ဒ်သိးမၤတပှဲၤအီၤ, ဒုးထီၣ်အီၤနဲၣ် ဒုးထီၣ်အီၤတပှဲၤမ့ၢ်ကနး လၢနဖိမုၣ်အီၤဒုဒီး မ့ၢ်ကးထီၣ်ဖံးဝါနၤဝဲ. ဖဲန့ၣ်ခါဒီးအမါအီၤန့ၣ် က့ၤလီၤစံၣ်ဝဲဒၣ်လၢတၢ်ဖၢလာ်ဒီး ကၠီၤထီၣ်ဝဲဒၣ်တၢ်ထူးတၢ်တီၤဖိတဘိန့ၣ်နီၤ, ကဘၣ်ဝဲဒၣ်လၢသ့ၣ်တၢ်ဖိဒီး သ့ၣ်တၢ်ဖဲအဝဲကဘၣ်ဝဲဒၣ်လွံၢ်ပျၢ် လွံၢ်ပျၢ်ဝဲလၢတပျၢ် တပျၢ် တပျၢ်လွံၢ်နၢၣ်န့ၣ်ဒီး အိၣ်ဝဲဒၣ်ဖးဒိၣ်တဖျၢၣ်ညါက့. တၢ်အဃိသတးန့ၣ်ဒီး အဝဲကၠီၤထီၣ်ဝဲဒၣ်တၢ်တဖျၢၣ်န့ၣ်ဘျီန့ၣ်နီၤ တဲဝဲဒၣ် ဖိမုၣ်ဖိခွါဧၢ ဟဲပၠးမိၢ်ခံလၢအံၤ. ဖဲန့ၣ်ခါန့ၣ်ဒီး အပၢ်တဂၤန့ၣ်နီၤ ဖ့ၣ်ထုးဝဲဒၣ်တမျၢ်တဂၤန့ၣ်ဒီး တမျၢ်တဂၤအံၤတဲဝဲဒၣ် နဃးဃ့ဧါဒီး တမျၢ်တဂၤန့ၣ် ဆဲးလီၤဝဲဒၣ်အချၢဃံလၢဒီန့ၣ် ကၠီဒီးဖါတံၢ်တဂၤန့ၣ် လီၤဃံၤဝဲဒၣ်ဖဲန့ၣ်န့ၣ်, အလီၤဃံၤနာ်က့ဂ့ၤနီၤ အစုန့ၣ်တပျၢ်ဝဲဒၣ်တမျၢ်တဂၤန့ၣ်ဘၣ်, ဖ့ၣ်ထုးဝဲဒၣ်တမျၢ်တဂၤန့ၣ်အခီၣ်န့ၣ်လီၤ. ဖ့ၣ်ထုးဖ့ၣ်ထုးဘျီန့ၣ် ဖဲန့ၣ်ခါန့ၣ်ဒီး အမါတဂၤန့ၣ်စံၣ်လီၤလၢအဝၤတဂၤဖ့ၣ်ထုးဒီး တမျၢ်တဂၤန့ၣ်ဟီဒီး တမျၢ်ဖဲအအိၣ်တီၢ်တဂၤန့ၣ်ဟီန့ၣ် ဆိကမိၣ်ဝဲဒၣ်ဒီး တၢ်မုၢ်ပှၢ်တဂၤဒီးကစံၣ်နၤ. ဖဲန့ၣ်ခါန့ၣ်ဒီး အဝဲဖီၣ်ထီၣ်ဝဲဒၣ်အဒီဖးထီတဘ့ၣ်န့ၣ်လၢ အတီၤလိၤဒီး အဝဲကွံာ်ဆဲးဝဲဒၣ်တၢ်မုၢ်ပှၢ်ဖဲ အစံၣ်ကိးထီၣ်အဖိခွါခံဂၤန့ၣ်ဒီး အချၢဃံန့ၣ် ကၠိ ကျါဒီးတၢ်ဘၣ်ဝဲဒၣ်တၢ်မုၢ်ဘၣ်ရၤန့ၣ် အချၢဃုာ်ဒီး အဝဲလီၤအီၣ်ကြၤဝဲဒၣ်ပြူၤ, အလီၤအီၣ်ကြၤဝဲဒၣ်ပြူၤဘျီဒီး လၢအဖိခွါတဂၤဒီး ဆိကမိၣ်ဝဲ တမျၢ်တဂၤအံၤ နကမၤသံလၢယမိၢ်ဧါ. ဖဲန့ၣ်ခါဒီး အဝဲဟးက့ၤအီၤဒီး တမျၢ်တဂၤန့ၣ် တဲဝဲဒၣ်အခၣ်ကၠီၤခံန့ၣ်ထးကလါဒီး အဝဲလီၤဃံၤဝဲဒၣ်ဖဲန့ၣ်, တၢ်ဒ်သိးအဝဲကဲဖိသးလီၤမး. တဲဒၣ်ပိၢ်စၢ်န့ၣ် အသးနံၣ်န့ၣ် ကအိၣ်ဝဲဒၣ်အနံၣ် 10, မ့မ့ၢ်လၢအဒ့မုၣ်တဂၤန့ၣ် ဖဲန့ၣ်ခါန့ၣ် ကအိၣ်ဝဲဒၣ် 8 နံၣ်, ကွၢ်လီၤသး 2 နံၣ်မး. အဃိသတးန့ၣ်ဒီး အလီၤဃံၤဘျီန့ၣ်နီၤ အမိၢ်တဲအီၤ ဖိမုၣ်ဧၢ, စံၣ်မ့ၢ်ပူၤ, စံၣ်မ့ၢ်ပူၤ, မိၢ်တဲ စံၣ်မ့ၢ်ပူၤ. ဖဲန့ၣ်ခါန့ၣ်ဒီး တၢ်ပိာ်မုၣ်ဖိတဂၤန့ၣ် စံၣ်လီၤလၢဒၢးပူၤလီၤဒီး စံၣ်ထီၣ်ဝဲဒၣ်လၢကပီၤကျါလၢပှၢ်ကျါတကပၤန့ၣ်နီၤ. ပှၢ်ဖဲန့ၣ်ခါန့ၣ် တမျၢ်ဖဲအအိၣ်တီၢ်တဂၤန့ၣ်ဒီး ဂုာ်ကျဲးစၢးထုးတပျၢ်ဝဲဒၣ်အခီၣ်လၢတၢ်ဖုပှၢ်တဂၤန့ၣ်အစုလိၤလီၤဒီး ပှၢ် တၢ်ဖုပှၢ်တဂၤန့ၣ်ဒီး အသးတမူမ့ၢ်အဟးထီၣ်အမနုၤဒုး ဟးထီၣ်အတယၤတဘၣ်ဝဲလၢအသးပ့ၤနီၣ်သးဖဲန့ၣ်ဘျီဒီး တမျၢ်တဂၤန့ၣ် လဲၤစံၣ်လီၤဘျီဒီး ထုးထီၣ်ဝဲဒၣ်ဒီဖးထီဖဲအကွံာ်ဆဲးဝဲဒၣ်ဖဲမုၢ် တၢ်မုၢ်ပှၢ်တဂၤန့ၣ်နီၤ. တၢ်ဖိသၣ်ခံဂၤန့ၣ် အမိၢ်တဂၤန့ၣ် အချၢဃံတဘ့ၣ်န့ၣ် ထဲးထီၣ်ဂ့ၤဝဲဒၣ်ဒီလီၤဒီး လဲၤလူၤဃိဝဲဒၣ်တၢ်ဖိသၣ်မုၣ်တဂၤန့ၣ်လီၤနီၤ. ဖိဒိၣ်မုၣ် ဟးက့ၤ, ဟးက့ၤ, ဟးက့ၤ တံတံတမၤနၤတၢ်နီတမံၤဘၣ် ဟးက့ၤနီၤ. ဘၣ်ဆၣ်နာ်က့ဒုး တၢ်ဖိသၣ်မုၣ်ဂၤန့ၣ်ဒုး လဲၤစံၣ်တုၤဖဲလဲၣ်တုၤဖဲလဲၣ် အဝဲတထံၣ်ဘၣ်. ပှၢ်မ့ၢ်ဘျီဒုဒီး အဝဲဃုဝဲဒၣ်တၢ်ဖိသၣ်မုၣ်ဂၤန့ၣ် တဘၣ်လၢၤဘၣ်ဘျီဒုန့ၣ် အဝဲဘျံးအီၤလီၢ်ခံ ဟးက့ၤကဒါဝဲဒၣ်လၢဟံၣ်တဖျၢၣ်န့ၣ်ပူၤန့ၣ်လီၤနီၤ. ဟးက့ၤကွၢ်ဝဲဒၣ်ဒုနီၤ ပှၤဒီဖိမိၢ်ဒီဖိပၢ်သၢဂၤန့ၣ် ရ့းလီၤဝဲဒၣ်ပူကနံၤနီၤ တသီၣ်တသဲအိၣ်ဝဲဒၣ်ဘှ့ၣ်ယုၢ် ဘၣ်ဒီးအတၢ်သံလံဧါသ့ တဲဒၣ်ပိၢ်စၢ်န့ၣ်. ဒ်သိးအဝဲသ့ၣ်အီၤဒုး ဟဲဝဲဒၣ်ဒီးဒၣ်မံဖိတဖျၢၣ်လီၤကဲကဲန့ၣ် ပှၤသံဧါတလီၤတံၢ်ဧါ ပှၤသံဧါတသံဧါ အဝဲသ့ၣ်တသ့ၣ်ညါဝဲဒၣ်က့ဘၣ်. တၢ်ဃိသတးန့ၣ်ဒီး အဝဲကွၢ်ဝဲဒၣ်လၢ တၢ်မုၢ်ပှၢ်ဖဲမုၢ်အက့ၤလီၤဟံးဝဲဒၣ်တၢ်ထူးတၢ်တီၤ အဝဲဒၣ်အကၠိၣ်အကပၤန့ၣ်နီၤ အိၣ်ဝဲဒၣ်ဒီးသံးတၢ်တဖျၢၣ်န့ၣ်လီၤနီၤ. တၢ်ဃိသတးန့ၣ်ဒီး တၢ်ဖုပှၢ်ဖဲတမျၢ်အိၣ်တီၢ်တဂၤန့ၣ်ဒီး ကွၢ်ဝဲဒၣ်လၢတမျၢ်ဝဲတဂၤဒီးသံလံအဃိသတးန့ၣ်ဒီး တလီၤဆီလၢၤဘၣ်. အဝဲဟံးထီၣ်ဝဲဒၣ်သံးတၢ်တဖျၢၣ်န့ၣ်ဘျီဒီး ကၠီၤထီၣ်ဝဲဒၣ်ဒီး စံၣ်လီၤလၢဒၢးတဖျၢၣ်န့ၣ်ပူၤလီၤ လဲၤက့ၤဝဲဒၣ်လၢတၢ်လီၢ်အဂၤန့ၣ်လီၤနီၤ. ပှၢ်ပကတဲဒီးလၢအချံန့ၣ် ဖဲန့ၣ်န့ၣ် ပှ့ၤဒၣ်ဖဲန့ၣ်တၢ်တဘျီန့ၣ်ဒီး ပှ့ၤဝဲဒၣ် ကအိၣ်ဒီးဝဲဒၣ်အနံၣ်ဒီး 20 တုၤလၢအအိၣ်ဒီးအနံၣ် 20 ဘျီန့ၣ်နီၤ ပှၤတဲဝဲဒၣ်လၢတၢ်လီၢ်အဂၤတလိၣ်က့နၤ အိၣ်ဝဲဒၣ်လၢထံကျိတဘိန့ၣ်အကပၤန့ၣ် အိၣ်ဝဲဒၣ်ဒီးဝၤဒဲတဖျၢၣ်လီၤနီၤ. ထံကျိတဘိနာ်က့ ဖးဒိၣ်ညါက့ နမ့ၢ်ကူဒုးဘၣ်တကူက့ တၢ်မၤနကွၢ်ကၠိလၢမဲာ်ဒုးနကွၢ်ဖျါ နကကွံာ်ကၠိလၢာ်လၢအဝၢ်ခီတပၤဒုး နကွံာ်တတုၤက့ဘၣ်. တၢ်ဃိသတးန့ၣ်ဒီး ထံကျိတဘိန့ၣ် အမံၤဒ်လဲၣ်ဒ်လဲၣ်ဒီး ပှၤတကိးပၠးဝဲက့ဘၣ်. ထံကျိဖးဒိၣ်ဖိတဘိယ့ အကပၤန့ၣ် အိၣ်ဝဲဒၣ်ဒီးဒဲတဖျၢၣ်. ဖဲန့ၣ်ခါန့ၣ် တၢ်တနံၤန့ၣ်ဒီး အိၣ်ဝဲဒၣ်ဒီးပှၤဒီဖိပၢ်ခံဂၤက့နၤ အပၢ်တဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢဖးသးဂ့ၤ, လၢအဖိခွါတဂၤန့ၣ် ယုၢ်န့ၢ်ဝဲဒၣ်အမံၤလၢစီၤကၠီနီၤ, စီၤကၠီ တမ့ၢ်စီၤကၠီဘၣ်နီၤ, စီၤကၠီ. တၢ်ဃိသတးန့ၣ်ဒီး ပှၢ်ဖါတံၢ်ဖးသးဂ့ၤတၢ်တနံၤန့ၣ်နီၤ အဝဲဒၣ်လဲၤဃုအီၣ်စးအီၣ်တၢ်လၢထံကျိကၢၢ်နံၤကပၤန့ၣ်, မ့မ့ၢ်လၢအဖိခွါဒ်န့ၣ်နီၤ ယီၤထီၣ်ဝဲဒၣ်ဒီးထံပိခံဖျၢၣ်လၢအဖံဘၣ်ခိၣ်ဘျီဒ်န့ၣ်ဒီး လဲၤလူဝဲဒၣ်တၢ်ဖိမဲအထံန့ၣ်လီၤနီၤ. အဝဲသ့ၣ်န့ၣ် လုၢ်အီၣ်အသးသမူလၢသူၣ်အီၣ်တၢ်ဒိးတၢ်လၣ်, မ့ၢ်ဘျီဒီးလဲၤဒၢထီၣ်ထံဖဲထံကျိကပၤလီၤဒီး ဟးက့ၤလူန့ၢ်ဝဲဒၣ်တၢ်ဖိမဲအထံန့ၣ်နီၤ, သူၣ်ဝဲဒၣ်တၢ်ဒိးတၢ်လၣ်ဒုးအကလုာ်ဒီးအကလုာ်, ပထီၣ်သၣ်အီၤဒီးပၣ်စ့နီၤ, ဒ်သၣ်အီၤဒီးပၣ်စ့, မ့ၢ်ဘျီဒီးနးနးပ့ၤအီၤဒီးပၣ်စ့, ပသွဲဘိအီၤဒီးပၣ်စ့နီၤ, ကယဲၢ်တၢ်ဖိတၢ်လံၤတၢ်ဒိးတၢ်လၣ်လၢပှၤအီၣ်ဝဲဒၣ်မုၢ်ဆ့ၣ်မုၢ်ဂီၤ မုၢ်ဆ့ၣ်မုၢ်ဂီၤန့ၣ် အဝဲသ့ၣ်သူၣ်ဝဲဒၣ်ခဲလၢာ်လီၤ. တၢ်ဃိသတးန့ၣ်ဒီး တၢ်တနံၤန့ၣ်နီၤ ဝဲဒၣ်ဖးစီၤကၠီတဂၤန့ၣ်နီၤ, ဖးစီၤကၠီတဂၤန့ၣ် ပှၢ်အဝဲလဲၤလူတၢ်ဖိထံလီၤနီၤ, ဟးက့ၤလဲၤဒၢထီၣ်ထံလူ, လဲၤဒၢထီၣ်ထံလူ, လဲၤဒၢထီၣ်ထံလူ, လဲၤဒၢထီၣ်ထံလူဘျီဒီး လူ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  ဘူးထီၣ်ဝဲဒၣ်လၢ အဝဲလူဝဲဒၣ်တၢ်ဖိမဲသ့ၣ်တဖၣ်န့ၣ် ကဝးဝဲဒၣ်ခဲလၢာ်ဘျီဒီး ကွၢ်ကၠိဝဲဒၣ်လၢတၢ်ပျီအကတီၢ်န့ၣ် ထံၣ်ဝဲဒၣ်လၢကသ့ၣ်ဝါဖၠီကလးတဒုနၤဧၢ ကအိၣ်ဖဲအံၤဒီး ဖးယံာ်လံဒီး ယတထံၣ်ကသ့ၣ်ကျါအံၤနီတဘျီဘျီဒီး အံၤထံၣ်လၢကသ့ၣ်တဒုအီၤကလဲၣ်ခီလဲၣ်. တၢ်ဃိသတးန့ၣ်ဒီး ပှၢ်အဝဲလူဝံၤက့ၤတၢ်ဖိမဲထံဖိတကွဲးန့ၣ်ဝံၤဘျီဒီး အဝဲပာ်လီၤဝဲဒၣ်အထံပိသ့ၣ်တဖၣ်န့ၣ်ဘျီဒီး အဝဲလဲၤဝဲဒၣ်လၢတၢ်ပျီကတီၢ်န့ၣ်, လဲၤဝဲဒၣ်လၢတၢ်ပျီကတီၢ်ဒီး ကွၢ်ကၠိဝဲဒၣ်ကသ့ၣ်တဒုန့ၣ်ဒီး ဝါဖၠီကလးနၤန့ၣ်, အဝဲလဲၤအီၤဘူးထီၣ် ဘူးထီၣ် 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 ကသ့ၣ်တဒုန့ၣ် ကွၢ်ဃီၤဒၣ်လၢအအိၣ်ဒီး ကသ့ၣ်တဒုန့ၣ် တစံၣ်က့ဘၣ်နၤ ကသ့ၣ်ဝါဖၠီကလးတဒုန့ၣ်. ဖဲန့ၣ်ခါန့ၣ်ဒီး အဝဲလဲၤဘူးထီၣ် ဘူးထီၣ် ဘူးထီၣ် ဘူးထီၣ်ဘျီဒုန့ၣ်ဒီး ကွၢ်ဝဲဒၣ်လၢကသ့ၣ်တဒုန့ၣ် အခီၣ်ထံးန့ၣ် အိၣ်ဝဲဒၣ်လၢ တၢ်ပိာ်မုၣ်တဂၤလီၤဃံၤသးပ့ၤနီၣ်သးတသီၣ်တသဲတဟူးတဂဲၤ မ့ၢ်အသံဧါ မ့ၢ်အမူဧါတသ့ၣ်ညါဘၣ်. ဘၣ်ဆၣ်န့ၣ်နီၤ အဝဲလဲၤဘူးထီၣ် ဘူးထီၣ် ဘူးထီၣ်ဘျီဒုဒီး ကသ့ၣ်တဒုနာ်က့ မၤထီၣ်သးဒ်သိးအတၢ်ကထီဒါအီၤက့လီၤ. ဒ်သိးအဝဲလဲၤဘူးထီၣ်ဘူးထီၣ် အအဲၣ်ဒိးလဲၤဖီၣ်တၢ်ပိာ်မုၣ်ဖဲအမံဘၣ်သးတဂၤန့ၣ်, ဘၣ်ဆၣ်န့ၣ် ကသ့ၣ်တဒုန့ၣ်တအဲၣ်ဘၣ်, မၤသးဒီးအဝဲတၢ်သါတဖိဒၣ် ဖံ ဖံ ကိးထီၣ်ပၠးဝဲဒၣ် အ့ အ့ နီၤ ကိးထီၣ်ဝဲဒၣ်န့ၣ် ပှၤကဲထီၣ်ဖဲကသ့ၣ်ခံတဘၣ်က့ဘၣ်. အဃိသတးန့ၣ်ဒီး တကၠိၢ်ဘျီဒီး အဝဲကလဲၤဖီၣ်တၢ်ပိာ်မုၣ်တဂၤန့ၣ်နီၤ ကလဲၤကိးဝဲဒၣ်မ့ၢ်မနုၤလဲၣ် ကလဲၤမၤနီၣ်ထီၣ်ဝဲဧါ, ဘၣ်ဆၣ်န့ၣ်ကသ့ၣ်တအဲၣ်ဘၣ်နၤ. မ့ၢ်ဘျီဒီး အဝဲတဲထီၣ်ဝဲဒၣ် ကသ့ၣ်ဖးဝါဧၢနီၤ, ဝဲဒၣ်ယဟဲလၢ တမ့ၢ်ယဟဲမၤအၢနၤမ့ၢ်ဘၣ်, ယဟဲကွၢ်စါမ့ၢ်နကစၢ်တဂၤအံၤမ့ၢ်အသးသမူအိၣ်ဒံးဧါ တအိၣ်ဒံးဧါ ယဟဲကွၢ်ကဲကဲန့ၣ်လီၤ. ဖဲန့ၣ်ခါန့ၣ်မးဒီး ကသ့ၣ်ဖးဝါတဒုန့ၣ်သုးယံၤထီၣ်အသးဒီးအကစၢ်ဘျီဒီး ဖဲန့ၣ်စီၤကၠီန့ၣ်လဲၤကွၢ်ဝဲဒၣ်န့ၣ်လီၤနီၤ. စီၤကၠီလဲၤကွၢ်ဝဲဒၣ်လၢ ဘၣ်ဝဲဒၣ်လၢတၢ်ပိာ်မုၣ်တဂၤဒီး ဒိၣ်တၢ်ဂ့ၤလၢၤတၢ်ဒုးနီၤ, အစုအခီၣ်န့ၣ် မ့ၢ်အဘၣ်ဒိဘၣ်ထံးဧါ အတၢ်တဲာ်ဧါ အတၢ်သွံၣ်ဧါ ထးခိၣ်အီၤဒီးသွံၣ်လီၤ မ့ၢ်လီၤဒီးအမဲာ်သၣ်အီၤဒီးထီၣ်လုာ်, တၢ်ဃိသးန့ၣ်ဒီး အဝဲကွၢ်ဝဲအ့ၣ်ဒီး တၢ်ပိာ်မုၣ်တဂၤမ့ၢ်အဘၣ်မနုၤလဲၣ်. အဃိသးန့ၣ်ဒီး အဝဲယီၤထီၣ်ဝဲဒၣ်တၢ်ပိာ်မုၣ်တဂၤန့ၣ်လၢအဖံဘၣ်ခိၣ်လီၤဘျီဒီး အဝဲတဲဝဲဒၣ်, ကဲ ကသ့ၣ်ဖးဝါဧၢနီၤ, ခါခါဒုး တမ့ၢ်ယမၤအၢမၤသီနၤလၢနကစၢ်ဘၣ်, ယကကူၣ် ယကယါဘျါန့ၢ်နကစၢ်တဂၤအံၤလီၤ. တၢ်ဃိသးန့ၣ် ဟဲပျးယခံနီၤ. အဝဲယီၤထီၣ်ဝဲဒၣ်တၢ်ပိာ်မုၣ်တဂၤန့ၣ်ဘျီဒုန့ၣ်ဒီး ကသ့ၣ်တဒုန့ၣ်ပျးထီၣ်ဝဲဒၣ်အခံန့ၣ်နီၤ. အဝဲဟးက့ၤတုၤလၢအဒဲဘျီဒုန့ၣ်ဒီး တဲဝဲဒၣ် ဝ့ၢ်ပၢ်, အံၤယဲၢ်ပၢ်, ယဟးလူတၢ်ဖိမဲထံမုၢ်ကအုန့ၣ်ဒီး ယထံၣ်လၢကသ့ၣ်တဒု, ယလဲၤကွၢ်ဘျီဒီးအံၤယဲၢ် ယထံၣ်လၢတၢ်ပိာ်မုၣ်တဂၤအံၤဟီ အဝဲသးပ့ၤနီၣ်သးလၢကသ့ၣ်တဒုန့ၣ်အခီၣ်ထံးန့ၣ်, ဒီးဖိခွါဧၢ မ့ၢ်အသးသမူအိၣ်ဒံးဧါ, ဒီးအသးသမူတအိၣ်ဧါတအိၣ်ဧါဒီး ပတသ့ၣ်ညါဝဲဘၣ်န့ၣ် ပၢ်ဧၢ, တၢ်ဃိသးန့ၣ်ဒီး ယဟးက့ၤကၠီၤလံလီၤ. ဟးက့ၤထီၣ်လၢဒဲဝံၤလံဖိခွါ, ဒီးအလိၤဘၣ်ကၠီၣ်ဘၣ်သ့ပၠးလၢထံဒီတဂၤဒီး မ့ၢ်အဟဲလီၤထွံလၢထံကျါဟီဧါသု. ယဆိကမိၣ်ဒုး ကဘၣ်မ့ၢ်ဒ်န့ၣ်လီၤ, တၢ်မၤဟီကသ့ၣ်တဒုဒုအကျၢၤဂ့ၤမး, မ့မ့ၢ်ဟဲလီၤထွံလၢထံကျါဒီး ကဘၣ်မ့ၢ်အဝဲဟဲတွံၢ်ဒီးအကစၢ်လံလီၤ, အဝဲအ့ၣ်ထုးဝဲအကူကၤဘျီဒီး ဟဲတွံၢ်လီၤလံလံယါ ယတယာ်တဘၣ်ကၠုဘၣ်. ဒီးဖိခွါဧၢ, လဲၤဝဲလီၤလၢ ဒီးကိးန့ၣ် ခီတလဲဂ့ၤန့ၣ် အဆ့ကၤန့ၣ်နဟူဧါ, ခီတလဲ, ဒီးပၢ် ဆ့ကၤပိာ်မုၣ်တအိၣ်နီတဘ့ၣ်ဒီး, ဆ့ကၤပိာ်မုၣ်တအိၣ်ဘၣ်ဆိဒုးကၤထီၣ်ဆိန့ၣ်ဆ့ကၤန့ၣ် ပၢ်ပၢ်ကကုာ်လီၤမ့ၣ်အူလံ လၢဒဲဖဲလၢ်အံၤ, မ့ၣ်အူဘျီဒီး အမ့ၢ်ကလၢာ်ထီၣ်ဘျီအနီၢ်လီၤသးသု. ဖဲန့ၣ်ခါန့ၣ်ဒီး အဝဲက့ၤတွံၢ်လီၤတၢ်မုၣ်ဂၤန့ၣ်လၢအခါလၢဒီးကိးဘျီဒုဒီး ပှၢ် ဒုးကၤထီၣ်ဝဲဒၣ်ဆ့ကူဆ့ကၤမ့ၣ်အူဘျီဒုန့ၣ်ဒီး ပှၢ် အိၣ်တစ့ဖိဘျီဒီး အဝဲဟးက့ၤထီၣ်ဝဲဒၣ်တၢ်ချၢန့ၣ်, ဖိခွါ အမၤသးကဲလီၤ, ဒီးအမၤသးကဲလီၤ ပတယာ်ဘၣ်ဝဲလဲၣ် ပၢ်အဝဲ အက့ၢ်အဂီၤန့ၣ် ဘၣ်ဒိဘၣ်ထံးဒီဂၤလီၤ. တၢ်ဃိသးန့ၣ်ဒီး ယဘိၣ်န့ၢ်အီၤ ယဘံန့ၢ်အီၤ ယပအဲၣ်လီၤဒီးကသံၣ်တစဲးတမှဲးဖိဝဲ ပမၤသ့မၤဘၣ်သ့ၣ်တဖၣ်အံၤဒီး ဆိကမိၣ်ဒုး အဝဲမ့ၢ်နီၣ်လီၤသးခု တၢ်ကကိးညၣ်တစဲးစဲးသု. ဖိခွါဧၢနီၤ တဘၣ်တၢ်နီတမံၤဘၣ် တၢ်လၢပှၤသးသမူတဖျၢၣ်န့ၣ် ပမ့ၢ်မၤစၢၤန့ၣ် အဂ့ၤဖးဒိၣ် အအဲၣ်ဘျုးဖးဒိၣ်ညါ. အဃိသတးန့ၣ်ဒီး အိၣ်ခိးကွၢ်စါတကၠိၢ်ဝဲယါနီၤ ပှၤကုာ်လီၤပၠးမ့ၣ်အူလၢဒဲဖဲလၢ်ဘျီဒီး လီၤတဲာ်သးဝဲဟဲကလၢာ်ထီၣ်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 ဘျီန့ၣ်ဒီး တကၠိၢ်ဖိဘျီန့ၣ်ဒီး တၢ်ပိာ်မုၣ်တဂၤန့ၣ်ဂဲၤထၢၣ်ဝဲဒၣ်န့ၣ်လီၤနီၤ. တၢ်မုၣ်ဂၤန့ၣ်ဂဲၤထၢၣ်နီၣ်လီၤသးဘျီဒီး အဝဲကၠီၣ်ထီၣ်ဝဲဒၣ်အမဲာ်ကယီ ကယီကယီဘျီဒီး ကွၢ်ထီၣ်တၢ်လၢကၠီဒီခိၣ်လၢတပှၢ်ခိၣ်တပၤန့ၣ် တၢ်လီၢ်တလီၢ်အံၤ လိၤဖျီၣ်, အိၣ်လၢဒဲတဖျၢၣ်အပူၤ အိၣ်ဒီးအခိၣ်ဒုးကကနနၤဒီး လိၤဆူလီၤ. ဝ့ၢ် ဖဲန့ၣ်ခါန့ၣ် အဝဲနီၣ်လီၤသးလီၤဒီး ဂဲၤထၢၣ်ဘျီဒီးကိးဝဲဒၣ် ဖဲန့ၣ်ခါန့ၣ်ဒီး ဖါစီၤကၠီန့ၣ် နၢ်ဟူဘျီဒီး ဖါစီၤကၠီန့ၣ်ပၢ်, ဘၣ်ဒီးတၢ်ပိာ်မုၣ်တဂၤန့ၣ် အနီၣ်ထီၣ်သးလံ, နကွၢ်စါလံန့ၣ် အကိးသီၣ်လံ. ဖိခွါအံၤ ကၠီၤထီၣ်ဒီးထံချီကလၢာ်ကလၢာ်တခါအံၤ မ့ၢ်ဘျီဒီး အမ့ၢ်နီၣ်သးလီၤ ပဒုးအီလီၤဒီး အဒွဲပူၤမ့ၢ်ကလၢာ်ထီၣ်ဘျီဒီး တၢ်ဘၣ်ယိၣ်တအိၣ်ဝဲဒၣ်လၢၤဘၣ်န့ၣ်နီၤ. ဖဲန့ၣ်ခါန့ၣ်ဒီး ပှၢ် ဖါတံၢ်သးဂ့ၤဒီး အဖိခွါဖါစီၤကၠီခံဂၤန့ၣ် ဟဲက့ၤထီၣ်လၢဒဲဝံၤဒီး ထံချီကလၢာ်ကလၢာ်တခွးဘျီဒီး ဒ့မုၣ်, နနီၣ်လီၤသးလံဧါ ဒ့မုၣ်. ဖါစီၤကၠီန့ၣ်ကိးဝဲဒၣ်ယဲန့ၣ်ဘျီဒီး မ့ၢ်မ့ၢ်မ့ၢ်. ဖဲန့ၣ်ခါန့ၣ်ဒီး ပှၢ်ဝဲကွၢ်ထံဝဲဒၣ်တၢ်မုၣ်ဂၤန့ၣ်နီၤ ဟးကွၢ်တၢ်ယၢ်ခီ ယၢ်ခီ ယၢ်ခီဘျီဒ်န့ၣ်ဒီး ဒ့မုၣ် နနီၣ်လီၤသးလံဧါ. မိၣ်သးအီထံညါနီၤ, မိၣ်သးအီထံညါ. ဖဲန့ၣ်ခါန့ၣ်ဒီး ပှၢ် ပှၤဒုးအီလီၤဝဲဒၣ်အီၤထံချီကလၢာ်တခွးန့ၣ်လီၤနီၤ. အဝဲအီထီၣ်ဝဲဒၣ်ထံချီကလၢာ်တခွးန့ၣ်ဘျီဒီး အိၣ်တကၠိဘျီဒီး ဖါစီၤကၠီန့ၣ်တဲဝဲဒၣ် နအဲၣ်ဒိးအီထံဒံးဧါ ဒ့မုၣ်. ဖဲန့ၣ်ခါန့ၣ်ဒီး အဝဲဒုးအီထးဒီးထံချီကလၢာ်ကလၢာ်တခွးလီၤဒီး ဘၣ်ဒီးပှၢ်အဒွဲဝံၤသ့ၣ်တဖၣ်န့ၣ် ကလၢာ်ထီၣ် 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 လၢဒဲဖဲလၢ်ဟီဒီး မ့ၣ်အူကလၢာ်ထီၣ် ကလၢာ်ထီၣ်အဃိသတးန့ၣ်ဒီး ပှၢ် ဘၣ်ဒီးတၢ်ဘၣ်အီၤ ဂ့ၤထီၣ်မူးမူးနီၢ်နီၢ်ယဲၢ်. ယစုယခီၣ်တဖၣ်အံၤတကဲတကးရၤလံနၤ. ဒ့မုၣ်ဧၢ နစုတခီၣ်ဒုးကတကဲကတကးသု. တၢ်ဃိသတးန့ၣ် ကၠီလဲၤထံၣ်နၤဖဲမုၢ်လၢထံကျိကတီၢ်အိၣ်ဒီး တၢ်ပျီကတီၢ်တလိၣ်န့ၣ် အဃိသတးန့ၣ် ကၠီကွၢ်ဝဲဒၣ်နက့ၢ်နဂီၤန့ၣ် ဘၣ်ဒိထီၣ်လုာ်ထီၣ်လါဒီဂၤအဃိသတးန့ၣ် ကၠီပဲလီၤန့ၢ်နၤဒီးကသံၣ်ကသီဘျီဒုန့ၣ်ဒီး ကၠီဘိၣ်ထီၣ်န့ၢ်နၤဘျီ ကၠီဒုးကၤထီၣ်နၤ ကၠီဆ့ကူဆ့ကၤသ့ၣ်တဖၣ်အံၤလီၤ. ကၠီဧၢ တၢ်ဘျုးဒိၣ်မးလီၤနီၤ လၢနမၤစၢၤဘၣ်ယသးသမူန့ၣ် အဃိသတးန့ၣ်ဒီး တၢ်ဘျုးသုဖးဒိၣ်ကံလီၤ. အဃိသတးန့ၣ် မ့ၢ်ကဲန့ၣ် ကၠီကစးနၤတၢ်တမံၤမး ဒ့မုၣ်. ကးမးကၠီ, ဒီးနဲဒၣ်နအိၣ်တဝီလိၤဆူလီၤ နအိၣ်ဟဲဖဲလဲၣ်. ဘၣ်မနုၤဃိနဟဲလီၤထွံလၢထံကျိနံၤလီၤဒီး ကၠီဝဲထံၣ်နၤလၢထံကျိကၢၢ်နံၤလၢတၢ်ပျီကတီၢ်တလိၣ်အံၤလဲၣ်. ဖဲန့ၣ်ခါန့ၣ်ဒီး အဝဲကွၢ်ဝဲဒၣ်ဖါစီၤကၠီအမဲာ်န့ၣ်, ဟါ ယတသ့ၣ်ညါဘၣ်, ယတသ့ၣ်ညါဘၣ်. ဟ့, နအိၣ်ဟဲဖဲလဲၣ် နတသ့ၣ်ညါအီၤဒ့မုၣ်. ကၠီ ယတသ့ၣ်ညါဘၣ်. ဟ့, အဃိသတးန့ၣ်ဒီး ပှၢ်ဖါစီၤကၠီန့ၣ် ဆိကမိၣ်ဝဲကးတၢ်တခါအံၤ အဝဲတသ့ၣ်ညါဘၣ်ဒီးမ့ၢ် အဝဲသးပ့ၤနီၣ်လီၤအသး, အသးပ့ၤနီၣ်က့ၤအတၢ်အိၣ်မူလၢအပူၤကွံာ်သ့ၣ်တဖၣ်န့ၣ်ခီဧါ. ဖဲန့ၣ်ခါန့ၣ်ဒီး ဖါစီၤကၠီ ဆိကမိၣ်ထီၣ်ဝဲဒၣ်သးကစးစးကွၢ်တၢ်သံကွၢ်လၢအဂၤတဖျၢၣ်ဒီး, ဒ့မုၣ်, မ့ၢ်ကဲန့ၣ်နမံၤကကလီၤ. ယမံၤ, ယမံၤ, ယမံၤကကလဲၣ် ယတသ့ၣ်ညါယ့ၢ်ဘၣ်ကၠီ. ဟ့, နမံၤလဲၣ်နကစၢ်မးနတသ့ၣ်ညါအီၤ. ဟ့, နအိၣ်ဟဲဖဲလဲၣ်ဒီးနတသ့ၣ်ညါယ့ၢ်ဘၣ်. ဟ့, ယခိၣ်သးခံဆါဒိၣ်မး. မ့ၢ်ကဲန့ၣ် နခိၣ်သးခံမ့ၢ်ဆါန့ၣ် မံနီၤမံနီၤ လိၣ်တဲအါတၢ်ဒံးဘၣ်. လၢနခိၣ်သးခံမ့ၢ်တဆါလၢၤဘၣ်မး ကၠီကစးကဒါနၤတဘျီဒီးနဟါ. ဖဲန့ၣ်ခါန့ၣ်ဒီး တၢ်ပိာ်မုၣ်ဂၤန့ၣ် မံနီၤကဒါဘျီဒီး ပှၤဒုးလုာ်အီၣ်ဒီးယၣ်ဘျီဒုဒီး ပှၢ်အိၣ်အိၣ်အိၣ်ဒီး ဖဲန့ၣ်စးထီၣ်လၢမုၢ်ဟါလီၤမးဒီး အဝဲနီၣ်လီၤဂ့ၤသးန့ၣ်လီၤနီၤ. ဖဲအဝဲနီၣ်လီၤသးအခါန့ၣ်နီၤ ဘၣ်လၢဖါစီၤကၠီန့ၣ် လဲၤလူဝဲဒၣ်တၢ်ဖိမဲာ်ထံလံနီၤ. လဲၤလူဝဲဒၣ်တၢ်ဖိမဲာ်ထံဘျီဒုဒီး ကွၢ်ကၠိကဒါလၢအဒဲဒီး တၢ်ပိာ်မုၣ်တဂၤန့ၣ် ဟဲစံၣ်လီၤလၢဒဲပူၤဃိသးန့ၣ်ဒီး အဝဲပာ်လီၤဝဲဒၣ်အထံဖိသ့ၣ်တဖၣ်န့ၣ်ဘျီဒုဒီး အဝဲဟးက့ၤဃီၤဝဲဒၣ်လၢတၢ်ပိာ်မုၣ်တဂၤန့ၣ်အအိၣ်န့ၣ်လီၤနီၤ. ဟးက့ၤတုၤလၢတၢ်ပိာ်မုၣ်တဂၤန့ၣ်အိၣ်ဘျီဒီး ဒ့မုၣ်, ခါခါအံၤကိညၢ်လီၤလံဧါ, နဟူးထီၣ်ဟူးလီၤကဲလံဧါ. မ့ၢ်ကၠီဧၢနီၤ, ခါခါအံၤဒု ယစံၣ်လီၤလၢဒဲပူၤအီၤတကဲလံနီၤ, ယဟူးထီၣ်ဟူးလီၤလၢကဲဖးဒိၣ်လံ. မ့ၢ်ကဲန့ၣ် ဟဲက့ၤ ဟဲဆ့ၣ်နီၤ အိၣ်လၢတၢ်တလိၣ်အံၤ ဟဲက့ၤလီၤဆိးမ့ၣ်အူလၢလၢကၠီတဲ. ဘၣ်သ့ၣ်န့ၣ် တၢ်ဂိၢ်တၢ်ကလံၤဟဲဘၣ်ကသုကသု မုၢ်ဟါလီၤယဲ တၢ်ချံၣ်ကယီကယီဒီး အဝဲဆိးမ့ၣ်အူလၢ နမ့ၢ်ကလၢၤထီၣ်မးကၠီကစးအီၤနၤ. ပှၢ်ဖဲန့ၣ်ခါန့ၣ် အဝဲဆိးမ့ၣ်အူတကၠိဖိဘျီဒုန့ၣ်ဒီး ဒ့မုၣ်, နလီၤဘဲက့ဧါ. ယလီၤဘဲ. ခိးမ့ၢ်ကၠီကမၤနၤမ့ၤနီၤ. ဖဲန့ၣ်ခါန့ၣ်ဒီး ပှၢ်ဖါစီၤကၠီန့ၣ် မၤန့ၢ်ဝဲဒၣ်မ့ၤတခွး, မ့ၢ်လီၤဒီးတသူထံဟ့ယိၣ်ထံဒီး တၢ်ဒိးတၢ်လၣ်ဖဲအဝဲသူၣ်ဝဲသ့ၣ်တဖၣ်န့ၣ်ဒီး တၢ်ပှၢ်ဝဲဖီဟ့ယိၣ်ထံဒီး နအီၣ်ဝံၣ်မးနၤ, ဒီးညၣ်လၢအပၢ်လဲၤဒိးဝဲဒၣ်လၢထံကျိပူၤန့ၢ်ဝဲဒၣ်သ့ၣ်တဖၣ်န့ၣ် ကၣ်ဃ့ဝဲဖီဟ့ယိၣ်ထံဒီး တၢ်ဒိးတၢ်လၣ်ဒီး ပှၢ်နအီၣ်တဃိးဒီးဝံၣ်က့, မၤဒီးပသဲဝါဝဲတဖျၢၣ်န့ၣ် ပှၢ်နၢမူနၢဆှီနၤ. ဖဲန့ၣ်ခါန့ၣ်ဒီး ပှၢ်ဖါစီၤကၠီန့ၣ် ကွၢ်ဝဲဒၣ်တၢ်ပိာ်မုၣ်တဂၤန့ၣ် အီၣ်မ့ၤအီၣ်မ့ၤအီၣ်မ့ၤတကၠိဖိဘျီဒီး ဒ့မုၣ် နအီၣ်ဝံၤဧါ. အီၣ်ဝံၤ. မ့ၢ်ဘျီနဖုဝဲကးလံဧါ. ဖုဝဲကးလံကၠီ. နဖုဝဲမ့ၢ်ကးန့ၣ် ဟဲကၠီလီခီလံ ကၠီကလဲၤသ့တ့ၢ်န့ၢ်နၤ. ဖဲန့ၣ်ခါဒီး ဖါစီၤကၠီအံၤန့ၣ် လီခီဘျီ လဲၤသ့တ့ၢ်ဝဲဃဲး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 ဘျီဒီး ဟးက့ၤဃီၤဝဲဒၣ်လၢတၢ်ပိာ်မုၣ်တဂၤန့ၣ်အိၣ်လီၤ. ဒ့မုၣ်, အဝဲဒၣ် ကၠီကစးဒီးနၤတဘျီဒီးနီၤ. ကးမီကၠီ, ဒီးနအိၣ်တၢ်လီၢ်ဟဲဖဲလဲၣ်, မ့ၢ်ဝံၤဘျီနမံၤကကလဲၣ်. အါကၠီ, ယတသ့ၣ်ညါလၢၤဘၣ်နၤ, ယတသ့ၣ်ညါဘၣ်, မ့ၢ်ယမံၤကကလဲၣ်မး ယတသ့ၣ်ညါလၢၤဘၣ်. ဖဲန့ၣ်ခါန့ၣ်ဒီး ပှၢ်ကသ့ၣ်ဖးဝါတဒုန့ၣ် ထံၣ်ဝဲဒၣ်လၢအကစၢ်န့ၣ် ဟဲစံၣ်လီၤဒီးဖဲလၢအဃိသတးန့ၣ် အဟးက့ၤစံၣ်ဝဲဒၣ်လၢအကစၢ်တဂၤန့ၣ်အိၣ်န့ၣ်, ဟးက့ၤစံၣ်လၢအကစၢ်တဂၤန့ၣ်အိၣ်ဘျီဒုဒီး တၢ်ပိာ်မုၣ်တဂၤန့ၣ် ထံၣ်ဝဲဒၣ်ကသ့ၣ်တဒုဘျီဒုဒီး တၢ်တဒုအံၤမတဂၤကသ့ၣ်လီၤ. ဖဲန့ၣ်ခါန့ၣ်ဒီး ဖါစီၤကၠီတဲဝဲဒၣ်, ဒီးနကသ့ၣ်ယၤဒ့မုၣ်, ကၠီလဲၤထံၣ်နၤလၢတၢ်ပျီကတီၢ်န့ၣ်ဒီး နကသ့ၣ်ဝါဝါတဒုအံၤလီၤ. အိ အကဲယကသ့ၣ်ယၤ, ဒီးအကဲနကသ့ၣ်ယၤ ဒ့မုၣ်, ကၠီလဲၤထံၣ်န့ၢ်နၤအဃိသတးန့ၣ်ဒီး ကၠီဟးက့ၤကိးက့ၤနၤလၢ ဒဲအံၤန့ၣ်မး လၢပၣ်ဃုာ်ဝဲဒၣ်ဒီးနကသ့ၣ်တဒုလီၤ. နကသ့ၣ်တဒုအံၤဖးကျၢၤညါ, ခီၣ်ထံးခါန့ၣ် ကၠီကလဲၤစံးန့ၢ်နၤန့ၣ်နီၤ, ပှၢ်အဝဲမိၣ်သးထီဒါကၠီအံၤ, ကၠီကလဲၤဖီၣ်နၤမးနတအဲၣ်ဘၣ်. တၢ်မဟီဒုကၠီဃ့အခွဲး ကၠီတဲလၢကၠီကမၤစၢၤနၤဒ်န့ၣ် မးဒီးအဝဲအဲၣ်ဝဲဒၣ်လၢ ကၠီလဲၤဖီၣ်န့ၢ်နၤန့ၣ်လီၤ. အိ ကဲန့ၣ်ခီဒီး ဒ့မုၣ်, ခါခါအံၤနတဲနတသ့ၣ်ညါနမံၤဘၣ်တပှၢ်ကတၢၢ်လၢ်. ယတသ့ၣ်ညါနမံၤဘၣ်, ယတသ့ၣ်ညါယမံၤဘၣ်ကၠီ. မ့ၢ်ကဲန့ၣ် နမ့ၢ်တသ့ၣ်ညါဘၣ်န့ၣ် ကၠီကယုၢ်န့ၢ်နၤနီၤ. နမ့ၢ်ယုၢ်ဒီးယုၢ်ယၤနီၤ, ယကနၣ်မ့ၢ်မုာ်အီၤဒီး ယကကဲထီၣ်ဝဲမံၤတဖျၢၣ်န့ၣ်အကစၢ်ယၤ. ဖဲန့ၣ်ခါန့ၣ်ဒီး ပှၢ်ဖါစီၤကၠီန့ၣ် ဆိကမိၣ်တၢ်ဆိကမိၣ်တၢ်ဘျီဒီး အပၢ်တဂၤန့ၣ်လဲၤဒီးစးဟးက့ၤထီၣ်လံနၤ. ဖိခွါ, နဒ့မုၣ်ဂဲၤထၢၣ်လံဧါ. ယဒ့မုၣ်နီၣ်လီၤသးလံအပၢ်. နသုဒီပုၢ်ဝဲၢ်မုၣ်ခံဂၤတဲတကွၢ်လၢနီၤ, ပၢ်ကဘျံးက့ၤညၣ်လၢစးလိၤသ့ၣ်တဖၣ်အံၤနီၤဝါ, မ့ၢ်လီၤပၢ်ကပၢၢ်အပှ့ၤလီၤဒီး ပၢ်ကကၢ်လီၤဃာ်နီၤဝါ. ပၢ် ဖဲန့ၣ်ခါဒီး ဘၣ်လၢအဝဲဆိကမိၣ်ဝဲဒၣ်တၢ်ပိာ်မုၣ်တဂၤန့ၣ်အမံၤန့ၣ်လီၤနီၤ. ဖဲအဝဲဆိကမိၣ်ဝဲဒၣ်တၢ်ပိာ်မုၣ်အမံၤတခါန့ၣ်ဒီး ကသ့ၣ်တဒုန့ၣ် ဟဲဂ့ၤဂီၤအသးဒီးတၢ်ပိာ်မုၣ်တဂၤန့ၣ်လီၤ. ဟဲပာ်လီၤအခိၣ်သၣ်ဃံန့ၣ်လၢ ဟဲပာ်လီၤအခိၣ်သၣ်ဃံလၢတၢ်ပိာ်မုၣ်တဂၤန့ၣ် အစုဒုၣ်တီၤလိၤဘျီဒုဒီး အဂ့ၤဂီၤဝဲဒၣ်အခိၣ်သၣ်ဃံန့ၣ်, နထံၣ်ဧါန့ၣ်ဒ့မုၣ်, နၤလီၤနကစၢ်န့ၣ်တသ့ၣ်ညါနမံၤဘၣ်, ဘၣ်ဆၣ်န့ၣ်ကသ့ၣ်တဒုယသ့ၣ်ညါနမံၤ နထံၣ်ဧါန့ၣ်. တၢ်ဃိသတးန့ၣ် ကၠီကယုၢ်န့ၢ်နမံၤလၢ နီၢ်ကသ့ၣ်ဝါ, နီၢ်ကသ့ၣ်ဝါ. ဖဲန့ၣ်ခါန့ၣ်ဒီး တၢ်ပိာ်မုၣ်တဂၤန့ၣ်ဆိကမိၣ်ဝဲနီၢ်ကသ့ၣ်ဝါ, ကသ့ၣ်တဒုအီၤဒီးအဝါ နီၢ်ကသ့ၣ်ဝါ. ကၠီ ယကနၣ်မုာ်, ယကနၣ်မုာ်, မ့ၢ်ကဲန့ၣ်ကိးယၤလၢနီၢ်ကသ့ၣ်ဝါနီၤ. မ့ၢ်ကဲကၠီ နၤမ့ၢ်နမံၤကဲလီၤ. ကၠီန့ၣ်ပှၤကိးကၠီမံၤလၢ အဝဲဒၣ်စီၤကၠီ, လၢန့ၣ် ကၠီပၢ်န့ၣ် ပှၤစုန့ၢ်အမံၤဝဲဒၣ်လၢ ဖါတံၢ်သးဂ့ၤန့ၣ်လီၤ. မ့ၢ်ကဲ ဖါတံၢ်သးဂ့ၤန့ၣ်ဒုး ယဖါတံၢ်, မ့ၢ်ကဲန့ၣ်လၢနၤအီၤကၠီ, မ့ၢ်ကဲကၠီဒီးယဖါတံၢ်ဝဲန့ၣ်နီၤ. မ့ၢ်မ့ၢ်မ့ၢ် ကၠီန့ၣ်ကၠီကဲန့ၣ်ကၠီ, လၢကၠီပၢ်န့ၣ်ကဲဝဲဒၣ်နဖါတံၢ်, မ့ၢ်မ့ၢ်မ့ၢ် ကဲဝဲဒၣ်ကဲန့ၣ်လီၤ. ဖဲန့ၣ်ခါန့ၣ်နီၤ ပှၢ်မ့မ့ၢ်လၢ ဖါတံၢ်သးဂ့ၤဒုးနံၤထီၣ်ဝဲဒၣ်ကမှံကမှံကမှံန့ၣ်ယါ. ပှၤမ့ၢ်ဝံၤဘျီဒ်န့ၣ်ဒီး တကၠိဘျီန့ၣ်ဒီး ပှၤဒ့မုၢ် အဃိသတးန့ၣ်ဒီး နဲဒၣ်ဟီဒုဒီးအံၤ အဝဲဒၣ်န့ၣ်ကူနကၤအီၤဒီးတအိၣ်ဒံးဘၣ်. အဝဲဒၣ်အကၠီမ့ၢ်က့ၤထီၣ်ဘၣ်လၢတဝီပူၤတဘျီမးဒီး ကၠီမ့ၢ်က့ၤဆါတၢ်ဒိးတၢ်လၣ်သ့ၣ်မနုၤမးဒီး ကၠီကဟဲက့ၤပှ့ၤန့ၢ်နၤ အဝဲဒၣ်န့ၣ် ဆ့ကူဆ့ကၤသဲး မ့ၢ်ဝံၤလီၤဒီး တနးတၢၢ်တနးခါသဲးသ့ၣ်မနုၤမးနီၤ. အဃိသတးန့ၣ်ဒီး ခဲခါအံၤဒုး အိၣ်ခိးဘၣ်ကၠိ ကၤဆိဘၣ်ကၠီဆ့ကၤန့ၣ်နီၤ တဘၣ်ဆိကမိၣ်တၢ်နီတမံၤတဂ့ၤ. မ့မ့ၢ်မ့ၢ်ကၠီ အဃိသတးန့ၣ်ဒီး ပှၤအဝဲအိၣ်ဝဲဒၣ်ပူၤဝံၤဒီးဖဲန့ၣ်တနံၤနံၤ တနံၤနံၤ ခံနံၤနံၤ ခံနံၤနံၤ သၢနံၤနံၤ သၢနံၤနံၤ လွံၢ်နံၤနံၤ လွံၢ်နံၤနံၤ ယဲၢ်နံၤနံၤ ယဲၢ်နံၤနံၤဘျီဒီး ပှဲၤထီၣ်ဝဲဒၣ်တနွံန့ၣ်လီၤနီၤ. ပှဲၤထီၣ်ဝဲဒၣ်တနွံဘျီဒီး လၢခံတနံၤအဝဲမံဂဲၤထၢၣ်လၢဂီၤခီဘျီဒုန့ၣ်ဒီး အဝဲဂဲၤထၢၣ်ဒီး နီၢ်ကသ့ၣ်ဝါန့ၣ်မးနီၤ. နီၢ်ကသ့ၣ်ဝါန့ၣ် ဂဲၤထၢၣ်ဘျီဒုန့ၣ်ဒီး ပှၤဃုကွၢ်ဝဲဒၣ်လၢဒဲပူၤဒီး တထံၣ်ဝဲဒၣ်ပှၤဒီဖိပၢ်ခံဂၤန့ၣ်ဒီး အဃိသတးန့ၣ် ဟးလူၤကိးဝဲဒၣ် ဝ့ၢ်ကၠီ ဝ့ၢ်ကၠီဧၢ, ဝ့ၢ်ကၠီ. ဖဲန့ၣ်ခါန့ၣ်မးဒီး ဖါတံၢ်သးဂဲၤန့ၣ် လဲၤဒီးကးက့ၤထီၣ်ဘျီဒုဒီး ဖိဒိၣ်မုၣ်ဧၢ, အဝဲဒၣ်နကၠီလဲၤထီၣ်ဆါတၢ်ဒိးတၢ်လၣ်လၢတဝီပူၤဝဲ, တၢ်အဃိသတးန့ၣ်ဒီး အိၣ်ခိးတကၠိၢ်ဖိအဝဲဟဲက့ၤတုၤလီၤ. ဒီးအဝဲလဲၤစ့ၢ်လီၤ, ယမံပှၢ်တၢၢ်ယတနီၣ်သးဒီး အဝဲလဲၤလၢပှဲၤနၣ်ရံၣ်လီၤ. အဝဲဒၣ်ဖိဒိၣ်မုၣ်ဧၢနီၤ, အဝဲဒၣ်နကၠီန့ၣ်တၢ်ဒ်သိးပတဝီအံၤ ပမ့ၢ်လဲၤဆါတၢ်ဒိးတၢ်လၣ်န့ၣ် မ့ၢ်လဲၤထီၣ်လၢဂီၤဂီၤခီဒီးလဲၤတုၤလၢတဝီပူၤန့ၣ် ဘၣ်လၢမုၢ်ဟဲထီၣ်ကဘၣ်ဒ်သိးလၢ 6 နၣ်ရံၣ် 7 နၣ်ရံၣ်ညါက့, ဘၣ်လဲၤတၢ်ဖးယံာ်ညါက့, တၢ်ဃိသတးန့ၣ်ဒီး အဝဲဒၣ်လၢအဝဲဒၣ်အနၣ်ရံၣ် 10 ဘျဲၣ်ဘျဲၣ်မး အဝဲကဟဲက့ၤတုၤလၢဒဲလီၤ. တၢ်ဃိသတးန့ၣ် အိၣ်ခိးတကၠိၢ်ဖိနကၠီဟးက့ၤတုၤလီၤနဟါ, မုၢ်ဘျီဒီးလၢ နကၠီတချုးဟးက့ၤဒံးဘၣ်ခါန့ၣ် ကဲကဲ တံတံကဖီအီၣ်စၢၤနကၠီမ့ၤ, တံ မၤလိယၤက့မး ယအဲၣ်ဒိးဖီအီၣ်စၢၤယကၠီအမ့ၤက့ဒီး ကွၢ်ကွၢ်လိကွၢ်လိ တံကမၤစၢၤနၤ, ကဲနီၤ အဆိန့ၣ် တံကဘၣ်ကုာ်လီၤဝဲဒၣ်မ့ၣ်အူနီၤ, ကုာ်လီၤမ့ၣ်အူလီၤဒီး ပှၤဆီၣ်ထီၣ်ထီၣ်ဒီးသ့ၣ်မုၣ်ခံမနုၤလၢတုၤလၢ မ့ၣ်အူမ့ၢ်ကဲၤထီၣ်ဘျီန့ၣ်, ခဲခါအံၤန့ၣ် ပအိၣ်ဝဲဒၣ်သၢဂၤအဃိသတးန့ၣ်နီၤ ပကဖီအီၣ်မ့ၤသၢဘူးနီၤ. တၢ်ဃိသတးန့ၣ်ဒီး တိၢ်လီၤဝဲဒၣ်မ့ၤလၢနိၣ်စံာ်ပူၤပူၤသၢဘူးဘျီဒီးအံၤ နကဘၣ်သ့ဃၢၤမ့ၤကဲကဲအံၤနီၤ ကွၢ်ထံနီၤ ဖိဒိၣ်မုၣ်နီၤ, မ့မ့ၢ်မ့ၢ်တံ, ဖဲန့ၣ်ခါန့ၣ်ဒီး ပှၤနီၢ်ကသ့ၣ်ဝါန့ၣ် ကွၢ်ဝဲဒၣ်ဖါတံၢ်သးဂဲၤန့ၣ် ဖီမ့ၤကဲကဲလဲၣ်ကဲကဲလဲၣ်, မ့ၤန့ၣ်နီၤ နမ့ၢ်သ့တ့ၢ်မ့ၤန့ၣ်နီၤ နဝဲဒၣ်နဘၣ်သ့တ့ၢ်သၢဘျီမးနီၤ, လီၤတဲာ်သးနမ့ၢ်သ့တ့ၢ်သၢဃၣ်န့ၣ်ဒီး ဒ်သိးပှၤသးပှၢ်လၢညါတဲကိၤဝဲဒၣ်န့ၣ်နီၤ, ဒ်သိးနမ့ၢ်သ့သဲးန့ၣ် ကကတၢထီၣ်ခံဃၣ်သၢဃၣ်ကဲကဲန့ၣ်မး, အဃိသတးဒီး နီၢ်ကသ့ၣ်ဝါဒီး ကွၢ်ဒီးကျဲကျးလီၤခိၣ်ကျဲ ကျဲကျဲကျဲန့ၣ်နီၤ, ဖါတံၢ်သးဂဲၤန့ၣ် သ့ဃၢၤမ့ၤတဃၣ် မ့ၢ်လီၤဒီးထိသ့းဝဲ, ကဲအံၤ နမ့ၢ်ထိသ့း နသ့ဃၢၤမ့ၤ နမ့ၢ်ထိသ့းမ့ၤန့ၣ်နီၤ ပှၤကိးဝဲဒၣ်လၢဃုထံမးနီၤ, တၢ်လၢဃုထံန့ၣ် နမ့ၢ်အီၣ်ဒီးဝဲန့ၢ်ဂံၢ်န့ၢ်ဘါဒီးအိၣ်တနီၤအံၤ ပှၤတဲဝဲဒၣ်လၢညါန့ၣ်, တနီၤနီၤဒီးဒုးအီၣ်ဝဲဒၣ်ထိး, တနီၤနီၤဒီးဝဲဒၣ်ပှၤတၢ်ဂ့ၤဝဲဒၣ်ကဲလီၤမး, အဃိသတးန့ၣ်ဒီး ပှၤအဝဲသ့ၣ်ဃၢၤဝဲဒၣ်မ့ၤန့ၢ်ဝဲဒၣ်သၢဃၣ်ဘျီဒီးအံၤ အဝဲဒၣ်ဖိဒိၣ်မုၣ် သ့ဃၢၤမ့ၤသၢဃၣ်မ့ၢ်ဝံၤလီၤန့ၣ်နီၤ အံၤ နဘိလီၤလၢထံ, တလိၣ်မၤထံအါဘၣ်နီၤ, ဘုသးပှဲၤပှဲၤန့ၣ် နတယာ်ကွၢ်လၢထံသဲးကအိၣ်ပှဲၤပှဲၤန့ၣ်, အဃိသတးန့ၣ်ဒီး မ့ၤဒီးမ့ၢ်ပှဲၤတလၢဒီးနအီၣ်တဝံၤက့ဘၣ်, ထံမ့ၢ်စှၤဒီးအဝဲကကဲဝဲဒၣ်တမံဒီးဘၣ်ဒီးအီၣ်ဒီးတဝံၤဒီးက့ဘၣ်, တၢ်ဃိသတးန့ၣ် နကဘၣ်တယာ်ကွၢ်လၢဘၣ်အပိာ်ဘၣ်ပိာ်န့ၣ်နီၤအံၤ, မ့ၢ်ဝံၤဘျီဒီး နဟဲဒိထီၣ်လၢလၢၢ်ဆီသၢဖျၢၣ်အံၤအခိၣ်န့ၣ်လီၤ, နဘၣ်ခိးကွၢ် မ့ၣ်အူမ့ၢ်လီၤကဲၤဆံးန့ၣ် နဘၣ်အူကဲၤထီၣ်နီၤ, ဖဲန့ၣ်ခါန့ၣ်နီၤ ပှၤဖါတံၢ်သးဂ့ၤမၤလိဝဲဒၣ်နီၢ်ကသ့ၣ်ဝါလဲၤလိၤ ဘၣ်ဖီမ့ၤကလဲၣ် ဘၣ်ဖီထံကလဲၣ်, ဖီတ့ၢ်အီၣ်မ့ၢ်ဝံၤလီၤန့ၣ်နီၤ မ့ၤကလးထီၣ်ဘျီဒီးဘၣ်ထိသ့လီၤဒီး, ထိသ့မ့ၢ်ဝံၤန့ၣ်နီၤ တဲဝဲဒၣ် ဝဲဒၣ်နမ့ၢ်အဲၣ်ဒိးအီၣ်မ့ၤထံန့ၣ်နီၤ နဘၣ်ဒိးလီၤလၢလီၢ်ခီတဘ့ၣ်ပူၤ, နမ့ၢ်တအဲၣ်ဒိးအီၣ်မ့ၤထံဘၣ်ဒီး နတဂ့ၤကဲန့ၣ်န့ၣ်လီၤ. ပှၤတနီၤနီၤဒုဒီးအထွံၣ်မ့ၢ်အိၣ်ဒီး ဒုးအီၣ်ဝဲဒၣ်ထွံၣ်ဆၣ်လၢမ့ၤထံဒီးသ့, ထိးမ့ၢ်အိၣ်ဒီးဒုးအီၣ်ဝဲဒၣ်ထိးဆၣ်လၢမ့ၤထံဒီးသ့လီၤ. တၢ်ဃိသတးန့ၣ်ဒီး အဝဲဒၣ်ပထိးအီၤဒီးတအိၣ်ဘၣ်, အဝဲဒၣ်ပထွံၣ်အီၤဒီးတအိၣ်ဘၣ်, တၢ်ဃိသတးန့ၣ် မ့ၤထံဒီးပတအီၣ်ဘၣ်နီၤ, တသူထံလၢပကဘၣ်အီၣ်တဃိးသ့ၣ်မနုၤဒီးအိၣ်လၢာ်ကၠီလံအဃိသတးန့ၣ် ပတအီၣ်ညီမ့ၤထံလၢၤဘၣ်နီၤ. အဃိသတးန့ၣ် ထိသ့မ့ၤ, ထိသ့မ့ၤမ့ၢ်ဝံၤလီၤဒီး ခွံခွါဘၣ်ဂီၢ်ထီၣ်ဝဲဒၣ်လၢအံၤလၢဘၣ်ဘျီဒီး ဒိကသွံထီၣ်ဝဲဒၣ်လၢလၢၢ်ဆီခိၣ်န့ၣ်လီၤနီၤ. ဒိကသွံထီၣ်ဝဲဒၣ်လၢၢ်ဆီခိၣ်ဘျီန့ၣ်နီၤ ကွၢ်ဝဲဒၣ်လၢ အဝဲဒၣ်မ့ၣ်အူအ့ၣ်ဂ့ၤဂ့ၤလီၤဒီး ခွဲးထီၣ်ဝဲဒၣ်လၢဖးလၢၢ်ဆီခံဖျၢၣ်သၢဖျၢၣ်န့ၣ် အကပၤဘျီန့ၣ်နီၤ ခွဲးလီၤဝဲဒၣ်တပြဲးဘျီဒုန့ၣ်, အံၤ ဖိဒိၣ်မုၣ် တုၤလၢနဒိကသွံထီၣ်မ့ၤ မ့ၢ်ကသွံထီၣ်မိၢ်မိၢ်နီၢ်နီၢ်ဘျီန့ၣ် နဘၣ်ဃၣ်လီၤဝဲဒၣ်လၢ အဝဲဒၣ်ဖးခိၣ်ပူၤအကတီၢ်အံၤလီၤ နတိၢ်နီၣ်ဂၤနီၤ ဖိဒိၣ်မုၣ်, မ့မ့ၢ်မ့ၢ်တံၤ, ဖဲန့ၣ်ခါပှၢ်နီၢ်ကသ့ၣ်ဝါဒီးမၤလိလဲၤလိၤနီၤ ဖါတံၢ်သးဂ့ၤဒီးမၤလိဝဲဒၣ်န့ၣ်နီၤ ဖီအီၣ်မ့ၤတခါန့ၣ် မ့ၢ်ဝံၤလီၤဒီးတုၤလၢအဝဲဒိကသွံထီၣ်မ့ၤန့ၢ်လီၤဒီး ဃၣ်လီၤဝဲဒၣ်ဖဲဖးခိၣ်ပူၤကပၤန့ၣ်ဃဲ, အံၤ ဖိဒိၣ်မုၣ်, အံၤမ့ၣ်အူအ့ၣ်န့ၣ်နီၤ ပပာ်ဝဲဒၣ်လၢတပၢၤခံဖၢလာ်နထံလီၤမ့ၢ်ဧါ, ထံၣ်ဖါတံၢ် မုၢ်ဘျီန့ၣ်နီၤ အံၤ သ့ၣ်မုၣ်ခံလၢအအိၣ်တီၢ်တဖၣ်အံၤ ပဆီၣ်ထီလီၤအူကဲၤထီၣ် မ့ၢ်ဒီးပကကၣ်လီၤညၣ် မ့ၢ်ဝံၤလီၤဒီး ပမ့ၢ်အဲၣ်ဒိးဖီတသူထံဟ့ၣ်ယိၣ်ထံသဲးသ့ၣ်မနုၤဒီး ပဒိထီၣ်ကဒါဖဲန့ၣ်ဒီး ဝဲဒၣ်တဘျီန့ၣ်နီၤ ပှၤပကတဲဒီးလၢအချ့ဒီး အဝဲမၤလိဝဲဒၣ်နီၢ်ကသ့ၣ်ဝါဖဲဖဲန့ၣ်ဘျီဒ်န့ၣ်နီၤ နီၢ်ကသ့ၣ်ဝါဒီးကျၢၤဝဲဒၣ်လၢာ်ကၠီပျီန့ၣ်လီၤနီၤ. အခါဘၣ်ဖဲ 9 နၣ်ရံၣ်ဘျဲၣ်ဘျဲၣ် နၣ်ရံၣ် 10 ဘျီန့ၣ်နီၤ စီၤကၠီန့ၣ်ဟးက့ၤလံနီၤ. ဝ့ဒ့မုၣ်, ဝ့ဒ့မုၣ်, ဖါတံၢ် လၢန့ၣ် ကၠီဟးက့ၤလံ ကၠီဟးက့ၤလံ, နကၠီဟးက့ၤလံ လဲၤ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  ကၠီကၠီ ပှၢ်နကွၢ်ဟးက့ၤကၠီဒီး တၢ်ဘိၣ်တၢ်ကၠီဒီဒူၣ်လၢအစုလိၤန့ၣ်, ဖဲန့ၣ်ခါန့ၣ် နီၢ်ကသ့ၣ်ဝါလဲၤစံၣ်ပိာ်ကၠိဝဲဒၣ်အကၠီန့ၣ်လီၤ. ကၠီ, နဟးက့ၤကၠီမနုၤဒုလီၤ ဒီဒူၣ်ဒီထၢညါ, အါ က့ၤမ့ၢ်တုၤလၢဒဲမး ကၠီကနဲၣ်ပၠးနၤနဝါ, ဟးကၠီလၢကၠီ ကကၠီစၢၤနၤတမံၤက့နီၤ. ဖဲန့ၣ်ခါန့ၣ်ဒီး နီၢ်ကသ့ၣ်ဝါန့ၣ်ဟံးန့ၢ်ဝဲဒၣ်တၢ်ဘိၣ်တၢ်ကၠီလၢ ဖါစီၤကၠီအစုလိၤတနီၤဘျီဒီး ဟးက့ၤကၠီဝဲဒၣ်တုၤလၢဒဲန့ၣ်နီၤ. တုၤလၢဒဲဘျီဒီး ထီၣ်ဝဲဒၣ်လၢဒဲဘျီဒီး ဒ့မုၣ်, လၢဘၣ်အံၤ ကၠီဟးက့ၤပှ့ၤန့ၢ်နၤဆ့ကူဆ့ကၤဒီဒူၣ် ကၠီလဲၤဆါတၢ်ဒိးတၢ်လၣ်တၢ်တနံၤညါအံၤန့ၣ်, တၢ်ဒ်သိးအဝဲဆါတၢ်ဒိးတၢ်လၣ်န့ၣ် တနွံဝဲလဲၤဆါဝဲတဘျီ, တနွံဝဲဒဲးဝဲဘျီလဲၤဆါဝဲတဘျီကဲန့ၣ်နီၤ. လဲၤဆါဝဲဘျီဒီး ဟးက့ၤပှ့ၤန့ၢ်ဝဲဒၣ်ဒ့မုၣ်တၢ်ကူတၢ်ကၤန့ၣ်နီၤ ကဲထီၣ်ဝဲဒၣ်ပှၤပိာ်မုၣ်ဆ့ကူဆ့ကၤလဲၤလဲၤလီၤဘၣ်န့ၣ်. ဖဲန့ၣ်ခါန့ၣ် နီၢ်ကသ့ၣ်ဝါတဲဝဲဒၣ် ကၠီ, တၢ်တခါအံၤ အကဲမနုၤဒုလီၤ. အိ, တၢ်တခါန့ၣ် အကဲဝဲဒၣ်တနၤခါထံၣ်ယါအံၤ နဘၣ်ကျ့လီၤလၢကၠီပျ့ၣ်တဖျၢၣ်အံၤ အိၣ်ဒီးလၢၢ်တဘ့ၣ်အံၤ နကျ့လီၤဖဲလီၤဒီး နဘၣ်ဟူထီၣ်. ကၠီ ယကျ့တဘၣ်ဒီး နဘၣ်ကျ့ပၠးယၤက့ယၤ. ကၠီကကျ့ပၠးနၤဒၣ်ဝဲ ခါခါအံၤန့ၣ် အဝဲလဲၤခီလဲဆိနကူနကၤန့ၣ်, ဒီးဘၣ်လဲၤခီလဲဖျီ ခီလဲဖဲတန့ၢ်အီၤ. ဟ့, နခီလဲဖဲန့ၢ်ဝဲလဲၣ်ဒ့မုၣ် လဲၤလဲၤလဲၤ လဲၤဝဲလီၤလၢဒၢးကိးဝဲန့ၣ် ခီလဲဘ့ၣ်လီၤဂ့ၤနဆ့ကၤလီၢ်လံၤတဖၣ်န့ၣ်ဘျီဒုဒီး သိးထီၣ်ဂ့ၤလၢဆ့ကၤပိာ်မုၣ်တဖၣ်အံၤနဟါ. အိ ကဲကဲန့ၣ်ဟါ, ဒီးမ့ၢ်ခီလဲဖဲဖဲဘၣ်လီၤကၠီ, အါ နကးယၤယဲန့ၣ်တဂ့ၤ. လဲၤလဲၤလဲၤ ယတဲနၤလဲၤခီလဲန့ၣ်လဲၤခီလဲ, ကၠီ, ယသိးထီၣ်ဆ့ကၤတဘၣ်ဒီး ဒုးသိးထီၣ်ယၤထံၣ်မး, ယဒုးသိးနၤန့ၢ်ဝဲလဲၣ်, နကဲပှၤပိာ်မုၣ်ဒီး လဲၤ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 ဝဲလီၤ သိးထီၣ်လၢနကစၢ်သိးထီၣ်ဘၣ်န့ၣ်. ဖဲန့ၣ်ခါန့ၣ်ဒီး ပှၤနီၢ်ကသ့ၣ်ဝါဒီးတကျၢၤတၢ်နီတမံၤဘၣ်က့, တၢ်အသးပ့ၤနီၣ်ဂ့ၤအသးလၢတၢ်အိၣ်မူပူၤကွံာ် အသးပ့ၤနီၣ်လီၤအသးယဲန့ၣ်ဒီး မၤတဘၣ်က့ဘၣ်. အဃိသတးန့ၣ်ဒီး ပှၤနီၢ်ကသ့ၣ်ဝါန့ၣ်နီၤ လဲၤဝဲလီၤလၢဒၢးကိးဘျီဒီး ကူထီၣ်ကးထီၣ်ဝဲဒၣ်ဝံၤလၢာ်ကၠီပျီဘျီဒီး တစ့ဘျီဒီး ဟးက့ၤထီၣ်ဝဲဒၣ်န့ၣ်နီၤ. ဟးက့ၤထီၣ်ဘျီဒီးတဲဝဲဒၣ် ဝဲကၠီ, နကွၢ်စါထံၣ်ဧါ, ယကးထီၣ်ဆ့ကၤယဲဘၣ်ယၤ. ဖဲန့ၣ်ခါန့ၣ်ဒီး ပှၤအဝဲကးထီၣ်ဝဲဒၣ်ပှၤပိာ်မုၣ်ဆ့ကူဆ့ကၤဘျီဒီး ဟဲထီၣ်ထံၣ်ဒီး နကွၢ်ဒီးပူၤလီၤအဲၣ်ဒီးလီၤကွံဒီး လီၤအ့ၣ်ထၢပၠးန့ၣ်, အသိးထီၣ်ပၠးဒီး ဆ့ကၤလၢပှၤပိာ်မုၣ်ကဲန့ၣ် နကွၢ်ဒီးဂ့ၤဝဲဒၣ်က့, မ့ၢ်လီၤဒီးအခိၣ်သၣ်ခံဆူၣ်အီၤဒီး ဖးထီဖးထီဆိသးန့ၣ်ဒီး ပှၤဒ့မုၣ်, ဖးလဲၢ်လၢနၤညါနၤ ဆ့ကၤတစိၢ်အံၤဖးလဲၢ်ညါ, ပှၤကၠီ ဘၣ်ဒီးနၤ နဃုယွ့ဒၣ်ဖးဘၣ်ညါ နတဲလၢလဲၣ်ကဲကဲဒုး, ကဲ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 ဟဲလံ မ့ၢ်ကၠီကဒုးကးထီၣ်နၤဆ့ကူ မ့ၢ်လဲၣ် ကၠီကကျ့နၤတနၤခါဘျီဒီးဟူထီၣ်ယၤနီၤ. ဖဲန့ၣ်ခါန့ၣ်ဒီး ပှၤအဝဲကျ့လီၤဝဲဒၣ်တနၤခါ ဒ်သိးပှၤမၤဝဲဒၣ်လၢ အိၣ်ဒီးတနၤခါတကုာ်တကုာ်လၢသ့ၣ် ဒ်သိးသ့ၣ်ကုာ်တခါန့ၣ်နီၤ တနၤခါတခါန့ၣ် ပှၤကိးဝဲအမံၤကလဲၣ်ကိးတဘၣ်က့ဘၣ်. အဃိသတးန့ၣ်ဒီး အဝဲကျ့လီၤန့ၢ်နီၢ်ကသ့ၣ်ဝါနီၤ ကျ့လီၤကျ့လီၤကျ့လီၤဘျီဒုန့ၣ်ဒီး ပှၤဒုးဖှူထီၣ်ဝဲဒၣ်နီၢ်ကသ့ၣ်ဝါန့ၣ်ဒီး နကွၢ်ဒီးလီၤအဲၣ်လီၤကွံ ဒီးအညၣ်ဖိဝါဝါ မဲာ်သၣ်ဖိကရံၣ်ကရံၣ် အမဲာ်တူၢ်ဖိတခွဲၣ်တခွဲၣ်န့ၣ် နကွၢ်ဒီးလီၤအဲၣ်ဒီးတမျိုးက့. ဖဲန့ၣ်ခါန့ၣ်ဒီး ပှၤအဝဲအိၣ်ဒီး ဖါတံၢ်သးဂ့ၤဒီးစီၤကၠီဒီဖိပၢ်ခံဂၤန့ၣ် ယုာ်ထီၣ် ယုာ်ထီၣ် ယုာ်ထီၣ်ဘျီဒီးလၢခံတနံၤဘျီန့ၣ်နီၤ, ပှၤမံတဂဲၤထၢၣ်နီတဂၤဒံးဘၣ် နီၢ်ကသ့ၣ်ဝါန့ၣ်ဂဲၤထၢၣ်တဂၤလီၤ. ဂဲၤထၢၣ်တဂၤဘၣ်ဃီန့ၣ်နီၤ အဝဲဒၣ်ဖါတံၢ်သးဂ့ၤန့ၣ်ဂဲၤထၢၣ်ဝဲဒၣ်လီၤဒီး ဖိခွါဖိခွါ မုၢ်ဝါလံ ဂဲၤထၢၣ်ဟီ ဂဲၤထၢၣ်ဟီ, ဒီးဂဲၤထၢၣ်လီၤဒီးဂဲၤထၢၣ်ဝဲဒၣ်ဒီဖိပၢ်ခံဂၤန့ၣ် ဂဲၤထၢၣ်ဘျီဒီးဆ့ဝဲဒၣ်လၢကဒိထီၣ်မ့ၤဒီး လဲၤကွၢ်လၢဖါခိၣ်ပူၤန့ၣ် မ့ၤမံလံဒီးပၢ် ဘၣ်ဒိထီၣ်မ့ၤအိၣ်လၢၤဝဲလဲၣ်. ဖဲန့ၣ်ခါအံၤနီၤ လၢဒဲဖၢလာ်န့ၣ် နၢ်ဟူဝဲဒၣ်လၢနီၢ်ခွဲသိၣ်န့ၣ် သီၣ်ဝဲဒၣ်ဖြး ဖြး ဖြး, အိ ကဘၣ်မ့ၢ်နဒ့မုၣ်ဂဲၤထၢၣ်ဖီမ့ၤလံ တၢ်ဃိသးန့ၣ် ပတဘၣ်ဖီတၢ်နီတမံၤလၢၤဘၣ်. ဒီးပၢ် ဒ့မုၣ်ဖီမ့ၤသ့ဒီး မတၤတဂၤမၤလိအီၤလဲၣ်. ဒီးပၢ်ယၤ လၢအိၣ်တနံၤန့ၣ် နလဲၤထီၣ်ဆါတၢ်ဒိးတၢ်လၣ်န့ၣ် ပၢ်ပၢ်မၤလိအီၤအဃိသတးန့ၣ်ဒီး ဘၣ်ဒီးအဝဲဖီဝဲ တၢ်မ့ၢ်နကွၢ်စါမ့ၤဒ်မ့ၢ်အမံကကနနၤဧါ. ဖဲန့ၣ်ခါန့ၣ်ဒီး ပှၢ်ဖးစီၤကၠီန့ၣ်နီၤ လဲၤကွၢ်ဝဲဒၣ်မ့ၤတပၢၤဒီး ပၢ်အမံကနၤဒီး ဘၣ်ဒီးအီၣ်ကဝံနၤမ့ၤတကပၢၤဒုး မ့ၢ်ကဲန့ၣ်လီၤတံၢ်လံ နဒ့မုၣ်တဂၤအံၤ ခိၣ်နူာ်ဖးဖျဲးညါ, မၤလိဘၣ်တဘျီလီၤဒီး အဝဲဖီမ့ၤဘၣ်ကကနနၤ လၢတသူတံၢ်မး ဖိခွါ နအီၣ်တဃိးစါကွၢ်မး. ဒီးပၢ်တဂၤဝဲပကဲတၢ်နီၢ်ဆံးန့ၣ် နကၢ်တၢ်နီၢ်ဒိၣ်ဒီး နဟဲအီၣ်တဃိးစါကွၢ်လၢနၤဒီး. ဖဲန့ၣ်ခါန့ၣ် ဖါတံၢ်သးဂ့ၤန့ၣ် ဟဲအီၤဘျီဒီး အီၣ်တဃိးထီၣ်ဝဲဒၣ်တသူတံၢ်န့ၣ်လီၤနီၤ. အဝဲအီၣ်တဃိးထီၣ်သူတံၢ်ဘျီဒီး အံၤ ဖိခွါ တသူတံၢ်တကပၢၤမ့ၢ်အဝံၣ်ဒၣ်လံ, ပပၢ်တအီၣ်ဘၣ်ကဲကဲနီတဘျီဘျီဒီး, နမ့ၢ်ဝဲလၢပၢ်ဖျဲၣ် ယကမံစါကွၢ်စဲးဖိယဲ. ဖဲန့ၣ်ခါဒီး ဖးစီၤကၠီန့ၣ် လဲၤအီၣ်တဃိးကွၢ်သူတံၢ် အံၤ ပၢ်မ့ၢ်ဒီး, နဖီတသူလၢညါန့ၣ် မှံသၣ်မ့ၢ်တဟဲဘၣ် အံသၣ်ဟီ အံသၣ်မ့ၢ်တဟီဘၣ် ဆိမိၣ်ဟီဒီး, ခဲခါအံၤဒီး တသူတကပၢၤဒီး ဘၣ်ပိာ်ပၢ် ဝဲဒုး ကအီၣ်ဘၣ်နစုလီၤမီၢ်မးလီၤနၤဝဲဒုး, ယတပတြၢၤယဲၢ်နီတဘျီဘျီဘၣ်. တၢ်တဘျီညါဒုး ဝံၣ်ပသီထုးဒီး နကွၢ်စါအံၤဒီး ညၣ်ဆၣ်ဝါ ညၣ်ဆၣ်ဂီၤ ညၣ်စူၢ်က့ၤအကၣ်ဃ့အထံဒီး ဝံၣ်ပသီထုးဒီး နီၢ်ဘဲဆံၣ်ဒီး ပှၢ်ပၢ်, ပှၤတဂၤဖီတၢ်ဖးသ့, ဒီးပၢ်နမၤလိအီၤက့လၢ ပၢ်ဒုးပၢ်မၤလိအီၤဒုးတစဲးတမုာ်လီၤနၤ, ဘၣ်ဆၣ်နာ်က့ အတၢ်အံၤအဝဲ ဖီတသူတကပၤ ဝံၣ်ဒိၣ်န့ၣ်ပၢ်မၤလိဒံးဒီး, ဖဲန့ၣ်ခါဒီး ပှၢ်ဖးစီၤကၠီန့ၣ်လဲၤဂီၤဝဲဒၣ်လၢနီၢ်ကသ့ၣ်ဝါအိၣ်လီၤ. ဒ့မုၣ်, တၢ်တနံၤညါနဂဲၤထၢၣ်ဖီမ့ၤ နဂဲၤထၢၣ်ဖီတသူဘၣ်, မ့ၢ်လီၤကၠီ, အံၤဒ့မုၣ် နဖီတသူဝံၣ်ရၤလ့မ့ၢ်နလဲၤမၤလိသးဖဲလဲၣ်. ဒီးယလဲၤမၤလိသးလိၤဆူလဲၣ်, အိၣ်ဝဲဒၣ်တံတံမၤလိယၤန့ၣ်ယၤ, တံတံမၤလိယၤဒီးယဖီ, ယဖီဘျီဒုဒီး ယဆိကမိၣ်မ့ၢ်ပၢလီၤတၢ်တခါန့ၣ်ကဝံၣ်, မ့ၢ်ပၢလီၤတၢ်တခါန့ၣ်ကဝံၣ်ဒီး ယကစၢ်ဖီမးလၢယကျိၤယကျဲန့ၣ် ယအီတဃိးကွၢ်ဒုး ဘၣ်ယၤတဝံၣ်ပသ့ဘၣ်. တၢ်မၤဟီလၢနအီၣ်မးကၠီမၤသးဒ်လီၤ. အပှၤကၠီကၠီအီၣ်ဒုးဝံၣ်ကိးမီၤဒၣ်ဝဲန့ၣ် ဝံၣ်ကိးမီၤ, မ့ၢ်ပာ်ပၠးလၢတၢ်တိၢ်တတိၢ်ဒုး, တၢ်လၢတၢ်တိၢ်န့ၣ်အကဲမနုၤလီၤကၠီ. ဟ့, တၢ်တိၢ်မးနတသ့ၣ်ညါအီၤ, ဒီးအဝဲဒၣ် နတံတမၤလိနၤဧါ. တံတံတမၤလိယၤဘၣ်ဒီး ဘၣ်ဃးလၢတၢ်တိၢ်န့ၣ်, အိ, တၢ်လၢတၢ်တိၢ်န့ၣ်နီၤ နမၤဒီးမုာ်သၣ်တစဲး, မ့ၢ်နမ့ၢ်အဲၣ်ဒိးတိၢ်လၢတကိးသၣ်တိၢ်ဒီးန့ၣ် တကိးဆံၣ်သၣ်ဒီးန့ၣ်, နဃိတကိးဆံၣ်သၣ်ဘျီဒီး နမၤလီၤဃုာ်လၢဆၢတိၢ်နဆူ, နမ့ၢ်မၤလၢတၢ်တိၢ်ကျဲၤသဲးန့ၣ်နီၤ ညၣ်ကၣ်ဃ့နပာ်လီၤဖဲတသူထံကျါသ့ၣ်တဖၣ်န့ၣ် နဘျၢၣ်လီၤနဆူလီၤဃုာ်ယဲန့ၣ်ဒီး ပှၢ်နအီၣ်ဒီးဝံၣ်တမျိုးက့ကဲန့ၣ်, နမ့ၢ်အဲၣ်ဒိးဖီကဲကဲန့ၣ်န့ၣ်က့ အိ, မ့ၢ်ဧါကၠီ, မ့ၢ်ကဲလၢခံတဘျီမး ယကဖီဒုးအီၣ်နၤကဲကဲန့ၣ်နီၤ. ဒ့မုၣ်, ပှၢ်စးထီၣ်ဖဲန့ၣ်ဘျီန့ၣ်နီၤ နီၢ်ကသ့ၣ်ဝါန့ၣ် မၤလိတၢ်တမျိုးတမျိုး ဖီတံၢ်အီၣ်တၢ်သဲးသ့ထီၣ်လၢကၠီပျီနီၤ. လၢခံဘျီန့ၣ်ဒီး ပှၢ်အပၢ်ဒီး အကၠီ, အဝဲဒၣ်အဖါတံၢ်ဒီးအကၠီ, ဖါတံၢ်စီၤကၠီဒီး ဖါတံၢ်စီၤကၠီဝဲလဲၣ် sorry, စီၤကၠီလၢအဖါတံၢ်သးဂ့ၤခံဂၤန့ၣ် မ့ၢ်လဲၤလူတၢ်ဖိမံ မ့ၢ်လဲၤထဲးန့ၢ်တၢ်ဖိမဲအနီၢ်န့ၣ်နီၤ ပှၢ်အဝဲဟဲလီၤလံနီၤ. ဟဲလီၤကိးဝဲဒၣ် ဝဲတံၢ်, ဝဲကၠီ, ဟးက့ၤအီၣ်မ့ၤအီၤ ဟးက့ၤအီၣ်မ့ၤအီၤ လၢန့ၣ်မ့ၢ်မံလံနီၤ, မ့ၢ်လီၤတသူထံအီၤဒီးမံလံ, တၢ်တိၢ်အီၤဒီးမံလံနီၤ. ဖဲန့ၣ်ခါဒီး ပှၢ်ဘၣ်လၢအဝဲသ့ၣ်ဒီဖိပၢ်ခံဂၤန့ၣ် လူတၢ်ဖိမဲဒီးထံမနၤဝံၤလၢကၠီပျီဘျီဒ်န့ၣ်ဒီး ဟးက့ၤအီၣ်ဝဲဒၣ်မ့ၤန့ၣ်နီၤ. ဟးက့ၤအီၣ်ဝဲဒၣ်မ့ၤဘျီဒီး ပှၢ်အီၣ်ဘၣ်ဝဲဒၣ်ဒီးတၢ်တိၢ်လၢနီၢ်ကသ့ၣ်ဝါတ့န့ၢ်ဝဲဒၣ်တတိၢ်န့ၣ်ဒီး ပှၢ်ပှၢ်ပၢ်ဒ့မုၣ်ဝံၣ်လၢၤဒၣ်ဒုနီၤ. ကၠီမ့ၢ်အီၣ်ဘၣ်တၢ်အီၣ်ဒ့ယဲၢ်ကိးနံၤဒဲးဒု ကၠီပလးကဘၣ်တီၤထီၣ်တၢ်ဟီ. ဖဲန့ၣ်ခါနီၢ်ကသ့ၣ်ဝါနံၤထီၣ်ကမှံကမှံန့ၣ်နီၤ. ပှၢ်လၢအိၣ်တနံၤဘျီန့ၣ်နီၤ နီၢ်ကသ့ၣ်ဝါန့ၣ် လဲၤဆ့ၣ်နီၤကွၢ်တၢ်လၢထံကျိကၢၢ်နံၤန့ၣ် ယဖါတံၢ်ဒီးယကၠီခံတဂၤအံၤနီၤ, ဖါတံၢ်ဒီးယကၠီခံဂၤအံၤသးဂ့ၤလၢၤတၢ်မးနီၤ. အံၤမၤလိယၤဘၣ်ဖီတံၢ်အီၣ်ယဲယလဲၣ်နီၤ, လၢအဝဲသ့ၣ်ခံဂၤအဃိန့ၣ် ယသးတမူန့ၣ်အိၣ်ဒံးလီၤနီၤ. အံၤ ယဖါတံၢ်ဒီးယကၠီခံဂၤအံၤနီၤ မ့ၢ်အသူၣ်ဂ့ၤသးဝါလၢယဖၢခိၣ်ညါနီၤ, အိၣ်ဘၣ်ညါမုာ်မုာ်ခုၣ်ခုၣ်လၢအသုသ့ၣ်သၢခံဂၤအံၤအကျါအံၤ, ဒီးယၤတဂၤဒီးကဲထီၣ်ဝဲဒၣ်သၢဂၤအဃိသတးန့ၣ်ဒီး ပှၢ်ဘၣ်ယသးမုာ်ဒိၣ်မးလီၤနၤ. ယၤတဂၤအံၤနီၤ တၢ်မုာ်အခီမ့ၢ်ယအိၣ်ဖဲလဲၣ် ယဟဲဖဲလဲၣ် ယတသ့ၣ်ညါလီၤယသးဘၣ်. ဘၣ်သ့ၣ်သ့ၣ် ယမ့ၢ်ကဲဘၣ်ပပှၤအဖိတဂၤဒုနီၤ, အဝဲယမိၢ်ယပၢ်ဒုကဟးဃုယၤက့ဧါသု, ယမိၢ်ဒီးယပၢ်ဟးဃုယၤဒုနီၤ, ဘၣ်သ့ၣ်သ့ၣ်လၢမုၢ်တနံၤဒု အဝဲမ့ၢ်ထံၣ်ဘၣ်ဖုးယၤ အဝဲမ့ၢ်က့ၤကိးယၤဒုနီၤ ယကဘၣ်လီၤဖးဒီးယဖါတံၢ်တဂၤအံၤဒီးယကၠီတဂၤအံၤဒုနီၤ, ယသးတမုာ်ဘၣ်နီၤ. ဖဲန့ၣ်ခါန့ၣ်ဒီး အဝဲကွၢ်ထီၣ်တၢ်လၢမူခိၣ်ဘျီဒီး ကစၢ်ကျီကစၢ်ယွၤဧၢနီၤ, မၢပှၤဟးဃုယၤဘၣ်တဂ့ၤနီၤ, ယအိၣ်ဒီးယကၠီဒီးယဖါတံၢ်ခံဂၤဒုမုာ်ဘၣ်ယၤဒိၣ်မးနီၤ, ယအဲၣ်အီၤဒ်သိးမိၢ်တဂၤပၢ်တဂၤလီၤ. တၢ်ဃိသတးန့ၣ်ဒီး ဆၢမုၢ်လၢ်လၢပှၤဟးဃုယၤဘၣ်တဂ့ၤ, ယတအဲၣ်ဒိးလီၤဖးဒီးယကၠီဒီးယဖါတံၢ်ဘၣ်နီၤ. ပှၢ်ပကတဲဒီးလၢအချ့ဒီးအဝဲသ့ၣ်အိၣ်ယုာ်ထီၣ် ယုာ်ထီၣ် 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 ယုာ်ထီၣ်ဘျီဒီးလၢခံတနံၤဘျီန့ၣ်နီၤ, မၤသးဒ်သိးပှၢ်နီၢ်ကသ့ၣ်ဝါန့ၣ်နီၤ အဝဲသိးဆ့ကၤတဘ့ၣ်န့ၣ် အတၢ်ဖျိတဆူနၤ, ဘျီဒီးအဝဲလဲၤစးဝဲဒၣ်စီၤကၠီန့ၣ်, ဝဲကၠီ, အံၤ ယဆ့ကၤတဘ့ၣ်အဖျိတဆူဘၣ်မနုၤလဲၣ်. လိၣ်ဖဲလဲၣ် ကၠီကကွၢ်ဒံး, ဒ့မုၣ်နတၢ်ဒုးဘၣ်ဒီးယုၢ်အ့ၣ်န့ၣ် ဆ့ကၤတီတီ, ယုၢ်, ယုၢ်န့ၣ်မနုၤဒုလီၤ. ဒီးယုၢ်ဒီးတၢ်ပအိၣ်လၢ အဝဲဒၣ်ထံကျိကတီၢ်ပှၢ်ပူၤကဲကဲအံၤဒီး အဝဲဒၣ် ဘၣ်သ့ၣ်သ့ၣ်ဒီး ယုၢ်သ့ၣ်မနုၤထီၣ်အ့ၣ်ဆ့ကူဆ့ကၤ ဟဲတ့ထီၣ်ကသူလၢနဆ့ကူဆ့ကၤကျါသ့ကဲသု. အိ ယုၢ်န့ၣ်အမၤသးယဲယလီၤ. ဒီးယုၢ်ဒီးအမၤသးဘၣ်ဒီးယုၢ် နကးယၤယုၢ်ဒီးအမၤသးယဲယလီၤ ယဘၣ်တဲပျးနၤယလဲၣ် ဒ့မုၣ်ဧၢ. နာ်က့တၢ်လၢယုၢ်န့ၣ်နီၤ အဝဲလၢမုၢ်နၤခီမး အဝဲသ့ၣ်န့ၣ်ဂဲၤထၢၣ် ဟးဃုအီၣ်ဆၣ်လီၤ. နမ့ၢ်နၢ်ဟူအဝဲအ့ၣ်ဒၣ်ကျဲးကျဲးကျဲးန့ၣ် နဘၣ်သ့ၣ်ညါယုၢ်လီၤ တၢ်တခါန့ၣ်. အိ ကဲန့ၣ်ဟီကၠီ, ပှၢ်မၤသးဒ်သိးလၢခံတနၤဘျီန့ၣ်နီၤ ဖါစီၤကၠီဒီးဒီဖိပၢ်ခံဂၤန့ၣ် မံဝဲဒၣ်လၢဒဲဖီလာ်, မ့မ့ၢ်လၢနီၢ်ကသ့ၣ်ဝါန့ၣ် မံဝဲဒၣ်လၢဒၢးပူၤန့ၣ်လီၤနီၤ. မံဝဲဒၣ်လၢဒၢးပူၤလီၤဒီး တၢ်တနၤန့ၣ် မံဝဲတန့ၢ်ဘၣ်နီၤ. တၢ်ဘၣ်မနုၤအဃိလဲၣ် အဝဲအိၣ်ဝဲဒၣ်ဒီးပှၤဒီဖိပၢ်ခံဂၤအံၤဒီးမုာ်လံ, ကဲထီၣ်ဝဲဒၣ်ဒ်သိးဟံၣ်ဖိဃီဖိ ဒီပုၢ်ဝဲၢ်တံၢ်တံၢ်နီၢ်နီၢ်ဒီး ဒီဖိပၢ်တံၢ်တံၢ်နီၢ်နီၢ်လံအဃိသတးန့ၣ်ဒီး အိၣ်ဝဲဒၣ်မုာ်မးနီၤ. အဝဲဆိကမိၣ်ဝဲဒၣ် အဘၣ်ယိၣ်ဝဲဒၣ်လၢ အကဘၣ်လီၤဖးဒီးအဝဲဒၣ်ပှၤဒီဖိပၢ်ခံဂၤန့ၣ်လီၤ. တၢ်ဃိသးန့ၣ်ဒီး အဝဲဖဲအဝဲဆိကမိၣ်တၢ်ဒ်န့ၣ်အခါန့ၣ်နီၤ, ယုၢ်တဒုန့ၣ် ဟဲထီၣ်အ့ၣ်တၢ်ကြဲးကြဲးကြဲး ကြဲးကြဲးကြဲး ကြဲးကြဲးကြဲးဘျီဒီး လီၤတံၢ်လံ ကကၠီတဲယၤယုၢ်မ့ၢ်အ့ၣ်တၢ်သီၣ်ကြဲးကြဲးကြဲးဒုးဘၣ်မ့ၢ်ယုၢ်လီၤ, လီၢ်ခၢၣ်ပှၤကဲကဒုၣ်ဒါလီၤ. တၢ်ဃိသးန့ၣ်ဒီး အဝဲဖီၣ်ထီၣ်ဝဲဒၣ်ဒီးအိၣ်ဆီဒၢဖျၢၣ်ဟးဃုလ့ဝဲဒၣ်ယုၢ်လၢဆ့ကၤကျါန့ၣ်နီၤ. ဖဲန့ၣ်အခါန့ၣ်ဒီး အဝဲထံၣ်ဝဲဒၣ်လၢယုၢ်တဒုစံၣ်အီၤဘျီဒီး ပှၤဝဲအံၤလီၤ အ့ၣ်ဆ့ကၤန့ၣ်. ဖဲန့ၣ်အခါန့ၣ်ဒီး အဝဲဟးလူၤဃုဃိၣ်ဝဲဒၣ်ယုၢ်တဒုန့ၣ် နမ့ၢ်ဃိၣ်ဒီးကဘၣ်ဃိၣ်နၤက့လီၤ, နမ့ၢ်စံၣ်ဒီးကဘၣ်ဃိၣ်နၤက့လီၤ. ဖဲန့ၣ်အခါန့ၣ်ဒီး နီၢ်ကသ့ၣ်ဝဲဟးလူၤဃိၣ်ဝဲဒၣ်ယုၢ်တဒုန့ၣ် လူၤဃိၣ်လူၤဃိၣ်လူၤဃိၣ်တကၠိၢ်ဖိဘျီဒီး ယုၢ်တဒုန့ၣ်စံၣ်လီၤမၢ်ဆူၣ်ဘၣ်. လၢဒဲဖၢလာ်ဒုး ပှၤဒီဖိပၢ်ခံဂၤန့ၣ် ဆိကမိၣ်ဝဲ ဘၣ်ဒီးနီၢ်ကသ့ၣ်ဝဲဒီးလူၤဃိၣ်လိာ်သးလၢယုၢ်လံ ပၢ်ဧၢ, ဒီးကမ့ၢ်ဧါဒီးဖိခွါဧၢနီၤ, အပၢ်ဒုးတဲအီၤဒ်န့ၣ်, တစ့ၢ်ဖိဘျီဒုးဒီး နီၢ်ကသ့ၣ်ဝဲလီၤမၢ်ဖဲန့ၣ် အကလုၢ်တသီၣ်လၢၤဒီး ကလုၢ်တသီၣ်လၢၤဘၣ်ဘျီဒုးဒီး ပှၤဒီဖိပၢ်ခံဂၤန့ၣ် ဆိကမိၣ်ဒၣ်ဒီးအဝဲမံလံ. တၢ်ဃိသးလၢန့ၣ်ဒီး နီၢ်ကသ့ၣ်ဝဲဒုးတမံဘၣ်နီၤ, အဝဲဟးလူၤဃုကျိတၢ်ယၢ်ခီယၢ်ခီ ထံၣ်ဝဲဒၣ်လၢဒဲပူၤအိၣ်ဒီး အဝဲဒၣ်ကၠီၤနီၢ်ခိၣ်တလိၣ် ဒ်သိးတပှၢ်ခိၣ်ကၠီၤနီၢ်ခိၣ်တလိၣ်ဘျီဒီး ထံၣ်ဝဲဒၣ်လၢ လ့ၤတဘ့ၣ်နၤဧၢ, ထံၣ်ဝဲဒၣ်လ့ၤတဘ့ၣ်ဘျီဒုးနီၤ အဝဲလဲၤအိးထီၣ်ဝဲဒၣ်လ့ၤတဘ့ၣ်န့ၣ်ပူၤန့ၣ်လီၤနီၤ. လဲၤအိးထီၣ်ဝဲဒၣ်လ့ၤတဘ့ၣ်န့ၣ်ဘျီဒုးဒီး အိးထီၣ်ဝဲဒၣ်တကဘျံးတကဘျံးတကဘျံး လ့ၤတဘ့ၣ်န့ၣ်အီၤဒီး အလီၢ်လံၤဖးယံာ်လံ ဟီၣ်ခိၣ်ကမူၣ်အီၤဒီး အိၣ်ပၠးလၢအလိၤတကဲးတကဲးလံ. ဖဲန့ၣ်ခါဒီး အဝဲအူကၠီဝဲဒၣ်ဒီး အဝဲအိးထီၣ်ဝဲဒၣ်လ့ၤတကဘျံးကဘျံးဘျီဒီး လီၤတဲာ်လၢတၢ်ဂီၤတဘ့ၣ်နၤဧၢ, လီၤတဲာ်လၢတၢ်ဂီၤတဘ့ၣ်ဘျီဒီး အဝဲကွၢ်လီၤဝဲဒၣ်တၢ်ဂီၤတဘ့ၣ်န့ၣ် အိၣ်မးလၢပှၤလွံၢ်ဂၤအဂီၤမုၢ်, မတၤတဂၤလွံၢ်ဂၤအဂီၤလဲၣ်နၤ, အဝဲကွၢ်ထံကွၢ်ထံကွၢ်ထံဘျီဒုးဒီး မၤသးဒ်သိးလၢအခိၣ်နူာ်ပူၤန့ၣ် အခိၣ်နူာ်ပူၤလၢအသးပူၤန့ၣ် တၢ်ဟဲပၢၢ်ထီၣ်တမံၤနၤဧၢ, ဟံ တၢ်ဂီၤတခါအံၤလီၤဃာ်လၢယထံၣ်ဘၣ်တဘျီနၤ, လီၤဃာ်လၢယထံၣ်ဘၣ်တဘျီနၤ. ဖဲန့ၣ်ခါန့ၣ် အဝဲဆိကမိၣ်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 တစ့ဖိဘျီဒီး အတၢ်န့ၣ်တပၢၢ်ထီၣ်နီတမံၤဘၣ်နၤ. တၢ်ဃိသးန့ၣ် အဝဲပာ်ဃာ်တၢ်ဂီၤတဘ့ၣ် အဝဲဟံးန့ၢ်တၢ်ဂီၤတဘ့ၣ်လီၤဒီး ပာ်ဃာ်ဝဲဒၣ်ဃဲ အိၣ်ဒီးဖဲန့ၣ်တသီ, ခံသီ, သၢသီလီၤဘျီဒီး လၢခံတသီဘျီန့ၣ်နီၤ, အဝဲဒၣ်နီၢ်ကသ့ၣ်ဝါန့ၣ်နီၤ ထုးထီၣ်ကွၢ်လီၤဝဲဒၣ်တၢ်ဂီၤတဘ့ၣ်န့ၣ်တဘျီလီၤလံနၤ. ကွၢ်လီၤဝဲဒၣ်တၢ်ဂီၤတဘ့ၣ်ဒီး တၢ်ဂီၤတဘ့ၣ်ဒီးလီၤဃာ်လၢယထံၣ်ဘၣ်တဘျီနၤ. အဝဲဆိကမိၣ်ဝဲဒၣ်လၢအသးပူၤန့ၣ်ဃဲ တၢ်မၤခီဒ်န့ၣ်နီၤ တၢ်ဂီၤတဘ့ၣ်ဒီး ကဲဝဲဒၣ်မတၤတဂၤဂီၤလဲၣ် မတၤတဂၤဂီၤလဲၣ်. အဝဲဆိကမိၣ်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 တစ့ဖိလီၤဒီး မၤသးဒ်သိးလၢ အဝဲသ့ၣ်ညါတၢ်တမံၤလံနၤဧၢ. အဝဲသ့ၣ်ညါဝဲဒၣ်ဒ်သိးလၢ တၢ်ဂီၤတဘ့ၣ်လၢညါခါန့ၣ်နီၤ ပှၤဒီဖိမိၢ်ဒီဖိပၢ်အိၣ်ဝဲဒၣ်လွံၢ်ဂၤ. တၢ်တနံၤန့ၣ်နီၤ အဝဲဒၣ်အမိၢ်ဒီးအပၢ်ခံဂၤန့ၣ် တဲဝဲဒၣ် ပဖိခွါဒီး နီၢ်ဖးဒိၣ်လံ ပကမၤတပှဲၤဝဲဒၣ်ပဖိခွါ လၢပဖိမုၣ်အီၤဒီး ပကမၢကၠီၤန့ၢ်ဝဲဒၣ်အကၠီတၢ်ဘီ. တၢ်ဃိသးန့ၣ်ဒီး ပကမၤတပှဲၤဝဲဒၣ်ပကၠီအဃိသးန့ၣ် တချုးပမၤတပှဲၤဘၣ် ပကလဲၤဒိတၢ်ဂီၤတဘ့ၣ်. အဃိသးန့ၣ်ဒီး အဝဲလဲၤဒိဝဲဒၣ်တၢ်ဂီၤတဘ့ၣ်န့ၣ် ဒီဖိမိၢ်ဒီဖိပၢ်လွံၢ်ဂၤန့ၣ်နီၤ လၢအခိၣ်နူာ်ပူၤဒီး နီၢ်ကသ့ၣ်ဝါအခိၣ်နူာ်ပူၤဒီး အသးပူၤန့ၣ်ဟဲပၢၢ်ထီၣ်ကဲန့ၣ်မး လီၤတဲာ်သးအဝဲနီၣ်လီၤကဒါလီၢ်ခံတစဲးတစဲးတစဲးကဲန့ၣ်မး. ဖဲန့ၣ်ခါဒီး ဒီဖိမိၢ်ဒီဖိပၢ်လွံၢ်ဂၤန့ၣ် လဲၤဒိဝဲဒၣ်တၢ်ဂီၤတဘ့ၣ်န့ၣ်နီၤ. ဒိဝဲဒၣ်တၢ်ဂီၤဘျီဒုန့ၣ်နီၤ ဟးက့ၤပာ်ဃာ်ဝဲဒၣ်လၢ အဝဲဒၣ် ဒ်သိးတမူခိၣ်အခီၣ်ထံးအိၣ်ဒီး ပှၤပာ်လီၤတၢ်လီၢ်တစဲးတမှဲၤအိၣ်ကဲန့ၣ်မးနီၤ. အဃိသတးန့ၣ် ပာ်လီၤဝဲဒၣ်တၢ်ပူၤတဘ့ၣ်န့ၣ်လီၤ ပာ်လီၤဝဲဒၣ်တၢ်ဂီၤတဘ့ၣ်န့ၣ်လီၤနီၤ. လၢမုၢ်နၤခီဘျီဒီး ဘၣ်လၢတမျၢ်ခံဂၤဟဲဘျီဒီး အဝဲနီၣ်ဘၣ်ဝဲဒၣ်ကယီကယီတမျၢ်ခံဂၤန့ၣ် ဟဲဃ့ဝဲဒၣ်တၢ်ထူးတၢ်တီၤလၢ အဝဲဒၣ်တၢ်မုၣ်ပှၢ်ဒီးတၢ်ဖုပှၢ်ခံဂၤန့ၣ်ကအိၣ် လီၤတဲာ်သးဒ်သိးအမိၢ်ဒီးအပၢ်အိၣ်န့ၣ်. တမျၢ်ခံဂၤန့ၣ် ဟဲဃ့တၢ်ဘျီဒီး လၢခံဒီးအပၢ်တဲလၢတအိၣ်ဘၣ်. အပၢ်တဲတအိၣ်ဘၣ်ဘျီဒုန့ၣ် တမျၢ်တဂၤန့ၣ် တမျၢ်လၢဝဲတဂၤန့ၣ် မၤသးဒ်သိးကကျီမိၢ်ဒီးဃဲၤ ကကျီမိၢ်ဒီးဃဲၤဘျီဒုန့ၣ်ဒီး အပၢ်ဒီးပြဲး အပၢ်ဒီးပြဲးဘျီဒုန့ၣ်ဒီး တမျၢ်တဂၤန့ၣ် ကျီဘၣ်ဝဲဒၣ်လၢ အဝဲအတကိးတဂၤန့ၣ်ဒီး အတကိးန့ၣ်လီၤဃံၤ. ဖဲန့ၣ်ခါန့ၣ်ဒီး အပၢ်တဲဝဲဒၣ် ကဲ ယမါဧၢ လဲၤလီၤဟံးန့ၢ်တၢ်ထူးတၢ်တီၤလီၤဒီး ကိးထီၣ်ယဖိမုၣ်ဒီးယဖိခွါလီၤစံၣ်မ့ၢ်ယံၤ. အဃိသတးန့ၣ်ဒီး ယဖိမုၣ်ဒီးယဖိခွါခံဂၤအံၤ မၤတပှဲၤန့ၢ်ယၤ မ့ၢ်လီၤဒီးဒုးကးန့ၢ်ယၤဖံဝါ. ဖဲန့ၣ်ခါဒီး အဝဲနီၣ်ဘၣ်လိာ်သးလၢ အဝဲလဲၤစံၣ်လၢပှၢ်ကျါန့ၣ်လီၤနီၤ. တၢ်တဂၤအံၤ လီၤဃာ်လၢယသ့ၣ်ညါယလဲၤခီဖျိဘၣ်နၤ အဝဲဆိကမိၣ်ဝဲဒၣ် အဝဲကွၢ်လီၤတၢ်ဂီၤတဘ့ၣ်ဘ့ၣ်န့ၣ်ခီခီ အဝဲဆိကမိၣ်ဝဲခီခီ. ဖဲန့ၣ်ခါဒီး အဝဲစဲးဆိကမိၣ်ဒီး အဝဲဆိကမိၣ်ဒီးဝဲဒၣ်တစ့ဖိဘျီဒီး အဝဲနီၣ်ဘၣ်ဝဲဒၣ်ခဲလၢာ်ခဲဆ့န့ၣ်လီၤနီၤ. စးထီၣ်ဖဲအဝဲစံၣ်ဖဲပှၢ်ပူၤန့ၣ်မးနီၤ အမံၤယဲလၢဒုးပှၤတကိးပၠးအံၤဘၣ် ဖဲန့ၣ်ခါန့ၣ် အဝဲတနီၣ်ဘၣ်အမံၤဒံးဘၣ်. ပှၢ် အဝဲစံၣ်ဝဲဒၣ်လၢပှၢ်ပူၤဘျီဒီး စံၣ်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 လဲၤစံၣ်ဝဲဒၣ်တုၤလၢ တၢ်လီၢ်တတီၤဘျီဒီး အဝဲလီၤဘှံးလီၤတီၤဘျီဒီး တၢ်တကပီၤဝဲပၠးဘျီဒုန့ၣ်နီၤ အဝဲလဲၤတုၤဝဲဒၣ်လၢသ့ၣ်ဖးဒိၣ်တခိၣ်ခီၣ်ထံးဘျီဒီး အဝဲဆ့ၣ်နီၤဟီဝဲဒၣ်ဖဲန့ၣ်န့ၣ် တၢ်ဖဲန့ၣ်ခါအဝဲအိၣ်ဃိးနံၣ်ဧဲ အကဲဝဲဒၣ်နီၢ်ကသ့ၣ်ဝါလီၤမးနီၤ အဝဲနီၣ်ဘၣ်က့ၤဝဲဒၣ်အဂ့ၢ်လၢညါကယီကယီမးနီၤ ဖဲတမျၢ်ဟဲတမျၢ်တၢ်ခါအဝဲစံၣ် တမျၢ်ကိးနာ်က့ အဝဲတဟးက့ၤဘၣ်လီၤ အဝဲလဲၤစံၣ်တုၤဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်ခီၣ်ထံးဘျီဒုဒီး အဝဲဟီဝဲဒၣ်န့ၣ်နီၤ တၢ်အနီၢ်ဆံးဘၣ်ဒီးတၢ်ခံးယုၢ်ဂၤလၢပှၢ်ကျါကဲန့ၣ်ဒီး ဖဲန့ၣ်ခါန့ၣ်ဒီး ဘၣ်ဒီးလၢဖုသးပှၢ်တဂၤ ဖဲအဝဲ နီၢ်ကသ့ၣ်ဝါဆိကမိၣ်လီၤဝဲအဂ့ၢ်မးနီၤ. ဖဲန့ၣ်ခါန့ၣ်ဒီး ဘၣ်ဝဲဒၣ်လၢဖုသးပှၢ်တဂၤန့ၣ် ကဲဝဲဒၣ်သဲသရၣ်မး ပှၤထိဖိအသရၣ်တဂၤမး. အဝဲဟးမၤလိတၢ် ဟးမၤလိတၢ် ဟးက့ၤဒီးကလဲၤလၢတဝီအဂၤတဖျၢၣ်ဒီး မုၢ်ဟါဖုးအဃိသတးန့ၣ်ဒီး အဝဲဟးက့ၤမံဝဲဒၣ်ဖဲ ပှၢ်တပှၢ်န့ၣ်ပူၤက့လီၤ. ဖဲအဝဲဒၣ်တၢ်ပိာ်မုၣ်ဖိသၣ်ဖိတဂၤလဲၤစံၣ်ဟီၣ်ဝဲဒၣ်ဖဲသ့ၣ်ဖးဒိၣ်တခိၣ်န့ၣ် အခီၣ်ထံးဘူးလိာ်သးဖဲန့ၣ်တခွဲတခွဲလီၤနီၤ. ပှၢ်အဝဲအီၤဒုးဟးလီၤဘှံးလီၤတီၤဒီး ဆိကမိၣ်ဝဲတၢ်တဟါညါဒုး လဲၤလၢတဝီဃၣ်ဃၢၤတတုၤလၢၤဘၣ်. တၢ်ဃိသးန့ၣ် အဝဲကမံနီၤဖဲန့ၣ်လီၤနီၤ. အဝဲကုာ်လီၤဝဲဒၣ်မ့ၣ်အူဝံၤလၢအဝဲတီၢ်လီၤ စုလၢခိၣ်သၣ်ဃံဒီး အဝဲဆိကမိၣ်ဒၣ်ယၢ်ခီယၢ်ခီဘျီန့ၣ်နီၤ ဖုသးပှၢ်တဂၤန့ၣ် နၢ်ဟူဝဲဒၣ်လၢတၢ်ဖိသၣ်ဟီၣ်သီၣ်တဂၤနၤ ဟ့ မ့ၢ်တၢ်လီၤယၤဟီဧါ. အဃိသတးန့ၣ်ဒီး အဝဲကနၣ်ဝဲတၢ်ဖိသၣ်ဟီၣ်သီၣ်တဂၤ ငံၢ်ငံၢ်ငံၢ်လၢသ့ၣ်ခီၣ်ထံးဘျီဒီး အဝဲလဲၤဃုပကၠီၤဝဲဒၣ်န့ၣ်နီၤ. လဲၤဃုဝဲ လဲၤဃုဝဲ လဲၤဃုဝဲဒၣ်ဒီး လ့ဝဲဒၣ်ဒၣ်မံန့ၣ် ဘၣ်ထံၣ်ဝဲဒၣ်လၢတၢ်ဖိသၣ်တဂၤဒီး ဖုလံၤမုၣ် ဒီးနၤန့ၣ်နကဲမတၤတဂၤလီၤ. ဖုဧၢ, ယတသ့ၣ်ညါဘၣ်, ယတသ့ၣ်ညါဘၣ်, ယဟးစံၣ်ကြီလီၤ. နဟးစံၣ်ကြီ ဒီးနမိၢ်နပၢ်မး, ယမိၢ်ယပၢ်သ့ၣ်ညါဘၣ်. ဖဲန့ၣ်ခါန့ၣ်ဒီး ပှၢ်အဝဲဒၣ် ဖုတဂၤန့ၣ်ဒီး ကိးန့ၢ်ဝဲဒၣ်တၢ်ဖိသၣ်မုၣ်တဂၤန့ၣ်, ကိးန့ၢ်ဝဲဒၣ်တၢ်ဖိသၣ်မုၣ်တဂၤန့ၣ်ဘျီဒီး ဟးက့ၤဒုးဆိးဝဲဒၣ်မ့ၣ်အူကလၢာ်ထီၣ်လီၤဒီး, အံၤဖုလံၤ, အဝဲဒၣ်နလီၤဘဲဧါ, နမ့ၢ်လီၤဘဲန့ၣ်အံၤအံၤ အီၣ်ကိၣ်, ဖုဖုဟဲက့ၤကၠီၤကိၣ်အိၣ်တပြဲးဝဲဒံးအဃိသတးန့ၣ် အီၣ်ကိၣ်တခါအံၤနီၤ. ဖဲန့ၣ်ခါန့ၣ်ဒီး တၢ်ပိာ်မုၣ်တဂၤန့ၣ် အီၣ် တၢ်ဖိသၣ်မုၣ်တဂၤန့ၣ် အီၣ်ဝဲဒၣ်ကိၣ်န့ၣ်နီၤ. အီၣ်ဝဲဒၣ်ကိၣ်ဘျီဒုဒီးလၢခံဘျီဒီး အမံမုၢ်ဝါထီၣ်ဂၢၤထၢၣ်ဘျီဒီး, ဖုလံၤ, နက့ၤလၢနတဝီဘၣ်က့ဧါ, ယက့ၤတဘၣ်ဘၣ် ဖုဧၢ, ယဟးစံၣ်ဟးစံၣ်ဟးစံၣ် ယဟဲစံၣ်တုၤဖဲလီၤ, မ့ၢ်ယတဝီန့ၣ်အမံၤဒ်လဲၣ်ဒီး ယတသ့ၣ်ညါက့ဘၣ်. နမ့ၢ်တသ့ၣ်ညါဘၣ်ဒီး ဖုမၤတဘၣ်က့မးနၤ, တၢ်ဃိသးန့ၣ်ဒီး အဝဲဒၣ် ကဲ မ့ၢ်ကဲန့ၣ် နကက့ၤလၢနတဝီ နကဟးပၠးဖုခံဧါနီၤ. ဖဲန့ၣ်ခါဒီး တၢ်ဖိသၣ်မုၣ်တဂၤန့ၣ် တဲဝဲဒၣ် အၢ ဖုဧၢ, ယၤဒုးယက့ၤလၢယတဝီဒီးတဘၣ်ဘၣ် ယကပၠးနခံလီၤ. ဖဲန့ၣ်ခါဒီး အဝဲပၠးထီၣ်ဝဲဒၣ်ဖုတဂၤန့ၣ်ခံန့ၣ်နီၤ. ပၠးထီၣ်ဝဲဒၣ်ဖုတဂၤန့ၣ်ခံလီၤဒီး လၢခံလီၤဒီးတုၤလၢ အဝဲက့ၤတုၤလၢဖုတဂၤန့ၣ်အတဝီဘျီဒုဒီး ကဲ ဖုလံၤဧၢ, ဖုဒုး ဖုဆွေဖုမျိုးဖု အဝဲဒၣ်ဖိဒံကၢ်လံၤသဲးတအိၣ်နီတဂၤဂၤဘၣ်. တၢ်ဃိသးန့ၣ်ဒီး ဖုအိၣ်ဒီးတဖျၢၣ်တဂၤလီၤ. ဖုအီၤဒုးကဲဝဲဒၣ်ပှၤထိသ့သဲသရၣ်တဂၤမး. ဖုလဲၤလၢတဝီတဖျၢၣ် ပှၤမ့ၢ်အဲၣ်ဒိးမၤလိတၢ်ထိ မၤလိဝဲဒၣ်သဲဒ်သိးပှၤထိန့ၣ် ဖုမၤလိဝဲဒၣ်န့ၣ်လီၤ. တၢ်ဃိသးန့ၣ် နဲဒၣ်မး နအဲၣ်ဒိးမၤလိဝဲဒၣ်သဲက့ဧါ. ပှၢ်တဲဖု နမ့ၢ်မၤလိယၤဒုး ယမၤလိဝဲယၤ. စးထီၣ်ဖဲန့ၣ်ဘျီန့ၣ်နီၤ အဝဲဒၣ် တၢ်ဖိသၣ်မုၣ်ဂၤန့ၣ် စးထီၣ်မၤလိဝဲဒၣ်သဲန့ၣ်, မၤလိ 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 မၤလိဘျီဒီးတုၤလၢ အသးနံၣ်န့ၣ် အိၣ်ဝဲဒၣ် 20 န့ၣ်က့လီၤနီၤ. အသးနံၣ်အိၣ်ဝဲဒၣ် 20 ဘျီဒုန့ၣ်နီၤ ကဲ ဖုလံၤဧၢနီၤ, နဲဒၣ်ဒုး နလၢပှဲၤဒီးတၢ်ကူၣ်ဘၣ်ကူၣ်သ့ခဲလၢာ်လံ. တၢ်ဃိသးန့ၣ်ဒီး ဖုအီၤဒုး တၢ်လဲၤတၢ်က့ၤအိၣ်ဒံး ကဘၣ်လဲၤလၢတဝီအဂၤတဖျၢၣ် ဘၣ်လဲၤမၤလိဒီးသဲဒီး လဲၤလၢတဝီအဂၤတဖျၢၣ်ဒီး ဘၣ်လဲၤမၤလိဒီးတၢ်ထိဒီး နအဲၣ်ဒိးလဲၤပၠးဖုခံက့ဧါ. ဒီးအဲၣ်ဒိးလဲၤဝဲယၤဖု, မ့ၢ်ဘၣ်တဲတတီလၢကနီၣ်ဆံးခါန့ၣ် တမျးလၢအဟဲမၤသံယမိၢ်ယပၢ်သ့ၣ်တဖၣ်န့ၣ် ယနီၣ်ဘၣ်ကယီကယီဒီး တၢ်မၤဟီဒုးယတသ့ၣ်ညါဘၣ် အကဲမတဂၤမတဂၤ ယအဲၣ်ဒိးဟးဃုပှၤတဖၣ်န့ၣ်က့. အဃိသတးန့ၣ်ဒီး မ့ၢ်ကဲန့ၣ်ဒီး ဟးပၠးဖုခံဧါနီၤ. ဘၣ်သ့ၣ်သ့ၣ်ဒီး ပလဲၤကတုၤဝဲဒၣ်လၢ နတၢ်လီၢ်လၢဖုလဲၤထံၣ်န့ၢ်နၤလၢညါတတီၤန့ၣ်တဘျီဒီး မ့ၢ်တုၤဖဲန့ၣ်မးဒီး ဖုကတဲကျၢၤနၤယါနီၤ. အၢ ဖု, ဖဲန့ၣ်ခါန့ၣ် တၢ်န့ၣ် အဝဲဒၣ်တၢ်ပိာ်မုၣ်ဖိတဂၤန့ၣ် အသးနံၣ်ဒုးအိၣ်ဝဲဒၣ် 20 လံ. ဘၣ်ဆၣ်န့ၣ် တၢ်တကိးပၠးဝဲအမံၤဒံးဘၣ်နီၤ ဖဲန့ၣ်ခါန့ၣ် အဃိသတးန့ၣ်ဒီး လၢခံလီၤဒီး ဟးပၠးလီၤဖုခံဒီး လဲၤဝဲဒၣ်တၢ်လီၢ်တလိၣ် တလိၣ် တလိၣ် တလိၣ်, လၢခံဘျီန့ၣ် လဲၤတုၤဝဲဒၣ်လၢတၢ်လီၢ်အိၣ်တလိၣ်နၤဧၢ. လဲၤတုၤဝဲဒၣ်လၢတၢ်လီၢ်အိၣ်တလိၣ်ဒီး ပှၢ်တဝီတဖျၢၣ်န့ၣ်ပူၤန့ၣ်ဒုး တဲဒၣ်ပိၢ်စၢ်န့ၣ် အိၣ်ဝဲဒၣ်ဒီးပှၤထိသ့ခံဂၤသၢဂၤက့နၤ. ပှၢ်တဝီတဖျၢၣ်န့ၣ်ပူၤဒုး အဝဲသ့ၣ်သၢဂၤန့ၣ် ထိသ့လၢကတၢၢ်လီၤ. တၢ်ဃိသတးန့ၣ်ဒီး တၢ်တနံၤန့ၣ် ပှၢ်အဝဲသ့ၣ်ဟဲအီၣ်မ့ၤလၢပှၤစဲၣ်သဲး တဟ့ၣ်ပှၤညီမ့ၤဘၣ်, တဟ့ၣ်ပှၤညီအပှ့ၤဘၣ်မး, ဒ်သိးပှၤဆါတၢ်ဖိအပှ့ၤဘၣ်မး, တဟ့ၣ်ပှၤဆါတၢ်ဖိအမ့ၤပှ့ၤဘၣ်. ပှၤမ့ၢ်ဃ့န့ၣ် ဝဲဆဲးဒူထီၣ်သး, တၢ်ဃိသတးန့ၣ် ပှၤဃ့အီၤတဘူၣ်နီတဘျီဘၣ်. တၢ်တနံၤန့ၣ်နီၤ ဖုသးပှၢ်တဂၤဒီး တၢ်ပိာ်မုၣ်ဖဲအအိၣ်နံၣ် 20 န့ၣ် လဲၤအီၣ်မ့ၤဖဲန့ၣ်က့, လဲၤအီၣ်မ့ၤလီၤဒီး ဘၣ်လၢပှၤထိသ့ဖိသၢဂၤန့ၣ်နာ်က့ ပှၢ်ဟဲအီၣ်မ့ၤက့, အီၣ်မ့ၤဝံၤဘျီဒ်န့ၣ်ဒီး တဟ့ၣ်မ့ၤလဲၣ်ဒီး ပှၢ်ဖဲန့ၣ်ခါဒီး ပှၤလဲၤဃ့မ့ၤပှ့ၤဒီး အဝဲထိပၠးပှၤဒံး. ဖဲန့ၣ်ခါန့ၣ်နီၤ ဖုသးပှၢ်တဲဝဲဒၣ် ကဲ ဖိဒိၣ်ခွါသ့ၣ်ဧၢနီၤ, ဖုလံၤသ့ၣ်ဧၢနီၤ, နသုဒီးကဲပိာ်ခွါဘၣ်ဒုဘၣ်ဒ့ဒီး သုဟးဖံးဟးမၤကသ့ဝဲက့အံၤ, သုဟဲအီၣ်မ့ၤဒီး သုတဖ့ၣ်ဒုးမ့ၤပှ့ၤအဘၣ်ဒီးမနုၤဒုလဲၣ်. ပအိၣ်ဖဲ ပဝဲဒၣ်အံၤ ပှၤထီဒါပတဘူၣ်နီတဂၤဘၣ်, ပှၤထိပတနၢၤနီတဂၤဘၣ်. တၢ်ဃိသတးန့ၣ် ဖဲပကအီၣ်, ဖဲပကလဲၤ, ဖဲကက့ၤ ပှၤတလိၣ်တဲစိာ်ပနီတဂၤဘၣ်. မ့ၢ်ကဲန့ၣ် နသုပာ်လီၤသးလၢနသုထိသ့ဒ်န့ၣ်ဧါ. ထိသ့ဝဲသု, နအဲၣ်ဒိးစါလၢပတပှဲၤအံၤဧါ. ဖုတစါလၢသုဘၣ်, ဖုတစါလၢသုဘၣ်. တၢ်ဃိသတးန့ၣ် လၢနသုသၢဂၤအကျါန့ၣ်အံၤ မတၤလၢအဲၣ်ဒိးပၢၢ်ဒီးဖုလံၤမုၣ်တဂၤလဲၣ်, မတၤလၢအဲၣ်ဒိးထိဒီးဖုလံၤမုၣ်တဂၤလဲၣ်. သုထိဖုလံၤမုၣ်မ့ၢ်နၢၤန့ၣ်နီၤ, ဖုကနာ်အီၣ်သုလၢသုထိသ့မး. တၢ်ဃိသတးန့ၣ် သုကစါဂံၢ်စါဘါဒီးအဝဲကလံၤမုၣ်တဘျီဧါန့ၣ်. ပှၤဖု, ဖု အဝဲကဲပိာ်မုၣ်ဧဲ, ယပကဲပိာ်ခွါ ပထိၣ်အမ့ၢ်နၢၤပမံၤကဂ့ၤဝဲလဲၣ်. အဂ့ၤတဂ့ၤန့ၣ် ပတတဲတၢ်နီတမံၤဘၣ်, နအဲၣ်ဒိးစါကွၢ်အီၤ ပှၤတဂၤလၢပာ်လီၤသးလၢအသ့ဘၣ်လၢအဖျဲးလဲၣ်, မ့ၢ်သ့တဂၤန့ၣ် ဟဲပၢၢ်ဒီးဖုလံၤမုၣ်ဒံး, ဖုလံၤမုၣ်ယါသုမ့ၢ်နၢၤမး သုကတဲဒီးတၢ်တမံၤမံၤဧါ. နာ်က့ဖု, လၢနလံၤမုၣ်ယါပၢၢ်မ့ၢ်တနၢၤဘၣ်မး, လံၤမုၣ်ယါပၢၢ်မ့ၢ်တနၢၤဘၣ်ဒီး ယကပာ်ပနီၣ်သုယၤ လၢသုထိန့ၣ်, အဃိသတးန့ၣ် မ့ၢ်လၢသုအီၣ်ဘၣ်တဖၣ်န့ၣ် ယကလီၤပၠးအပှ့ၤခဲလၢာ်ဒံး. အါ, မၤလံယၤန့ၣ်ဒုးန့ၣ်, ပှၤ ဖဲန့ၣ်ခါန့ၣ်ဒုး တၢ်ပိာ်ခွါသၢဂၤန့ၣ် အကျါန့ၣ် အိၣ်ဝဲဒၣ်တဂၤနၤဧၢ, မၤသးလၢအဖျဲးလၢကတၢၢ်တဂၤ. ကဲ ဖုလံၤမုၣ်, လၢဖုမၤလိဘၣ်နၤတၢ်သ့ၣ်တဖၣ်န့ၣ်ဒုး နကဘၣ်ထုးထီၣ်သိဝဲဖဲလီၤနီၤ. တၢ်ခါန့ၣ် နကဘၣ်ပျးလီၤစိကမီၤမး, ဖုတထံၣ်ဝဲဒၣ်နပျးလီၤစိကမီၤနီတဘျီဘျီဒံးဘၣ်အဃိသတးန့ၣ် ကဲ နပျးလီၤစိကမီၤဒံး. ဖဲန့ၣ်ခါဒီး တၢ်ပိာ်ခွါဖိတဂၤန့ၣ် ဆိကမိၣ်ဝဲဒၣ်ဘၣ်ထိဒီးပှၤပိာ်မုၣ်ကဲဒုး ထမဒါလီၤသ့နီၤ. ဖဲန့ၣ်ခါဒီး ဝဲပျးလီၤသဲကွဲးညါ ဝဲပျးလီၤကွဲးညါ ပှၤအိၣ်ကွဲးစိၣ်န့ၣ် မ့ၢ်သ့ၣ်မုၣ်ပိာ်ကွဲးဧါ သ့ၣ်ဝၤဒ့ကွဲးဧါ မ့ၢ်ပျဲၤဝါကွဲးဧါ ခွံသ့ၣ်နါကွဲးဧါ အိၣ်စိၣ်န့ၣ်ဘၣ်. ဖဲန့ၣ်ခါဒီး တၢ်ပိာ်မုၣ်န့ၣ် တတဲတၢ်နီတမံၤဘၣ်. တကၠိဘျီဒီး တၢ်ပိာ်ခွါတဂၤန့ၣ် ဝါလီၤပျီန့ၣ်နီၤ, ဖုသးပှၢ်အလံၤမုၣ်န့ၣ် ယါဝဲဒၣ်ညါ ပိာ်ပာ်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 ဒ်ဖုဝ့ၢ် ကိးခွါသ့ၣ်ဧၢ, နကိၣ်လံဆံၣ်ဒီး ကၠီၣ်ထီၣ်မဲာ်တချုးဒီး, နကၠီၣ်ထီၣ်မဲာ်ချုးသ့ဧါ နထိလၢဘံၣ်မဲာ်ဟီဒီး, ဒီးဘံၣ်မဲာ်မနုၤဂ့ၤဘၣ်တဘၢဘၢ နကၠီၣ်ထီၣ်မဲာ်လၢပမဲာ်သၣ်ချံကဘျီၣ်ကၢဧၢ ကိးအၢနဒၣ်အံၤ. ပှၤဖဲန့ၣ်ခါန့ၣ် ကဲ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  ဘၣ်လံလံၤမုၣ်ဘၣ်လံ. ဖဲန့ၣ်ခါန့ၣ်ဒီး တၢ်ပိာ်ခွါသၢဂၤန့ၣ် ဖုကးတၢ်အီၤ ကဲ ဖုလံၤသ့ၣ်, သုဆိကမိၣ်ကလီၤ တခီတဂၤသုယါတပ့ၢ် သုကယါသၢဂၤ, ဒီးသၢဂၤဒီးနလံၤမုၣ်တဂၤဘျီဒီး နလံၤမုၣ်သံဧါသ့ဖု, အသံတသံန့ၣ် ပတတဲဘၣ် နာ်က့တုၤလၢသၢဂၤတဂၤဘျီဒီး ပကဘၣ်မၤဒီးတၢ်လီတမံၤမံၤယဲ, ဒီးအဝဲဒၣ်ဖုနအဲၣ်ဒိးလီကကလီၤ, အဲၣ်ဒိးလီကကဒီးဖုတတဲဘၣ်မး ကွၢ်လၢသုလီၤ, မ့ၢ်သုသၢဂၤန့ၣ် သုယါဖုလံၤမုၣ်ကနၢၤကဧါ ဖု, မ့ၢ်ကဲန့ၣ် ပယါနလံၤမုၣ်မ့ၢ်နၢၤမး, ကဲ အဝဲန့ၣ် မ့ၢ်ဒ်န့ၣ်ဟီဒုဒီးအံၤ နယါကလံၤမုၣ်မ့ၢ်နၢၤန့ၣ်နီၤ ဖုကကဲန့ၢ်သုပျဲၢ်, မ့ၢ်ကဲလၢအဝဲဒၣ် ပယါနလံၤမုၣ်မ့ၢ်တနၢၤဘၣ်မး, ဘၣ်မနုၤဃိပစးဒ်လဲၣ်ဒီး တၢ်ဒ်သိးလၢပလီလိာ်သးဘျီဒီး မ့ၢ်စိတဂၤဒီးဘၣ်မၤတၢ်တမံၤ မ့ၢ်နၢၤတဂၤဒီးဘၣ်မၤတၢ်တမံၤကဲန့ၣ်ဧါ, မ့ၢ်ကဲန့ၣ်နီၤ လၢနသုသၢဂၤန့ၣ် ဖုလံၤမုၣ်အိၣ်တဂၤလီၤ သုမၤဝဲဒၣ်ဖုလံၤမုၣ်တဂၤအံၤမ့ၢ်တနၢၤဘၣ်န့ၣ် အဝဲဒၣ်ကယဲၢ်ပှၤလၢအအဲၣ်ဒိးမၤလိတၢ်ထိသ့ၣ်တဖၣ်န့ၣ် နသုဘၣ်ဟဲဆၢလၢကအိၣ်ခဲလၢာ်လီၤ. နသုဘၣ်မၢဟဲမၤလိသးလၢကအိၣ်ခဲလၢာ်လီၤ. အဃိသတးန့ၣ် သုတူၢ်လိာ်သ့ဧါ. ပှၢ်ဖဲန့ၣ်ခါန့ၣ် ပှၤဒီတကိးသၢဂၤန့ၣ်တဲဝဲဒၣ် အသ့ဝဲဒီနံၤဧါဖု, ကဲ မ့မ့ၢ်သ့အီၤဒုးဝၣ်လီၤယၤအီၤ, ကဲ ဖုလံၤမုၣ်ဧၢနီၤ တဘျီညါဒုး နကဘၣ်ပလီၢ်သးဒိၣ်ထီၣ်တစဲး လၢမုၢ်ဂုၢ်န့ၣ်တဂၤလီၤ ခဲအံၤသၢဂၤအဃိသတးန့ၣ်ဒီး နဘၣ်ပလီၢ်သးမ့ၢ်ကနၤတစဲးနီၤ. ဖဲန့ၣ်ခါန့ၣ်ဒီး ပှၢ် အလံၤမုၣ်န့ၣ်တတဲတၢ်နီတမံၤဘၣ်, တကၠိလီၤဒီး ပှၢ်တၢ်ပိာ်ခွါသၢဂၤန့ၣ် ပျးလီၤညါသ့ကွဲးန့ၣ်တကွဲးဃီနၤ, မ့ၢ်လံၤမိၢ်ဃးကွဲးဧါ မ့ၢ်ဂုၢ်သီကွဲးဧါ မ့ၢ်မဲာ်တံၢ်ချဲးကွဲးဧါ ပျးလီၤဝဲဒၣ်တဂၤတကွဲးတဂၤတကွဲးန့ၣ်နီၤ. ဖဲန့ၣ်ခါန့ၣ် လၢဝၣ်လီၤဘၣ်ဃီန့ၣ်နီၤ ဖုလံၤဖုတဂၤန့ၣ် အလံၤမုၣ်န့ၣ် ယါယါဘီးပာ်ဘီးပာ်လၢဟဲအီၤတဂၤ ဖုသးပှၢ်အလံၤမုၣ်န့ၣ် ထူသးန့ၢ်ပှၢ်, ဟဲအီၤလီၤတဂၤ ဖုသးပှၢ်အလံၤမုၣ်န့ၣ် တဲာ်ဝဲဒၣ်အခီၣ်လီၤဃံ, ဟဲဒီးတဂၤဒီး ဖုသးပှၢ်အလံၤမုၣ်န့ၣ် ထိခါကၠီၤခံန့ၣ်ရ့း, သၢဂၤန့ၣ်ဂဲၤထၢၣ်တကဲလၢၤဒီး ပှၢ်နၤ ဖုဧၢ, နလံၤမုၣ်တဂၤဒီးမ့ၢ်အသ့ရၤလံ, လၢထးခိၣ်ဝ့ၤလၢာ်ပျီဒီး ကဲ ဒ်သိးသုအီၣ်လီၤမုၢ်ကသိးန့ၣ် ခဲအံၤသုစိလံမ့ၢ်ဧါ. တၢ်ဃိသတးန့ၣ်ဒီး ပှၤလၢအဲၣ်ဒိးမၤလိတၢ်ထိမ့ၢ်အိၣ်န့ၣ် သုကဘၣ်ဟဲဆၢလၢကအိၣ်ခဲလၢာ်နီၤနီၤ. ဖဲန့ၣ်ခါန့ၣ်မးဒီး တၢ်ပိာ်ခွါသၢဂၤန့ၣ်တဲထီၣ်ဝဲဒၣ် အၢ ဖုဧၢနီၤ ဝဲဒၣ်ဒီး ပဃ့ဝံသးစူၤလီၤနၤ, ခီပညီပတဆိကမိၣ်လၢနၤဒီးနလံၤမုၣ်န့ၣ် ကသ့ဝဲဒၣ်တမီၢ်မီၢ်အံၤဘၣ်အဃိသတးန့ၣ်ဒီး အဝဲဒၣ်ပတဲကမၣ်ဘၣ်ဖုးသု, ပတဲကမၣ်ဘၣ်ဖုးနၤဒီးအိၣ်က့လီၤ. တၢ်ဃိသတးန့ၣ် အပျၢ်ပတၢ်ကမၣ်မးဖုဧၢ. တဘၣ်နီတမံၤဘၣ် အဝဲဒၣ်တၢ်လံၤခွါသ့ၣ်ဧၢ, တၢ်ဃိသတးန့ၣ်ဒီး ပှၤတၢ်လၢပကဲထီၣ်ပှၤဒူလၢာ်ခိၣ်ဖှဲးဧၢ ပှၤတၢ်ကမၣ်န့ၣ်အိၣ်ကိးဂၤဒဲးလီၤ. အဃိသတးန့ၣ်ဒီး တၢ်မၤဟီနသုတၢ်ကမၣ်သ့ၣ်န့ၣ် တမ့ၢ်တၢ်နီတမံၤဘၣ်. နသုထိသ့ၣ်တဖၣ်အံၤနာ်က့ အကဲဘျုးဖးဒိၣ်ညါ, တၢ်မၤခီဒုန့ၣ် နသုသးပူၤန့ၣ်အိၣ်လၢပာ်ထီၣ်ထီသးအဃိသတးန့ၣ်ဒီး ပကတဲဒ်လဲၣ်, တၢ်လၢကစၢၢ်န့ၣ်နီၤ အဖုၣ်ဒီးအထီဒီးအိၣ်, အထီဒီးအဖုၣ်ဒီးအိၣ်, တၢ်ဃိသတးန့ၣ်ဒီး တၢ်လၢနသုမၤလိသးတၢ်ထိနာ်က့ဂ့ၤနီၤ နသုကသ့န့ၣ် အပတီၢ်ဖုၣ်အိၣ် အပတီၢ်ထီအိၣ်, နသုပာ်လီၤသးလၢသ့ကတၢၢ်နာ်က့, အံၤ ဖုလံၤမုၣ်နာ်က့ ပာ်လီၤသးလၢသ့ကတၢၢ်လီၤ. ဘၣ်ဆၣ်န့ၣ် ပှၤလၢအသ့န့ၢ်ဖုလံၤမုၣ်န့ၣ်အိၣ်ဒံး, တၢ်ဃိသတးန့ၣ်နီၤ နသုတၢ်ကမၣ်သ့ၣ်တဖၣ်န့ၣ် ဖုတပာ်လၢသးပူၤတၢ်နီတမံၤမံၤဘၣ်. ကစၢ်ဧၢ ဖုဧၢ, ပမ့ၢ်သ့ၣ်ညါလၢနသးပူၤနတၢ်ပာ်သးအိၣ်ကဲန့ၣ် ပတထီဒါသု ပတစးကွၢ်ဂံၢ်စးကွၢ်ဘါလၢာ်သုဝဲလဲၣ်. အဃိသတးန့ၣ်ဒီး ခဲခါအံၤဒီး ဃ့ဝံသးစူၤဘၣ်နၤလီၤ ဖုတဘၣ်တၢ်နီတမံၤဘၣ်. အဃိသတးန့ၣ် ဖုဧၢနီၤ ယၤနာ်က့ ပဒီတကိးသၢဂၤနာ်က့ ပကကဲန့ၢ်နပျဲၢ်ယံၤမး မ့ၢ်နတအဲၣ်ဧါ. အဲၣ်လီၤ တဘၣ်တၢ်နီတမံၤဘၣ် သုမ့ၢ်အဲၣ်ဒိးကဲန့ၢ်ပပျဲၢ်န့ၣ် ယပျဲၢ်န့ၣ်ကဲလီၤ. စးထီၣ်ဖဲန့ၣ်လီၤန့ၣ်နီၤ တၢ်ဒီတကိးသၢဂၤန့ၣ်နာ်က့ ကဲထီၣ်ဝဲဒၣ်ဖုတဂၤန့ၣ် အပျဲၢ်န့ၣ်လီၤနီၤ. လၢခံဘျီဒီး ပှၤတဝီဖိသ့ၣ်တဖၣ်န့ၣ်လၢအဲၣ်ဒိးမၤလိဝဲဒၣ်တၢ်ထိန့ၣ် ဟဲမၤလိအါထီၣ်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 ဘျီဒီး လၢခံလီၤန့ၣ် ဖုနာ်က့ မၤလိဝဲဒၣ်သ့လၢာ်ကၠီပျီနီၤ. ဒ်သိးတၢ်ဒီတကိးသၢဂၤန့ၣ်ဟီဒုန့ၣ်နီၤ အဝဲသ့ၣ်အမၤလိတၢ်န့ၣ် အိၣ်ဒီးအတၢ်ကူၣ်န့ၣ်လီၤ. အတၢ်ကူၣ်န့ၣ်အိၣ်ဝဲဒၣ်ကလဲၣ်န့ၣ်နီၤ ဒ်သိးတၢ်လၢညါအဝဲသ့ၣ်သၢဂၤန့ၣ်နီၤ ထိလိာ်သးဒီးအဝဲဒၣ်တၢ်ပိာ်မုၣ်ဖိတဂၤန့ၣ်ခါန့ၣ် အဝဲသ့ၣ်ထိဝဲတနၢၤဘၣ်အဃိသတးန့ၣ်ဒီး တၢ်ဒ်သိးတၢ်မဲာ်ဆူၣ်မဲာ်ဆးသဲဟီၣ်ကးအိၣ်ယံၤ အဃိသတးန့ၣ် တုၤလၢအဝဲသ့ၣ်မၤလိမ့ၢ်အါဒုနီၤ အဝဲကက့ၤကူၣ်ကဒါတၢ်ပိာ်မုၣ်တဂၤန့ၣ်အဃိန့ၣ်ဒီး အဝဲသ့ၣ်တၢ်ကူၣ်န့ၣ်အိၣ်ဝဲဒၣ်ကဲန့ၣ်လီၤနီၤ. ပှၤဖဲန့ၣ်အခါန့ၣ်နီၤ ဒ်သိးလၢခံတနံၤဘျီဒုန့ၣ်နီၤ ဖုတဂၤန့ၣ်နီၤ ကိးဃီၤဝဲဒၣ်အလံၤမုၣ်န့ၣ်နီၤနီၤ ကဲတၢ်လံၤမုၣ်ဧၢ, ခဲခါအံၤဒုနီၤ နၤဒုနအိၣ်ဒီးဖုဒုဖးယံာ်လံနီၤ, အဝဲဒၣ်နတၢ်သ့တၢ်ဘၣ်ဒီးသ့ၣ်တဖၣ်န့ၣ်ဒု ဖုမၤလိနၤဒုသ့လၢာ်ကၠီပျီလံ. အဃိသတးန့ၣ်ဒီး စးထီၣ်တၢ်တနံၤညါန့ၣ်နီၤ နမ့ၢ်အဲၣ်ဒိးဟးဃုက့ၤဝဲဒၣ်နမိၢ်ဒီးနပၢ်လၢညါ တမျၢ်ဟဲမၤသံအီၤသ့ၣ်တဖၣ်န့ၣ် တမျၢ်တဂၤန့ၣ်အဃိသတးဒီး နဟးဃုသ့လံနီၤ, ဖုဒုနာ်အီၣ်နၤလံမး, မ့ၢ်ဘၣ်တဲတတီ နကဲထီၣ်ဝဲဒၣ်ပှၤတဂၤဒု ပမ့ၢ်ဘၣ်ဟ့ၣ်အဒိန့ၣ် ဒ်သိးလၢထိၣ်ဖိတဘ့ၣ်လၢအဒံးဒီးပှဲၤ မနုၤဒုဒီးပှဲၤလံ, မ့ၢ်အဲၣ်ဒိးယူၤန့ၣ်ယူၤသ့လံနီၤ. ဖဲန့ၣ်ခါန့ၣ်ဒီး ပှၤ ဖုသးပှၢ်တဂၤန့ၣ်နီၤ ထုးထီၣ်န့ၢ်ဝဲဒၣ်အီၤလၢဒီဖးထီတဘ့ၣ်, ထုးထီၣ်န့ၢ်ဝဲဒၣ်အီၤဒီဖးထီတဘ့ၣ်ဒီး အံၤ ဖုလံၤဧၢနီၤ, အံၤဖုဟ့ၣ်လီၤနၤဒီတဘ့ၣ်အံၤ ဒီးဝဲဒၣ်ကသ့ၣ်ဝါဖျီကလၤတဒုအံၤလီၤ. တၢ်ဃိသတးန့ၣ် စးထီၣ်တၢ်တနံၤညါန့ၣ်နီၤ နဟးဃုက့ၤပှၤလၢအမၤသံဝဲဒၣ်နမိၢ်ဒီးနပၢ်ဒီးနကၠီသ့ၣ်တဖၣ်န့ၣ်သ့လံနီၤ. အဃိသတးန့ၣ်ဒီး ကဲ စးထီၣ်တၢ်တနံၤညါန့ၣ်လဲၤသ့လံနီၤ. ဖဲန့ၣ်ခါန့ၣ်ဒီး ပှၤတၢ်ပိာ်မုၣ်ဖိတဂၤန့ၣ်နီၤ ဟီဒုဒုဒီး တၢ်သးနံၣ်အိၣ်20 ယဲၢ်လံဘျီဒုဒီး အဝဲသ့ၣ်သ့တၢ်သ့တၢ်ဘၣ်ဒီးလၢာ်လံအဃိသတးန့ၣ်ဒီး အဝဲမ့ၢ်အဲၣ်ဒိးဟးဒီးဟးသ့ဝဲဒၣ်န့ၣ်လီၤနီၤ. တၢ်ဃိသတးန့ၣ်ဒီး တၢ်တနံၤန့ၣ်နီၤ အဝဲဘါလီၤဝဲဒၣ်ဖုတဂၤန့ၣ်ဘျီဒုန့ၣ်နီၤ တဲဝဲဒၣ်ဖုဧၢနီၤ, ခဲခါအံၤဒု ယကလဲၤလီၤနီၤ. အဃိသတးန့ၣ်ဒီး အခါမ့ၢ်တုၤလၢမုၢ်အိၣ်တနံၤမးဒီး ယကဟးက့ၤကဒါလၢနအိၣ်ယၤနီၤ. ဖဲန့ၣ်ခါန့ၣ်ဒီး ပှၤအဝဲဒၢးထီၣ်ကသ့ၣ်ဝါဝါတဒုန့ၣ်ဘျီဒီး အဝဲထွဲဟီၣ်ခိၣ်လဲၤဝဲဒၣ်န့ၣ်လီၤနီၤ. အဝဲလဲၤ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 တုၤလၢပှၢ်ပူၤတတီၤဘျီဒုန့ၣ်နီၤ ဘၣ်တိၢ်နီၣ်ဝဲဒၣ်ဒီးပှၤသၢဂၤန့ၣ်လီၤနီၤ. ဘိၣ်ဘၢဝဲဒၣ်အမဲာ်သၢဂၤလၢာ်လီၤ အတၢ်အိၣ်ခိးလၢပှၢ်ပူၤန့ၣ်လီၤနီၤ. ဖဲန့ၣ်ခါန့ၣ် အဝဲလဲၤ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 တစ့ၢ်ဝံၤဘျီဒီး တမျၢ်သၢဂၤန့ၣ် ဖူလီၤဝဲဒၣ်ကၠီ အိၣ်ပတုာ်ဖဲန့ၣ်ထံၣ်အီၤ စးထီၣ်တၢ်တနံၤညါဒုနီၤ နကျဲကဘၣ်ကတၢၢ်ဖဲဖဲအံၤလီၤ. ဘၣ်မနုၤဃိလဲၣ် ပသးတမံနၤနီတစဲးဘၣ်. ဖဲန့ၣ်ခါန့ၣ်နီၤ တၢ်ပိာ်မုၣ်န့ၣ်တဲဝဲဒၣ် ဒီးသုသးတမံယၤန့ၣ် အဘၣ်မနုၤလဲၣ်. သးတမံဘၣ်မနုၤဒုလဲၣ်ဒု ပတတဲပၠးနၤဘၣ်. တၢ်မုၢ်ခီဒု ပမ့ၢ်မၤသံဘၣ်နၤဘၣ် ပသးကမုာ်လီၤ. နသုမ့ၢ်အဲၣ်ဒိးမၤသံယၤဒု ဟဲလီၤသု. ဖဲန့ၣ်ခါန့ၣ်နီၤ နီၢ်ကသ့ၣ်ဝါန့ၣ် ထုးထီၣ်ဝဲဒၣ်အဒီလၢဖံဘၣ်ကိၢ်လိာ်လံနီၤ. နီၢ်ကသ့ၣ်ဝါလီၤ ပကတဲနီၢ်ကသ့ၣ်ဝါလီၤ. တၢ်မုၢ်ခီအမံၤလၢဃၣ်ဃၢၤဒီး ပှၤတကိးပၠးဝဲဒၣ်က့ၢ်ဘၣ်. တၢ်ပိာ်မုၣ်န့ၣ်ထုးထီၣ်ဝဲဒၣ်အဒီလီၤဒီး ဖုလီၤဝဲဒၣ်လၢကသ့ၣ်ခိၣ်န့ၣ်. ဖဲန့ၣ်ခါန့ၣ်ဒီး ပှၤတၢ်သၢဂၤန့ၣ်နာ်က့ ဝၢ်လီၤဒၢးယဲလံနီၤ တဂၤလၢဒီလီၤ ကျီလီၤသးညါကျ့ကျါကျ့ကျါ ပှၤဟးစံၣ်ဝ့ၢ်ဂီၤဖဲပှၢ်ပူၤန့ၣ် ဒုးလိာ်သးဒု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 း ဖဲကသ့ၣ်ဝါတဒုန့ၣ်ဒုနီၤ လူၤကွၢ်ဝဲဒၣ်အကစၢ်လဲၤလိၤ ဖဲန့ၣ်ခါန့ၣ်ဒီး နၤဒုးယၤဒုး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 ဘျီဒုန့ၣ်နီၤ တၢ်ပိာ်မုၣ်ဂၤန့ၣ် ကျီဝဲဒၣ်ပှၤဘိၣ်ဘၢမဲာ်သၢဂၤန့ၣ် သံဝဲဒၣ်တဂၤ, သံဝဲဒၣ်တဂၤဘျီဒီး အိၣ်တီၢ်ဒီးလၢခံဂၤတဂၤဒီး ကျီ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  တကၠိဘျီဒီး အဝဲကျီဘၣ်ဝဲဒၣ်နီၢ်ကသ့ၣ်ဝါအစုယဲနီၤ, ကျီဘၣ်ဝဲဒၣ်နီၢ်ကသ့ၣ်ဝါအစုယဲဘျီဒုဒီး ဖဲန့ၣ်ခါန့ၣ်ဒီး ပှၤနီၢ်ကသ့ၣ်ဝါနာ်က့ မၤတဘၣ်လံဒီး ဒုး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 ဒီး အတၢ်သံဒီးတဂၤလီၤနီၤ, ပျၢ်န့ၣ်ဒုးအိၣ်တီၢ်အံၤတခီတဂၤလီၤနီၤ, တၢ်ဒ်သိးပှၤသၢဂၤန့ၣ်အီၤဒုးကဲဝဲဒၣ် ဖုတဂၤန့ၣ်အပျဲၢ်ဒ်သိးသိးလီၤမးနီၤ, တဂၤဃီလၢအဝဲသးတမံဝဲဒၣ်တၢ်ပိာ်မုၣ်ဖိတဂၤန့ၣ်ဘၣ်အဃိသတးန့ၣ်ဒီး အဝဲသ့ၣ်ကူၣ်ဝဲဒၣ်တၢ်ပိာ်မုၣ်ဂၤန့ၣ်ကဲကဲန့ၣ်မးနီၤ, အဃိသတးန့ၣ်ဒီးပှၤ ဖဲန့ၣ်ခါန့ၣ်ဒီး အိၣ်တီၢ်အံၤတခီတဂၤဒီး ကျီကျီကျီဒီး အဝဲဒၣ်တၢ်ပိာ်မုၣ်ဖိတဂၤန့ၣ် ဘၣ်အါထီၣ်အါထီၣ်အါထီၣ်ဘျီဒီး သ့ၣ်ညါဝဲဒၣ်လၢ ဒုးဝဲတပ့ၢ်လၢၤဘၣ်လီၤဒီး ကိးဃီၤဝဲဒၣ်အကသ့ၣ်တဒုဘျီဒီး ကသ့ၣ်ဟဲဃီၤဘျီဒီး အဝဲစံးဝဲဒၣ်န့ၣ်နီၤ, စံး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 ဘျီဒီး ဖဲန့ၣ်ခါန့ၣ်နီၤ တၢ်တဂၤနာ်က့ အကသ့ၣ်အိၣ်တဒုကဲ ဖဲန့ၣ်ခါန့ၣ် အကိးဃီၤအကသ့ၣ်ဘျီဒုန့ၣ်ဒီး ဒၢးထီၣ်ကသ့ၣ်အီၤလူၤဃိဝဲဒၣ်တၢ်ပိာ်မုၣ်ဂၤန့ၣ်နီၤ, လူၤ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 ဘျီဒီး ပှၤတၢ်ပိာ်မုၣ်ဂၤဒီး စံးမးစံး စံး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 ဒီး တၢ်ဝဲဒီးဝဲကျီဝဲဒုးလိာ်သးဖဲမုၢ်ဒီး မဲာ်သၣ်ထီၣ်လုာ်ထီၣ်လါဒီးဘၣ်ဒ့ အိၣ်ဒီးဃဲၤဒီးကွၢ်လီၢ်ဘၣ်စုအီၤဒီး ပှၤတၢ်ဆါဘၣ်အီၤယဲနီၤ, စံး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 လီၤဒီး လဲၤတုၤဝဲဒၣ်လၢထံကျိတဘိနီၤ, တုၤဝဲဒၣ်လၢထံကျိတဘိဘျီဒုန့ၣ်ဒီး ဆိကမိၣ်ဝဲဒၣ်ဒီး မ့ၢ်တစံၣ်လီၤလၢထံကျိတဘိဝံၤဘၣ်ဒုနီၤ ပှၤတဂၤန့ၣ်ဟဲလူၤယၤကချုးနၤ, တၢ်ဒ်သိးပိာ်မုၣ်ဂ့ၢ်ဒီးပိာ်ခွါဂ့ၢ်ဒု နကွၢ်ဒီးအကွၢ်တစဲးယဲ, တၢ်ဒ်သိးလၢအဝဲသ့ၣ်ထိလိာ်သးလၢညါတဘျီသၢဂၤတဂၤန့ၣ်ဟီဒု ဒ်သိးတၢ်သၢဂၤန့ၣ်ဟီဒု တသ့အါအါဒံးဘၣ်ဒီး လၢခံကဲထီၣ်ဝဲဒၣ်အဖုပျဲၢ်ဒီး ဖုမၤလိလီၤဒီးသ့အါထီၣ်အဃိသတးန့ၣ်ဒီး က့ၤဒုးကဒါနီၢ်တၢ်ပိာ်မုၣ်တဂၤန့ၣ်ဒီးသၢဂၤတဂၤဘျီဒီး အဝဲတၢ်ပိာ်မုၣ်ဂၤန့ၣ် မၤတပ့ၤလၢၤဘၣ်န့ၣ် အိၣ်တီၢ်တဂၤန့ၣ်, ဖဲန့ၣ်ခါန့ၣ်နီၤ အဝဲလဲၤစံၣ်တုၤလၢထံကျိကပၤတလိၣ်န့ၣ်ဘျီဒုဒီး တလီၤဆီဘၣ် အဝဲနီလီၤဝဲဒၣ်အကသ့ၣ်ဘျီဒီး ကသ့ၣ်တဒုန့ၣ်ကူထံန့ၣ်နီၤ အဝဲအိၣ်ဝဲဒၣ်လၢကသ့ၣ်အဖၢခိၣ်န့ၣ်နီၤ, မ့မ့ၢ်လၢတၢ်ပိာ်ခွါဖဲမုၢ်တဂၤန့ၣ်ဟီဒုဒီး ဟဲလူၤဝဲဒၣ်အီၤတဘူၣ်ဝဲဒၣ်လၢၤဘၣ်န့ၣ်နီၤ, ကူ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 ထံဒီး ကသ့ၣ်တဒုန့ၣ်ကူထံတုၤလၢ ထံခၢၣ်သးဘျီဒုန့ၣ်ဒီး တၢ်ပိာ်မုၣ်န့ၣ်သးပ့ၤနီၣ်သးလၢကသ့ၣ်ပျိၢ်ခိၣ်န့ၣ်နီၤ. ပှၢ်ကသ့ၣ်တဒုန့ၣ် ကူထံဒု သးအုးဝဲဒၣ်လၢအကစၢ်ကလီၤတဲာ်န့ၣ်နီၤ, ကစၢ်ဂုာ်ကျဲးစၢးကဂၤ ကစၢ်လဲၤလိာ်က့လီၤ. ကူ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 လဲၤတုၤလၢထံဝၢ်ခီဘျီဒုန့ၣ်ဒီး အကစၢ်ဒီးသးပ့ၤနီၣ်သးန့ၣ်, အကစၢ်သးပ့ၤနီၣ်သးဘျီဒီး အဝဲထီၣ်လၢကၢၢ်ခိၣ်ဘျီဒီး တုၤလၢကၢၢ်ခိၣ်တၢ်ပျီတဘ့ၣ်န့ၣ် အကတီၢ်ဘျီဒီး အကစၢ်န့ၣ် တၢ်ပိာ်မုၣ်န့ၣ်လီၤတဲာ်ဝဲဒၣ်ပၢၤနီၤ, လီၤတဲာ်ဒၣ်ဖဲန့ၣ် သးပ့ၤနီၣ်သးလံဒီးတၢ်. အဃိသတးန့ၣ် အဝဲအိၣ်ဖဲအကသ့ၣ်ကပၤတလိၣ်န့ၣ်လီၤ. ဖဲန့ၣ်ခါန့ၣ်မးဒီး ကသ့ၣ်တဒုန့ၣ်ထံၣ်ဝဲဒၣ်လၢ တၢ်ပိာ်ခွါတဂၤလူတၢ်ဖိမဲထံဒီး ဟဲဃီၤဝဲဒၣ်လၢအအိၣ်န့ၣ်ဘျီဒီး စးထီၣ်ဖဲန့ၣ်နီၤ နီၢ်ကသ့ၣ်ဝါန့ၣ်သ့ၣ်ညါလီၤဝဲဒၣ်အဂ့ၢ်လံနီၤ. မ့ၢ်ယဲန့ၣ် တၢ်ဂီၤတဘ့ၣ်အပူၤဒု ကဲဝဲဒၣ်ယမိၢ်ဒီးယပၢ်ဒီးယကၠီလီၤမုၢ်. ကစၢ်ကစၢ်, မ့ၢ်အသုသၢဂၤမ့ၢ်အိၣ်မူဒံးဧါ ယတယၤတဘၣ်လဲၣ်. တမံၤဂ့ၤတမံၤဂ့ၤဒု ယတၢ်ဂီၤတဘ့ၣ်ဟဲအိၣ်ဖဲပှၤဒီဖိပၢ်ခံဂၤအဒဲဒု, ပှၤဒီဖိပၢ်ခံဂၤ ကဘၣ်ဘၣ်ထွဲဒီးယပၢ်တၢ်တမံၤမံၤ ယမိၢ်ဒီးယပၢ်တၢ်တမံၤမံၤတၢ်ဃီ. ဖဲန့ၣ်ခါန့ၣ် အဝဲဆိကမိၣ်လၢအသးအိၣ်ညါလီၤဒီး တတဲဝဲဒၣ်တၢ်နီတမံၤဘၣ်န့ၣ်, တတဲဝဲဒၣ်တၢ်နီတမံၤဘၣ်လီၤဒီး တၢ်ဂီၤတဘ့ၣ်န့ၣ်ဒု ပာ်ဃာ်ဝဲဒၣ်လၢအအိၣ်ဃ့ဃ့လီၤနၤ. ပှၢ် ဖဲန့ၣ်ခါန့ၣ်ဒီး စးထီၣ်ဝဲဒၣ်တၢ်တနံၤန့ၣ်နီၤ နီၢ်ကသ့ၣ်ဝါဒီး သူၣ်တဖှံသးတဖှံဒ်သိးလၢညါလၢၤဘၣ်. မ့ၢ်အဝဲဟးဆိကမိၣ်တၢ်လံမ့ၢ်နီၤ ဒ်သိးလၢညါအဝဲဆိကမိၣ်ဝဲဒၣ်ဟီဒီး အဘၣ်ယိၣ်ဝဲဒၣ်လၢအကလီၤဖးဒီးတၢ်ဒီဖိပၢ်ခံဂၤအံၤ ဒီးအကၠီဒီးအဖါတံၢ်ခံဂၤအံၤ, လၢအဝဲဆိကမိၣ်ဒၣ်ခဲခါအံၤတဘျီဒုန့ၣ်နီၤ ဒ်သိး တၢ်ဂီၤတဘ့ၣ်အံၤ အဝဲထံၣ်ဝဲဒၣ်လၢပှၤဒီဖိပၢ်ခံဂၤအံၤအလ့ၣ်ကဆိး, မ့ၢ်ပှၤဒီဖိပၢ်ခံဂၤအံၤကဲယပၢ်ဒီးယကၠီဧါ. မ့တမ့ၢ်ဘၣ်ဟီဒီး အကဲဝဲဒၣ်ပှၤတဂၤလၢအမၤသံယမိၢ်ဒီးယပၢ်ဒီးယကၠီဟီဧါ. ဝဲပျဲန့ၣ် အဝဲဟးဆိကမိၣ်တၢ်လံနၤ ပျဲန့ၣ်ဒုး အဝဲကၠီၤဂၤလၢတၢ်ဂီၤတဘ့ၣ် အဝဲဆိကမိၣ်ဒၣ် အဝဲမံတန့ၢ်လၢၤဘၣ်န့ၣ်တနၤန့ၣ်. အဃိသတးန့ၣ်ဒီး တုၤလၢမုၢ်ဝါထီၣ်တနၤဘျီဒုန့ၣ်နီၤ အဝဲတဲဝဲဒၣ်အကၠီန့ၣ် ဝဲကၠီ လၢနလဲၤတဝီပူၤန့ၣ် နဘၣ်လဲၤဖးအံၣ်ညါက့ဧါ. ဖဲန့ၣ်စီၤကၠီန့ၣ်တဲဝဲဒၣ် ဒီးဘၣ်လီၤဒ့မုၢ်, အယမိၣ်သးလဲၤဟးလၢတဝီပူၤတဘျီယဲ ယဟဲအိၣ်ဖဲဖးယံာ်လံဒီး ယတလဲၤဟးဘၣ်လၢတဝီပူၤနီတဘျီဘျီဒီး, အဃိသတးန့ၣ် ဝံသးစူၤမၢ နမ့ၢ်လဲၤလၢတဝီပူၤ ယကလဲၤပျးနခံနီတဘျီက့မး. အါ လဲၤတဂ့ၤဒ့မုၢ် နမ့ၢ်လဲၤလၢဘၣ်န့ၣ် အဝဲဒၣ်ပှၤပိာ်ခွါသ့ၣ်တဖၣ်ဒီဒူၣ်ခု အမ့ၢ်ကွၢ်ဂ့ၤနၤဒီး နကစံၣ်ပျးပှၤအခံလီၤ. အါ တမ့ၢ်ယကဲန့ၣ်ဘၣ်, ဒီးကၠီမ့ၢ်ယဲ နဘၣ်လဲၤဖးယံာ်ညါက့အီၤ. လဲၤတယံာ်က့ဘၣ်အံၤဒ့မုၢ်အံၤ နလဲၤဂီၤဖဲတၢ်ပျီသၢဘ့ၣ် လွံၢ်ဘ့ၣ် ယဲၢ်ဘ့ၣ် ဃုဘ့ၣ် နွံဘ့ၣ် ဃိးဘ့ၣ် ခွံဘ့ၣ် ဘ့ၣ် 10 အဝါန့ၣ်ဒီး တိၢ်လီၤဝဲဒၣ်တဝီတတိၢ်လီၤ. အဃိသတးန့ၣ် ကၠီန့ၣ် ကၠီလဲၤဆါဝဲဒၣ်တၢ်ဒိးလၢတဝီတဖျၢၣ်န့ၣ်ပူၤအဃိသတးန့ၣ်ဒီး ကၠီဘၣ်လဲၤဂီၤမး. မ့ၢ်ယဲန့ၣ်ဒီး မ့ၢ်ယဲန့ၣ်ဧါနီၤ. ပှၢ်ဝဲအိၣ်ယိယိယိဒီးလၢခံတနံၤနီၤ အဝဲမံဂၢၤထၢၣ်ဂီၤဂီၤဘျီန့ၣ် အဝဲဖီအီၣ်မ့ၤဖီအီထံဝံၤဘျီဒုန့ၣ်နီၤ အဝဲဒၢးထီၣ်ဝဲဒၣ်အကသ့ၣ်ဝါတဒုန့ၣ်ဒု အဝဲလဲၤဝဲဒၣ်လၢတဝီပူၤလၢအကၠီတဲဝဲဒၣ်န့ၣ်နီၤ တၢ်ပျီဘ့ၣ် 10 ဝါခီန့ၣ် အိၣ်ဒီးတဝီအဃိသတးန့ၣ် အဝဲလဲၤဝဲဒၣ်န့ၣ်နီၤ. လဲၤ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 ဘျီဒုဒီး လဲၤတုၤဝဲဒၣ်လၢတဝီတဖျၢၣ်န့ၣ်အကတီၢ်န့ၣ်နီၤ. တဝီတဖျၢၣ်န့ၣ်ဒု အမံၤဒုကိးဝဲတဘၣ်က့ဘၣ် တၢ်အဝဲလီၤမၢ်လၢအနီၢ်ဆံးခါလံဒီး အဝဲတုၤတဝီတမနုၤဒုမနုၤဒု ဝဲတသ့ၣ်ညါဝဲဒၣ်က့ဘၣ် နီၢ်ကသ့ၣ်ဝါန့ၣ်. တၢ်အဃိသတးန့ၣ်ဒီး ပှၢ်နီၢ်ကသ့ၣ်ဝါလဲၤလဲၤလဲၤတကၠိဖိလီၤဒီး လၢတဝီကတီၢ်သ့ၣ်ဖးဒိၣ်တခိၣ်အခီၣ်ထံးန့ၣ်နီၤ ဘၣ်တိၢ်နီၣ်ဝဲဒၣ်လၢဖုသးပှၢ်တဂၤအီၤနီၤ. တမ့ၢ်တဂၤဃီဖဲအဝဲနီၢ်ကသ့ၣ်ဝါမၤလိသဲကွဲးလၢအအိၣ်တဂၤန့ၣ်ဘၣ်. အဃိသတးန့ၣ်ဒီး အဝဲထံၣ်ဝဲဒၣ်ဖုတဂၤန့ၣ်ဘျီဒီး အဝဲတဲဝဲဒၣ် အဖု နဲဒၣ်နအိၣ်တဝီဖဲဖဲအံၤဧါ. ဖုလံၤဧၢ, ဖုဒုဖုအိၣ်တဝီဖဲဖဲတမ့ၢ်ဘၣ်, ဖုကဲဝဲဒၣ်ကသံၣ်သရၣ်တဂၤလီၤ. ဖုဟးဘှီတၢ်ဆါလၢတဝီတဖျၢၣ်ဒီးတဖျၢၣ်တဖျၢၣ်ဒီးတဖျၢၣ်ဒီး တၢ်တနံၤညါအံၤဒီး ဖုဟဲအိၣ်ဘှံးဝဲဒၣ်ဖဲသ့ၣ်ဖးဒိၣ်တခိၣ်အံၤအခီၣ်ထံးက့လီၤ. ဒီးလၢနဲဒၣ်မ့ၢ်ဖုလံၤ နအိၣ်တဝီဖဲဖဲအံၤလၢ်. ယဲယအိၣ်တဝီဖဲဖဲတမ့ၢ်ဘၣ်, ယအိၣ်ဒၣ်ဟီလၢစံာ်ပျီအဘ့ၣ် 10 အဝါခီလၢထံကျိတဘိန့ၣ်အကပၤဝဲ. အိ ဒီးအဝဲဒၣ် မ့ၢ်ယဲနအဲၣ်ဒိးစံးဖုတၢ်တမံၤမံၤဧါ. မ့ၢ်ဘၣ်တဲတတီန့ၣ်အဖု နဟးဘှီကသံၣ်ကသီသဲးဖးယံာ်လံ မ့ၢ်နထံၣ်ဘၣ်ပှၤစံၣ်ဖိဃီဖိတဒူၣ်အံၤက့ဧါ. ဒီးလိၤဆိလီၤပှၤစံၣ်ဖိဃီဖိတဒူၣ်ဒီးအိၣ်လီၤဖဲလဲၣ်. အီ လၢယဲဖု ဘျီန့ၣ် အဝဲထုးထီၣ်န့ၢ်ဝဲဒၣ်တၢ်ဂီၤတဘ့ၣ်န့ၣ်လၢ အဝဲဒၣ်အယီၢ်ဒ့လိၤပာ်ဃာ်ဝဲဒၣ် စိာ်ဃာ်ဝဲဒၣ်လၢဆ့ဂၤကဆိးန့ၣ် အဝဲထုးထီၣ်ဝဲဒၣ်တၢ်ဂီၤတဘ့ၣ်လီၤနီၤ. ထုးထီၣ်ဘျီဒီး အဝဲနဲၣ်လီၤဝဲဒၣ်ဖုတဂၤန့ၣ်နီၤ. ဘျီဒီးဖုဂၤန့ၣ်ကွၢ်ဝဲဒၣ်ဒီး ဖုလံၤ, မ့ၢ်ဘၣ်တဲတတီဒီး လၢတၢ်ဒီမါဝၤခံဂၤဒီး ဖုထံၣ်ဘၣ်အီၤဧါ. တၢ်မ့ၢ်လၢတၢ်ဖိသၣ်ခံဂၤယၤ နီၢ်ဆံးတလၢဒီး ဖုကွၢ်နီၣ်တဘၣ်ဘၣ်လၢတၢ်ဂီၤပူၤ, ဒ်သိးတၢ်ဒီမါဝၤခံဂၤဒီး ဖုတိၢ်နီၣ်ဘၣ်ဧါ. ဒီးဖု နတိၢ်နီၣ်ဘၣ်အီၤ မ့ၢ်အသးတမူအိၣ်ဒံးဧါ. မ့ၢ်ဘၣ်တဲတတီဒီးဖုလံၤ အဂ့ၢ်ထီမးနၤ မ့ၢ်တဲဒ်ထီမး. ဖု, ဝ့ၢ်သးစူၤလိာ်နၤ နမ့ၢ်သ့ၣ်ညါဝဲဒီးတဲပျဲယၤထံၣ်မးနီၤ, နီၢ်ကသ့ၣ်ဝါန့ၣ်ဃ့ဝဲဒၣ်အခွဲးန့ၣ်လီၤနီၤ. မ့ၢ်ဘၣ်တဲတတီန့ၣ်နီၤ တၢ်ဒီမါဝၤခံဂၤအံၤနီၤ လၢညါဖုလဲၤဘှီဝဲဒၣ်တၢ်ဆါတဝီအိၣ်ဝဲဒၣ်တဖျၢၣ်, ဖုလဲၤဘျီဒီးတၢ်တနံၤန့ၣ်နီၤ လၢတဝီချၢအိၣ်ဒီးဟံၣ်တဖျၢၣ်န့ၣ်, ပှၤဒီမါဝၤခံဂၤ ဒီးအဖိခွါတဂၤန့ၣ်နီၤ ပှၤတဲဝဲဒၣ်လၢ တမျၢ်ဟဲမၤသံအီၤ တမျၢ်ဟဲတမျၢ်လီၤ တမျၢ်မၤသံဝဲဒၣ်အဒီဖိမိၢ်ဒီဖိပၢ်သၢဂၤအံၤန့ၣ်လီၤ. တၢ်ဃိသတးန့ၣ်ဒီး ဖုအီၤလဲၤကွၢ်ဒီး ဖုထံၣ်ဝဲဒၣ်ပှၤတဝီဖိဒီဒူၣ်န့ၣ်, ဖုထံၣ်ဝဲဒၣ်ပှၤတဝီဖိဒီဒူၣ်ဘျီဒီး ဖုလဲၤဝဲဒၣ်လၢဟံၣ်တဖျၢၣ်န့ၣ်ပူၤန့ၣ်, ဖုလဲၤဘျီဒီး ဖုစံးဝဲဒၣ်အၢ ဒီးအဘၣ်မနုၤလီၤ. ပှၤတဲဝဲဒၣ်လၢ တမျၢ်မနုၤဂ့ၤ တမျၢ်ဟဲတမျၢ်ဝဲဒၣ်နီၤ သုဒီဖိမိၢ်ဒီဖိပၢ်တဖၣ်အံၤအိၣ်ဝဲဒၣ်လၢတဝီချၢဒီး တမျၢ်ဟဲတမျၢ်သုတဝီဒီး တမျၢ်ဟဲတမျၢ်အသုဒီး ပှၤတအိၣ်ဘူးလၢအသုဘၣ်လီၤ ပှၤတသ့ၣ်ညါဘၣ်န့ၣ်, လၢဂီၤခီမးဒီး ပှၤလဲၤလၢစံာ်ပူၤ ပှၤထံၣ်ချုးလၢအဝဲသ့ၣ်ဟံၣ်ပူၤအံၤဒီး တၢ်သွံၣ်လီၤကၠီၤတီၤတီၤတီၤအဃိသတးန့ၣ် ပှၤဟဲထီၣ်ကွၢ်ဒီး ပှၤထံၣ်ဝဲဒၣ်လၢအဒုဒီဖိမိၢ်ဒီဖိပၢ်သၢဂၤအံၤသံန့ၣ်လီၤ. တၢ်မုၢ်ခီန့ၣ် လၢအဖိမုၣ်တဂၤဒီး လဲၤတုၤဖဲလဲၣ်တုၤဖဲလဲၣ်လီၤဒုး ပှၤတထံၣ်နီတဂၤဂၤဘၣ်. သံဝဲဒၣ်ဖဲဒီဖိမိၢ်ဒီဖိပၢ်သၢဂၤလီၤ. မ့ၢ်မ့ၢ်က့ဧါ သံလံဧါ မ့ၢ်ဧါ ယကလဲၤကွၢ်စါဒ်မ့ၢ်သုဟ့ၣ်အခွဲးက့ဧါ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ဟ့ၣ်ဝဲဒၣ်ဖုသးပှၢ်ဖဲအကဲကသံၣ်သရၣ်တဂၤန့ၣ်ဘျီဒီး ဖုသးပှၢ်လဲၤဝဲဒၣ်န့ၣ် ဖုသးပှၢ်လဲၤကွၢ်လီၤဒီး ဖုသးပှၢ်ဖီၣ်ကွၢ်ဝဲဒၣ်ယၢ်ခီယၢ်ခီ, သုတဲလၢအသံအတသံဒံးဘၣ်, မ့ၢ်ဘၣ်တဲတတီန့ၣ် အဝဲသ့ၣ်အသွံၣ်လီၤအါတလၢဘျီဒုန့ၣ်ဒီး အသးပ့ၤနီၣ်သးယဲယဲန့ၣ်လီၤ. တၢ်မုၢ်ခီဒု ယမ့ၢ်ဘှီဒုကန့ၢ်ဒံး မ့ၢ်သုကဟ့ၣ်ယၤအခွဲးလၢကဘှီဧါနီၤ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် တဲဝဲဒၣ်ဒီး အၢ ဒီးနဘှီမ့ၢ်န့ၢ်ဒီးဘှီသုဖုဧၢ, ပှၤဒီဖိမိၢ်ဒီဖိပၢ်တဖၣ်အံၤကဲဝဲဒၣ်ပှၤသးဂ့ၤလီၤ. တချုးလၢအဝဲသံဘၣ်န့ၣ် ကိးကးဝဲဒၣ်ဒံး ကမၤတပှဲအဖိခွါနီၤ လၢအဖိမုၣ်န့ၣ်နီၤ ကမၤဝဲဒၣ် ကမၢဝဲဒၣ်အတၢ်ကၠီၤတၢ်ဘီ, တၢ်ဃိသတးန့ၣ်ဒီး ဖုနၢ်အံၤဖုဘှီဝဲဒၣ်ပှၤဒီဖိမိၢ်ဒီဖိပၢ်သၢဂၤန့ၣ်နီၤ. မ့မ့ၢ်လၢအမါန့ၣ်နီၤ အတၢ်ဒီဘၣ်ပှၤကွံာ်ဆဲးအီၤလၢဒီဒီး ဘၣ်လၢအချၢဃံဒီး အဝဲဒၣ်အသွံၣ်လီၤအါတလၢဒီး အသးပ့ၤနီၣ်သး, အဝၤတဂၤန့ၣ် ပှၤဆဲးလီၤဝဲဒၣ်အချၢဃံဒီး အသးနါပှၢ်န့ၣ် မ့ၢ်လၢအချၢဃံန့ၣ်ဒီး အသွံၣ်လီၤအါဒီးအသးပ့ၤနီၣ်သးလီၤ. မ့မ့ၢ်လၢအဖိခွါတဂၤန့ၣ်ဒီး ပှၤတဲဝဲဒၣ်အခၣ်ကၠီၤခံဒီး အဝဲမူအသးပ့ၤနီၣ်သးယဲယဲန့ၣ်လီၤ. တၢ်ဃိသတးန့ၣ်ဒီး ဖုနၢ်ဂ့ၢ်ကသံၣ်ကသီလၢအဂ့ၤအီၤဒီးအိၣ်က့ဒီး ဖုပဲလီၤ ဖုဘှီလီၤ ဖုဒုးအီၣ်လီၤဘျီဒီး ကပှ့ၤဖဲန့ၣ်ခံနွံဒီး ပှၤဒီဖိမိၢ်ဒီဖိပၢ်သၢဂၤန့ၣ် နီၤလီၤဝဲဒၣ်သးခဲလၢာ်ခဲဆ့လီၤ. တၢ်မုၢ်ခီဒုလၢအဝဲသ့ၣ်တဲဝဲမ့ၢ်အဖိမုၣ်အမနုၤဒုအတဂၤန့ၣ်ဒု ဖုတသ့ၣ်ညါက့ဘၣ်. ဖဲန့ၣ်ခါန့ၣ်ဒီး ပှၤဒီဖိမိၢ်ဒီဖိပၢ်သ့ၣ်တဖၣ်န့ၣ်ဒီး တုၤလၢဖုဘှီန့ၢ်အီၤတၢ်ဆါဘျါန့ၣ်မးဒီး ဖုဟးထီၣ်က့ၤဖဲဒၣ်တဝီတဖျၢၣ်အပူၤလီၤ. ဝဲဖု, မ့ၢ်ဘၣ်တဲတတီန့ၣ် တဝီတဖျၢၣ်န့ၣ်အမံၤယကလီၤ. တဝီတဖျၢၣ်န့ၣ် မံၤဝဲဒၣ်လၢကျီၢ်ကရၢတဝီ, တၢ်မုၢ်ခီဒုအိၣ်ဖဲလဲၣ်တီၤဖဲလဲၣ်တီၤဒီး ဖုတဲနၤတဘၣ်လၢၤဘၣ်. တၢ်အပူၤဝဲဒၣ်အံၤ တနံၣ်ဘျဲၣ်ဘျဲၣ်လံဒီး ဖုဟးဝဲဒၣ်တဝီတဖျၢၣ်ဒီးတဖျၢၣ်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 ဘျီဒုဒီး ကျီၢ်ကရၢတဝီတဖျၢၣ်န့ၣ်ဒု မ့ၢ်အအိၣ်လိာ်ဆူလဲၣ်ဒု ဖုတိၢ်နီၣ်တဘၣ်လၢၤဘၣ်. တၢ်ဃိသတးအံၤဒီး နမ့ၢ်အဲၣ်ဒိးသ့ၣ်ညါဟီဒုဒီး နဟးစးပရၢကျီၢ်ကရၢတဝီအိၣ်လိာ်ဆူလဲၣ် ကျီၢ်ပရၢတဝီအိၣ်ဆူလဲၣ်ဒု ပှၤကနဲၣ်ပၠးနၤဒီးဖုလံ. တၢ်မုၢ်ဟီဒု ဖုလဲၤပၠးနၤတကဲလၢၤဘၣ်. ဖုဟီဒုဘၣ်လဲၤတၢ်ခါဆူညါအိၣ်ဒံး. အၢ ဖုဧၢ တၢ်ဘျုးဒိၣ်မးလီၤ လၢနတဲပၠးယၤန့ၣ်. မ့ၢ်ဘၣ်တဲတတီန့ၣ်ဖုဧၢနီၤ အဝဲဒၣ်တၢ်ဒီဖိမိၢ်ဒီဖိပၢ်သၢဂၤန့ၣ် ကဲဝဲဒၣ်ယမိၢ်ဒီးယပၢ်ဒီးယကၠီလီၤ. ကဲဝဲဒၣ်နမိၢ်ဒီးနပၢ်ဒီးနကၠီလီၤ. မ့ၢ်ယဲလၢအတဲဝဲဒၣ်အဖိမုၣ်လီၤမၢ်တဂၤန့ၣ် အကဲဝဲနၤလီၤသၢ. မ့ၢ်ဖုဧၢ အကဲယၤလီၤ. ဖဲန့ၣ်ခါန့ၣ်ဒီး အၢ ဖုလံၤဧၢ ခါခါဒီး ဖုတဲနၤတီတီလီၤ နမိၢ်ဒီးနပၢ်ဒီးနကၠီဒီးအိၣ်ဒံး. အဃိသတးန့ၣ် နမ့ၢ်ဟးဃုအီၤဒီးဘၣ်လီၤ. တၢ်မုၢ်ဟီဒီး နတဝီကျီၢ်ကရၢတဖျၢၣ်န့ၣ်ဒုးအိၣ်ဖဲလဲၣ် ဖုတဲနၤတဘၣ်က့ဘၣ် နဟးဃုစးဒီးနကသ့ၣ်ညါသု. ဖဲန့ၣ်ခါန့ၣ်ဒီး အဝဲစံးဘျုးစံးဖှိၣ်ဝဲဒၣ်ဖုတဂၤန့ၣ် ဘါလီၤဝဲဒၣ်ဖုဘျီဒုန့ၣ်နီၤ ဖုတဂၤန့ၣ်တကၢထီၣ်ခံလွဲၤဝဲဒၣ်ဒီးဘီနီၣ်ထိးတဘိတီၤတီၤတီၤ အဝဲကွၢ်ထွဲဝဲဒၣ်ဖုတဂၤန့ၣ်ခံတုၤလၢအခံတဒၢမးဒီး နီၢ်ကသ့ၣ်ဝါန့ၣ်ဒီး ဒၢးထီၣ်ကဒါကသ့ၣ်ဒီး ဟးက့ၤကဒါလၢအဝဲဒၣ် ဖးစီၤကၠီဒီးဖါတံၢ်သးဂ့ၤအဒဲန့ၣ်လီၤနီၤ. ဖဲန့ၣ်ခါန့ၣ် အဝဲဟးက့ၤတခီခီ ဆိကမိၣ်ဝဲတခီခီလီၤ. ယမိၢ်ဒီးယပၢ်ဒုးအိၣ်ဒံး, ဘၣ်မနုၤဃိတၢ်ဂီၤတဘ့ၣ်ဟဲတုၤဖဲလဲၣ်. မ့ၢ်ယဲအံၤဒုး ဖးစီၤကၠီဒီးအပၢ်န့ၣ် ကဘၣ်မ့ၢ်မၤသံဝဲဒၣ်ယမိၢ်ဒီးယပၢ်, မၤလီၤဖးဝဲဒၣ်ယစံၣ်ဖိဃီဖိတီတီလီၤ. ဖဲန့ၣ်ခါဒီး အဝဲဟးက့ၤကဒါဒုးပှဲၤဒီးတၢ်သူၣ်ဒိၣ်သးဖျိးလီၤနၤ. ဟးက့ၤပှဲၤဒီးတၢ်သူၣ်ဒိၣ်သးဖျိးဘျီဒီး ပှၢ်အဝဲဆိကမိၣ်ဝဲဒုး မ့ၢ်ဘၣ်ဘၣ်ဖုးဒုး မၤလီၤဖးဝဲဒၣ်ယစံၣ်ဖိဃီဖိဒုးန့ၣ် ဝဲဒုး ယကမၤသံကၣ်က့ၤသုတပှၢ်တၢၢ်လီၤနၤ. ဖဲန့ၣ်ခါ ဒ်သိးယမိၢ်ယပၢ်တူၢ်ဘၣ်ဝဲအသိး, ဒ်သိးယကၠီတူၢ်ဘၣ်ဝဲအသိးဒုးနီၤ, နသုဒီဖိပၢ်ခံဂၤအံၤကဘၣ်တူၢ်ဘၣ်အံၤနၤ. ပှၢ်ဝဲဟးက့ၤဟးက့ၤဟးက့ၤဒီး အဝဲဆိကမိၣ်ဝဲယဲန့ၣ်တထံၣ်, လၢခံတထံၣ်ဟီဒုးန့ၣ်ဒီး ပှၤဒီဖိပၢ်ခံဂၤအံၤဒီး အဝဲမၤပူၤဖျဲးနီၢ်ဆါလၢယသးတမူ, ယမ့ၢ်မၤသံက့ၤအီၤဒုးကကြၢးက့ဧါ. ပှၢ်ဖဲန့ၣ်ဒုး အဝဲဆိကမိၣ်ဝဲတဘၣ်လၢၤဘၣ်နၤ. အဝဲဒုးသးအုးဝဲဒၣ်လၢညါခါန့ၣ် သးအုးဝဲဒၣ်လၢကဘၣ်လီၤဖးဒီးပှၤဒီဖိပၢ်ခံဂၤက့ အိၣ်ဝဲဒၣ်မုာ်ဂ့ၤမး ခုခုယုၢ်ယုၢ် အဲၣ်လီၤကွံလိာ်သးဒ်သိးစံၣ်ဖိဃီဖိတံၢ်တံၢ်နီၢ်နီၢ်လီၤ. တၢ်ဃိသးန့ၣ်ဒီး အဝဲမ့ၢ်မၤသံကၣ်က့ၤပှၤဒီဖိပၢ်ခံဂၤဒုး အဝဲမၤသံဝဲသးကတိၤက့ဧါ. ပှၢ်ပျဲန့ၣ်ဒုနီၤ အဘၣ်ဃုထၢဝဲတမျိုးနီၤ အတၢ်စံး အဝဲအတၢ်ဆိကမိၣ်ခံမျိုးန့ၣ် ဖဲန့ၣ်ခါန့ၣ် ဆိကမိၣ်ဝဲတဘၣ်ဘၣ်လီၤဒီး အဟးက့ၤဟးက့ၤဟးက့ၤလီၤဒီး တဆိကမိၣ်လၢၤဘၣ်န့ၣ် ဟးက့ၤတုၤလၢဒဲဒီး ဟးက့ၤဒၢးဒီးအကသ့ၣ် ဟးက့ၤတုၤလၢဒဲဘျီဒုဒီး ဖဲန့ၣ်ခါန့ၣ်နီၤ ဖးစီၤကၠီန့ၣ်တဲဝဲဒၣ် ဒ့မုၣ် ဒီးနလဲၤဆူလဲၣ် နလီၤမၢ်လၢကၠီဟးဃုပသီထုးနၤတၢ်လီၢ်တခွ့တခွါအံၤ ဃုနၤတဘၣ်ဒီး ကၠီ ယလဲၤဟးလၢတဝီပူၤယါ တၢ်ယဃ့နၤအခွဲး နတဒုးလဲၤယၤလၢတဝီပူၤဒီး တၢ်ဃိသတးန့ၣ် ယလဲၤလၢတဝီပူၤလီၤ. ဒီးနလဲၤလၢတဝီပူၤ နထံၣ်မနုၤလီၤ. ထံၣ်တၢ်နီတမံၤလဲၣ် ထံၣ်ပှၤကတဝီဖိသ့ၣ်တဖၣ်လီၤမုၢ် ယဆိကမိၣ်သးလၢကလီၤဆီဒီး ဒ်သိးသိးလၢယၤလီၤ အဃိသတးန့ၣ် ယဟးက့ၤမးနီၤ. ဖဲန့ၣ်ခါန့ၣ်နီၤ နီၢ်ကသ့ၣ်ဝါဒုးသ့ၣ်ညါလီၤအဂ့ၢ်လံ. တၢ်ဃိသတးန့ၣ်ဒုး တတဲပၠးပှၤဒီဖိပၢ်ခံဂၤန့ၣ်ဒံးဘၣ်. နာ်က့ဒုး အဝဲသ့ၣ်ညါဝဲလံမး တၢ်ဂီၤတဘ့ၣ်အိၣ်လၢအဝဲသ့ၣ်အိၣ်ဒုး ကဘၣ်မ့ၢ် တၢ်ဒီဖိပၢ်ခံဂၤဒုး မၤလီၤဖးဝဲဒၣ် မၤဟးမုၢ်ဟးဂီၤဝဲဒၣ် အသ့ၣ်စံၣ်ဖိဃီဖိဒုး ကဘၣ်မ့ၢ်တၢ်ဒီဖိပၢ်ခံဂၤတီတီလီၤ. ဖဲန့ၣ်ခါဒီး ဟးက့ၤတုၤဘျီန့ၣ်နီၤ အီၣ်မ့ၤအီထံဒုးနီၤ နီၢ်ကသ့ၣ်ဝါန့ၣ် အီၣ်မ့ၤတဝံၣ်ဒ်သိးလၢညါလၢၤဘၣ်နီၤ. လၢညါခါန့ၣ် အီၣ်မ့ၤဝံၣ်မးဒီး ဒီးအကၠီဒီးအဖါတံၢ်ခံဂၤန့ၣ် အီၣ်မ့ၤဝံၣ်မး တၢ်တနံၤအံၤဒုး နီၢ်ကသ့ၣ်ဝါန့ၣ် အီၣ်မ့ၤတဝံၣ်လၢၤဘၣ်. ဖဲန့ၣ်ခါန့ၣ်ဒီး ဖးစီၤကၠီန့ၣ်တဲဝဲဒၣ် ဒီးဒ့မုၣ် နအီၣ်မ့ၤတဝံၣ်နဘၣ်လီၤမနုၤဒုလဲၣ်. ဘၣ်နီတမံၤဘၣ်ကၠီ ယလဲၤထီၣ်လၢတဝီပူၤမ့ၢ်ကအုန့ၣ်ဒီး ကအီၣ်ဝဲဒၣ် ကိၣ်ဖိနီဖိတစဲးတမှဲးအဃိသတးန့ၣ်ဒီး ယဖုဝဲကးမး. ဒ့မုၣ် မ့ၢ်ကဲန့ၣ်လဲၤ လဲၤအီၣ်လုၢ်ထံ တချုးနမံဘၣ်န့ၣ် ကၠီကကျ့နၤတနၤခါ ဟူထီၣ်လၢနမဲာ်သၣ်လိၤနၤဝါ. ဖဲန့ၣ်ခါန့ၣ် နီၢ်ကသ့ၣ်ဝါတဲဝဲဒၣ် ကၠီ ကၠီအီၣ်လုၢ်ထံတမုာ်လၢၤဘၣ်, ယတဟူတနၤခါလၢၤဘၣ်, ယကဟူလၢခံတနံၤမးနၤဝါ. ဖဲန့ၣ်ခါန့ၣ်ဒီး ကွၢ်လၢနၤလီၤဒ့မုၣ်ဧၢနီၤ. ဖဲန့ၣ်ခါန့ၣ်ဒီး ပှၤတၢ်ဒီဖိပၢ်ခံဂၤန့ၣ် မံဝဲဒၣ်လၢဟံၣ်ဖဲလဲၣ်န့ၣ် ဒဲဖဲလဲၣ်န့ၣ်, မ့မ့ၢ်နီၢ်ကသ့ၣ်ဝါဒီးမံနီၤဝဲဒၣ်လၢအခါပူၤန့ၣ်နီၤ. မံနီၤဝဲဒၣ်လၢအခါပူၤဒီး ပှၤဆိကမိၣ်တၢ်လဲၤလိၤနၤ, တၢ်အံၤဒုးမ့ၢ်ယကဘၣ်မၤမ့ၢ်တဘၣ်မၤဘၣ်လဲၣ်, ပှၤဒီဖိပၢ်ခံဂၤဒီး ယသ့ၣ်ညါလံ, ပှၤဒီဖိပၢ်ခံဂၤဒီး ကဘၣ်မၤလီၤဖးဝဲဒၣ်, ကဘၣ်မၤဝဲဒၣ်ယစံၣ်ဖိယဃီဖိယကဲန့ၣ်, တမျၢ်တဂၤဒီး ကဘၣ်မ့ၢ်အပၢ်တီတီနၤ. ဖဲန့ၣ်ခါဒုးဒီး နီၢ်ကသ့ၣ်ဝါန့ၣ် ပှံၢ်ထီၣ်တၢ် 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 ဆိကမိၣ်ဝဲဒၣ် ဆိကမိၣ်ဝဲ တအဲၣ်ဒိးမၤဘၣ်တထံၣ်ထံၣ်, အဲၣ်ဒိးမၤတထံၣ်ထံၣ်, တအဲၣ်ဒိးမၤဘၣ်တထံၣ်ထံၣ်, အဲၣ်ဒိးမၤတထံၣ်ထံၣ်, ယုာ်ဘျီဝဲဒၣ် အဝဲပှံၢ်ထီၣ်တၢ်ဒီး အဝဲဆိကမိၣ်ဝဲဒၣ် ပှၤသ့ၣ်တဖၣ်အံၤဒုး ပှၤဒီဖိပၢ်ခံဂၤဒုး, ဒ်သိးယမိၢ်ဒီးယပၢ် ယကၠီတူၢ်ဘၣ်ဝဲအသိးဒီး ယကမၤလၢတူၢ်ကၢ်, ယကမၤသံကွံာ်, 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 ဝဲပှံၢ်ထီၣ်တၢ်ခီ တဲဝဲဒၣ်ခီဒီး အသီၣ်ဝဲဖးဒိၣ်လၢဒဲဖျၢၣ်န့ၣ်ပူၤန့ၣ်, ဖဲန့ၣ်ခါန့ၣ်ဒီး ဖးစီၤကၠီန့ၣ် ဟဲထီၣ်ဘျီဒုဒီး ဒ့မုၣ်, ဒ့မုၣ် နဘၣ်မနုၤလီၤ, နကမၤသံမတဂၤလဲၣ်, နကမၤသံမတဂၤလဲၣ်. ဖဲန့ၣ်ခါန့ၣ်မးဒီး နီၢ်ကသ့ၣ်ဝါန့ၣ်တဲထီၣ်ဝဲဒၣ်, ယကမၤသံနၤဒီးနပၢ်ယၤ, ဒ့မုၣ် ဘၣ်မနုၤဒုလီၤ, ဘၣ်မနုၤဒုလဲၣ် နသ့ၣ်ညါအကၠီအံၤ ကွၢ်လၢတၢ်ဂီၤတဘ့ၣ်အံၤ. ဖဲန့ၣ်ခါန့ၣ်ဒီး ဖါတံၢ်သးဂ့ၤနာ်က့ဟဲထီၣ်က့ၢ်လီၤနီၤ. ဖါတံၢ်သးဂ့ၤဟဲထီၣ်ဘျီဒီး ဝဲထံၣ်ဝဲဒၣ်လၢတၢ်ဂီၤတဘ့ၣ်န့ၣ်အဃိသတးန့ၣ်ဒီး အဝဲနီၣ်ဘၣ်က့ၤဝဲဒၣ်လၢအပူၤကွံာ် အဝဲမၤတ့ၢ်တၢ်သ့ၣ်တဖၣ်န့ၣ်လီၤနီၤ ဖါတံၢ်သးဂ့ၤန့ၣ်. အဃိသတးန့ၣ်ဒီး ဒ့မုၣ် တၢ်ဂီၤတဘ့ၣ်န့ၣ် အကဲမတဂၤဂီၤလီၤ. နမ့ၢ်အဲၣ်ဒိးသ့ၣ်ညါန့ၣ် နစးလၢနပၢ်န့ၣ် ပြောန့ၣ်. ဖဲန့ၣ်ခါန့ၣ်ဒီး ဖးစီၤကၠီန့ၣ်စးဝဲဒၣ် ပၢ်, တၢ်ဂီၤတဘ့ၣ်နသ့ၣ်ညါယၤပၢ်. ဖိခွါဧၢ, မ့ၢ်ဘၣ်တဲတီတီဒီး ပၢ်ဒီးပၢ်သးပှၢ်ထီၣ်ဖးဒိၣ်လံ, ပၢ်တလံၣ်တလီနၤလၢၤဘၣ်နီၤ. ပၢ်ဆိကမိၣ်လၢပၢ်တတဲပၠးနၤနီတဘျီဘျီလၢၤဘၣ်. မ့ၢ်ဘူးထီၣ်လၢပၢ်ကသံမး ပၢ်ကတဲပၠးနၤလီၤ. တၢ်အဃိသတးန့ၣ်ဒီး ခဲခါအံၤဒီး နဒ့မုၣ်တဂၤအံၤ ထံၣ်ချုးဝဲဒၣ်တၢ်ဂီၤတဘ့ၣ်လံအဃိသတးန့ၣ် ပၢ်ဘၣ်တဲပၠးနၤလီၤ. ဒ့မုၣ်, ဒီးတၢ်ဂီၤတဘ့ၣ်ပူၤ နသ့ၣ်ညါတဂၤဂၤဧါ. မ့ၢ်ဘၣ်တဲတီတီန့ၣ် ကၠီ, တၢ်ဂီၤတဘ့ၣ်ပူၤန့ၣ် ကဲဝဲဒၣ်ယမိၢ်ဒီးယပၢ်ဒီးယကၠီန့ၣ်လီၤ. ဝ့ၢ်ပၢ်, ဒ့မုၣ်တဂၤအံၤတဲဒၣ်န့ၣ်အမ့ၢ်က့ဧါ. ဖဲန့ၣ်ခါဒီး ဖါတံၢ်သးဂ့ၤန့ၣ်တဲဝဲဒၣ် မ့ၢ်လီၤဖိဒိၣ်, မ့ၢ်လီၤဖိခွါဧၢ. ဟ့, ဒီးမ့ၢ်ကဲအဘၣ်မနုၤလီၤ. ကနၣ်လံ ပၢ်ကတဲပၠးနၤနီၤ. ကဲဝဲဒၣ်တၢ်လၢတၢ်ဂီၤတဘ့ၣ်ပူၤ ပှၤစံၣ်ဖိဃီဖိတဒူၣ်န့ၣ်လၢအပူၤကွံာ်န့ၣ် အဝဲသ့ၣ်န့ၣ် ဒီမုၣ်ဒီတကိးဒီးအဝဲဒၣ်နမိၢ်လီၤ. ဒီမုၣ်ဒီတကိးလၢနမိၢ်အဃိသတးန့ၣ်ဒီး လၢပၢ်ဒီးနမိၢ်န့ၣ် လၢကွၢ်ဝဲဒၣ်တၢ်ထူးတၢ်တီၤအမဲာ်အဃိန့ၣ်နီၤ, တၢ်လၢတကြၢးမၤဝဲန့ၣ် မၤဘၣ်ကမၣ်အဃိသတးန့ၣ်ဒီး ပၢ်ဒီးမိၢ်န့ၣ် မၤသံကမၣ်ဝဲဒၣ်အံၤ နဒ့မုၣ်အံၤအမိၢ်ဒီးအပၢ်ဒီးအကၠီန့ၣ်လီၤ. ကစၢ်ဧၢ ပၢ်ဧၢ, ဘၣ်လဲၣ် နဘၣ်သးအၢညါတဘၢဘၢန့ၣ်. အဃိသတးန့ၣ်ဒီး ဖိခွါဧၢ, မၤတဘၣ်လၢၤဘၣ်. အဃိသတးန့ၣ်ဒီး ပၢ်တၢ်ကမၣ်လီၤနီၤ. ခဲခါဒီး ကွၢ်လၢနဒ့မုၣ်ကမၤလီၤ. နဒ့မုၣ်မ့ၢ်မၤသံပၢၢ်ဒီး ပကဘၣ်ဒိးလီၤနီၤ. ဖဲန့ၣ်ခါဒီး ပှၤအပၢ်တဲအီၤယဲန့ၣ်ဘျီဒီး ဖးစီၤကၠီန့ၣ်တဲဝဲဒၣ် ဒ့မုၣ်ဧၢ, ကဲဝဲဒၣ်တၢ်ခဲလၢာ်န့ၣ် ကဲဝဲဒၣ် ယပၢ်တၢ်ကမၣ်လီၤ. တၢ်အဃိသတးန့ၣ် နအဲၣ်ဒိးမၤဒ်လဲၣ်နီၤ. ဝဲကၠီဒီးပၢ် ကၠီဒီးနတံၤဒုတတဲနၤတၢ်နီတမံၤလၢၤဘၣ်. ကွၢ်လၢနအဲၣ်ဒိးမၤလီၤ. ဖဲန့ၣ်ခါဒီး အဝဲသ့ၣ်ဒီဖိပၢ်ခံဂၤန့ၣ် ဃၣ်အီၤလၢလီၢ်ခံဘျီဒီး ဒ့မုၣ်အံၤ, နအဲၣ်ဒိးဆဲးပၢၢ်လၢဒီဟးဆဲး, နအဲၣ်ဒိးကျီပှၤလၢဒီဟးကျီ ဒ့မုၣ်, ကၠီဒီးတံၤဒုတမၤနၤတၢ်နီတမံၤမံၤဘၣ်. ဖဲန့ၣ်ခါန့ၣ် တၢ်မုၢ်ခီန့ၣ်နီၤ တချုးနကျီ ကၠီဘၣ်န့ၣ်နီၤ ကၠီကတဲနၤ, ဒ့မုၣ်ဧၢ, စးထီၣ်လၢနဟဲအိၣ်လၢကၠီဒီး ကၠီပာ်နၤဒ်သိးဒ့မုၣ်တံၢ်တံၢ်နီၢ်နီၢ်တဂၤလီၤ. အဃိသတးန့ၣ် ကၠီသ့ၣ်အဲၣ်နၤဒ်သိးဒ့မုၣ်တံၢ်တံၢ်နီၢ်နီၢ်တဂၤလီၤ. တၢ်ဃိသတးန့ၣ်ဒီးဒ့မုၣ်ဧၢ နမ့ၢ်အဲၣ်ဒိးကျီသ့ကၠီကျီသ့ကၠီ ကျီကၠီကဒီးဒၣ်ဝဲနီၤ နမ့ၢ်အဲၣ်ဒိးဆဲးဆဲးအီၤကၠီကဒီးဒၣ်ဝဲ. ဖဲန့ၣ်ခါန့ၣ်နီၤ ဖါတံၢ်သးဂ့ၤန့ၣ်တဲဝဲဒၣ်, ကဲ ဖိဒိၣ်မုၣ်ဧၢနီၤ, တချုးလၢနကျီသ့တံၤ နဆဲးသ့တံၤဒံးဘၣ်ခါန့ၣ် တံၤကထုးထီၣ်လံနၤတၢ်တမံၤနီၤ. ဖဲန့ၣ်ခါန့ၣ်ဒီး အဝဲလဲၤထုးထီၣ်ဝဲဒၣ်သ့းတၢ်တဖျၢၣ်ဃီလၢ အဘၣ်ဝဲဒၣ်တပျၢ်တပျၢ်တပျၢ်လွံၢ်နၢၣ်တခါန့ၣ်ဒီး ဟဲက့ၤထုးထီၣ်ပၠးဝဲဒၣ် နီၢ်ကသ့ၣ်ဝါန့ၣ်လီၤနီၤ. ကဲ ဖိဒိၣ်မုၣ်ဧၢ, မ့ၢ်ဘၣ်တဲတီတီဒ်အံၤ တၢ်ထူးတၢ်တီၤသ့းတၢ်တဖျၢၣ်အံၤ ကဲဝဲဒၣ်နမိၢ်ဒီးနပၢ်အတၢ်လီၤ. တၢ်မီခီဒုဒီး ဖါတံၢ်ဒုလၢ ထုးထီၣ်သိတနီၤဒီးသိက့ၤ, မၤဘူၣ်ဒီးမၤဘူၣ်ယ့ၤ, ဆါဒီးဆါဘၣ်ယ့ၤ, အအိၣ်တီၢ်ဒုအိၣ်တီၢ်ပှဲၤပှဲၤအံၤလီၤ. တၢ်မီခီဒုခဲခါဒု တံၤဟ့ၣ်လီၤက့ၤနၤခဲလၢာ်လီၤ. ဒ်သိးလၢညါခါတံၤသ့ၣ်မနုၤဒီး တၢ်တၢ်တအိၣ်တၢ်တယၢၤဘၣ်ဒီး ထံၣ်ပှဲၤတၢ်ထူးတၢ်တီၤဒီး သးဆီတလဲသးပှဲၤဒီး သးဒီးလဲၤသးလၢအကမၣ်တကပၤလီၤ. တၢ်ဃိသတးန့ၣ်ဒီးအံၤ နကၠီၤထီၣ်က့ၤတၢ်ထူးတၢ်တီၤအံၤနီၤ, နမၤသံဖါတံၢ်ဒီးနကၠီမုၢ်ဘျီဒီး နကၠီၤထီၣ်က့ၤနတၢ်ထူးတၢ်တီၤဒီး နက့ၤကၠီၤက့ၤဆိဘၣ်န့ၣ်နီၤ. ဖဲန့ၣ်ခါန့ၣ်ဒီး အဒီဖိပၢ်ခံဂၤန့ၣ်နီၤ ချံးလီၤခီၣ်ဘျီဒီး ဃၣ်ဝဲဒၣ်လၢလီၢ်ခံတပၤလီၤဒီး ကဲ ဖိဒိၣ်မုၣ်ဧၢ, နမ့ၢ်အဲၣ်ဒိးကျီနကၠီဒီး နဖါတံၢ်နကျီန့ၢ်လံ, နမ့ၢ်အဲၣ်ဒိးဆဲးဆဲးန့ၢ်လံနီၤ. ဘၣ်ဆၣ်န့ၣ်နီၤ အဝဲသ့ၣ်အိၣ်ညါတကၠိဖိန့ၣ် တထံၣ်ဝဲဒၣ်နီၢ်ကသ့ၣ်ဝါကျီတဃဲၤယံဘၣ်, တထံၣ်ဝဲဒၣ်နီၢ်ကသ့ၣ်ဝါဆဲးအီၤလၢဒီကံဘၣ်ဘျီဒီး အဝဲသ့ၣ်ကွၢ်လီၤလီၢ်ခံဘျီဒီး ပၢ်, ဒီးဒ့မုၣ်တအိၣ်လၢၤမုၢ်, ဒီးအလဲၤဖဲလဲၣ်, ဒီးပတဲဘၣ်ဝဲလဲၣ်. ဖဲန့ၣ်ခါန့ၣ် အဝဲသ့ၣ်ကွၢ်လီၤဝဲဒၣ်ဒီး သ့းတၢ်တဖျၢၣ်န့ၣ် အတၢ်တအိၣ်ဝဲဒၣ်လၢၤဘၣ်န့ၣ်နီၤ. ကွၢ်လီၤလၢကီၤလၤဒ့လီၤဒီး ကွၢ်ကၠိဝဲဒၣ်လၢတၢ်အပျီဝဲဒီးဝၣ်န့ၣ်နီၤ, အဝဲဒၣ်နီၢ်ကသ့ၣ်ဝါဒီး အကသ့ၣ်ဝါဝါဒ်န့ၣ် လဲၤဖျါဝဲဒၣ်ဝါ ဝါ ဝါ ဝါဘျီဒီး ဖဲန့ၣ်ခါန့ၣ် ဖါစီၤကၠီတဲဝဲဒၣ်, ပၢ်ဧၢနီၤ, ပဒ့မုၣ်ဒုးအတမၤသံပၢၤဘၣ်, ဘၣ်ဒီးအဝဲပျၢ်န့ၢ်ပတၢ်ကမၣ်ကဲနီၤ. ဘၣ်ကမ့ၢ်ကလဲၤသးဒ်န့ၣ်ယါသုနီၤ, အဝဲပျၢ်န့ၢ်ပတၢ်ကမၣ်မ့ၢ်တကဲဘၣ်ဒီး ကဆဲးသံပၢၤကကျီသံပၢၤဖဲယါသုနီၤ. ကဲ ဖဲန့ၣ်ဒုး နီၢ်ကသ့ၣ်ဝါဒီးက့ၤလူၤဃုက့ၤဝဲဒၣ်အမိၢ်ဒီးအပၢ်ဒီးအကၠီလံနီၤ. စးထီၣ်ဖဲန့ၣ်ဒီး နီၢ်ကသ့ၣ်ဝါန့ၣ် ဟးလဲၤဝၢ်လီၤဝဲဒၣ်တဝီတဖျၢၣ်ဒီး ဟးစးဝဲဒၣ်နီၤ. အဝဲလၢကျီၢ်ကရၢတဝီန့ၣ်အိၣ်လိာ်ဖဲလဲၣ်, ကျီၢ်ကရၢတဝီန့ၣ်အိၣ်လိာ်ဖဲလဲၣ်, ပှၤနဲၣ်အီၤအံၤ နလဲၤလၢတဝီဝဲတဖျၢၣ်အဝၣ်ခီ, နလဲၤတဝီတဖျၢၣ်ဒီး အဝဲပှၤနဲၣ်အီၤတဆီ တဆီ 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 တဆီဘျီဒီး လၢခံဘျီဒီး အဝဲလဲၤတုၤဝဲဒၣ်လၢကျီၢ်ကရၢတဝီန့ၣ်လီၤနီၤ. တၢ်မၤခီဒုဒီး တဒီးဖုသးပှၢ်တဂၤန့ၣ်တဲအီၤဒုဒီး အမိၢ်ဒီးအပၢ်အဟံၣ်န့ၣ်အိၣ်ဝဲဒၣ်လၢတဝီချၢအဃိသတးန့ၣ် အဝဲလဲၤဃုဝဲဒၣ်လၢတဝီချၢက့လီၤနၤ. ဃုဝဲဒၣ်လၢတဝီချၢန့ၣ် စံၣ်တအိၣ်ဒီးနီတဖျၢၣ်ဖျၢၣ်လၢၤဘၣ်. တၢ်အဃိသတးန့ၣ်ဒီး အဝဲဟးက့ၤဝဲလီၤလၢတဝီကတီၢ်လီၤဒီး ထံၣ်ဝဲဒၣ်လၢဖံသးပှၢ်တဂၤနၤဧၢ. ထံၣ်ဝဲဒၣ်ဖံသးပှၢ်တဂၤလီၤဒီး နီၢ်ကသ့ၣ်ဝါန့ၣ်တဲဝဲဒၣ် ဝဲဖံ, တဝီတဖျၢၣ်အံၤန့ၣ် အကဲဝဲဒၣ် အဝဲဒၣ်ကျီၢ်ကရၢတဝီလီၤတမ့ၢ်ဧါ. ဖံလံၤဧၢ, အကဲဝဲလၢကျီၢ်ကရၢတဝီလီၤမုၢ် ဒီးအဘၣ်မနုၤလီၤ. အီ တဘၣ်နီတမံၤဘၣ်, ယဟဲဟးဖဲကျီၢ်ကရၢတဝီမး, တၢ်ဃိသတးန့ၣ် ယကးစၢ်ကွၢ်ဒီး မ့ၢ်ကျီၢ်ကရၢတဝီမ့ၢ်ဧါတမ့ၢ်ဧါဒီး ယဟဲကးစၢ်ကွၢ်ကဲန့ၣ်လီၤ. ဖံလံၤဧၢ, တဝီတဖျၢၣ်အံၤန့ၣ် ကဲဝဲလၢကျီၢ်ကရၢတဝီလီၤ. တၢ်ဃိသတးန့ၣ်အံၤ တၢ်တနံၤညါအံၤဒီး ဖံဘၣ်လဲၤခိးအူဘိးန့ၣ်နီၤ, လါသံလါပှဲၤအဃိသတးန့ၣ်ဒီး ဖံကလဲၤလၢဖၠၣ်လီၤနီၤ, ဖံမ့ၢ်တလဲၤဘၣ်ဖံကနီၤကးဒီး အဃိသတးန့ၣ် ဖံကလဲၤဆိလီၤနီၤ. ဖံနီၤ, ဖဲန့ၣ်ခါန့ၣ်နီၤ နီၢ်ကသ့ၣ်ဝါစံၣ်လီၤလၢကသ့ၣ်ခိၣ်လီၤဒီး မူၤထီၣ်ဒီး ကသ့ၣ်ဝါဝါတဒုဒီး ဟဲဝၢ်လီၤဝဲဒၣ်လၢတဝီပူၤန့ၣ်နီၤ. ဝၢ်လီၤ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 တုၤဝဲဒၣ်လၢ တဝီခၢၣ်သးလီၤဒီး ထံၣ်ဝဲဒၣ်လၢပှၤမုၣ်ပှၢ်တဂၤနၤဧၢ, အဝဲဖီအီၣ်မ့ၤလီၤအထိသ့းမ့ၤထံရဲၣ်ရဲၣ်, ထံၣ်ဝဲဒၣ်တၢ်မုၣ်ပှၢ်တဂၤဘျီဒုဒီး အဝဲစံးဝဲဒၣ် ဝဲမုၢ်ဂၤဧၢ, အဝဲဒၣ်အံၤ နတသ့ၣ်ညါပှၤစံၣ်ဖိဃီဖိတဒူၣ်အံၤဧါ, ဒီးမတၤတဂၤသ့ၣ်လဲၣ်. အံၤ အဝဲဒၣ် အံၤ ဖါတံၢ်တဂၤအံၤမ့ၢ် အမံၤဝဲဒၣ်လၢဘုလၣ်ဝါ, လၢအမိၢ်န့ၣ်မံၤဝဲဒၣ်လၢနီၢ်တဒါမ့ၢ်. ဟ့, ဘုလၣ်ဝါဒီးနီၢ်တဒါ, မ့ၢ်ကဲန့ၣ်နၤန့ၣ်နကဲမတၤတဂၤလီၤ. ယဟဲဃုဝဲဒၣ်ပှၤစံၣ်ဖိဃီဖိတဒူၣ်အံၤလဲၣ်, အံၤထံၣ်အံၤ အတၢ်ဂီၤမးအိၣ်လၢကအိၣ်ဒံး. ဖဲန့ၣ်ခါန့ၣ်မးဒီး ဝဲဒၣ်မုၢ်ဂၤတဂၤန့ၣ် ကွၢ်န့ၢ်ဝဲဒၣ်တၢ်ဂီၤတဘ့ၣ်တဘျီန့ၣ်န့ၣ်, ဒီးတၢ်ဂီၤတဘ့ၣ်န့ၣ် လဲၤစံဖဲလဲၣ်ဖိဒိၣ်မုၣ်. တၢ်ဂီၤတဘ့ၣ်န့ၣ် ယလဲၤစံဝဲဒၣ်လၢဖါတံၢ်သးဂ့ၤ အဝဲသ့ၣ်အဒဲန့ၣ်မ့ၢ်. ဖါတံၢ်သးဂ့ၤ, ဖါတံၢ်သးဂ့ၤဒီးမတၤတဂၤလဲၣ်. အံၤ ဖါတံၢ်သးဂ့ၤမတၤတဂၤလဲၣ်ဒုး ယတဲတဘၣ်ယံၤဘၣ် အဝဲမုၢ်ဂၤဧၢ. မ့ၢ်ဘၣ်တဲပၠးနၤတီတီန့ၣ် အဝဲအံၤ တၢ်လၢဖါတံၢ်သးဂ့ၤန့ၣ် အကဲပှၤတဂၤလၢညါခါန့ၣ် အဝဲဟဲတမျးဝဲဒၣ်ပှၤဒီဖိမိၢ်ဒီဖိပၢ်သ့ၣ်တဖၣ်အံၤမ့ၢ်. ဟ့, ဖါတံၢ်သးဂ့ၤ, ဖါတံၢ်သးဂ့ၤ အမ့ၢ်က့ဧါ. ဒီးအမံၤလၢဖါတံၢ်သးဂ့ၤ, အဖိခွါမံၤလၢဖါစီၤကၠီ အိၣ်ဒီးအဖိခွါတဂၤမ့ၢ်. ဖါတံၢ်သးဂ့ၤတမ့ၢ်ဘၣ်, ပှၤတဂၤန့ၣ် ကဘၣ်မ့ၢ်စီၤပလးလီၤ. အိၣ်တကၠိၢ်ဖိဘျီန့ၣ်နီၤ အဝဲဒၣ်ဘုလၣ်ဝါန့ၣ်ဟဲက့ၤတုၤလံ, ဖါတံၢ်ဘုလၣ်ဝါန့ၣ်ဒီးအဖိခွါအဝဲဒၣ် ညၣ်ကၤရံန့ၣ်ဟဲက့ၤလံ. ဖဲန့ၣ်ခါန့ၣ်ဒီး ဖါတံၢ်ဘုလၣ်ဝါန့ၣ် ကိးထီၣ်ဝဲဒၣ်မုၢ်ဂၤနီၢ်တဒါန့ၣ် ဒီးကမါ, နတဲလၢမတၤတဂၤလဲၣ်နၤ. အံၤ ဖိဒိၣ်မုၣ်တဂၤအံၤ, အဝဲဟဲကၠီၤလၢတၢ်ဂီၤတဘ့ၣ်အံၤ အဝဲတဲဝဲဒၣ်သးဟဲဃုဝဲဒၣ်ဖါတံၢ်ဘုလၣ်ဝါဒီးနီၢ်တဒါ, အဃိသတးန့ၣ်ဒီးအံၤ ဟဲကၠီၤပၠးလၢတၢ်ဂီၤတဘ့ၣ်အံၤ မ့ၢ်အကဲစ့ၢ်ကီးမတၤတဂၤလဲၣ်. ဖ ဖဲန့ၣ်ခါဒီး ဖါတံၢ်ဘုလၢ်ဝါန့ၣ် ကွၢ်လီၤဝဲဒၣ်တၢ်ဂီၤတဘ့ၣ်ဘျီဒီး ဟ့ ဒီးတၢ်ဂီၤတဘ့ၣ် ပစံၣ်ဖိဃီဖိတၢ်ဂီၤဒီး, ဒီးပစံၣ်ဖိဃီဖိတၢ်ဂီၤ, တၢ်မၤလၢအီၤန့ၣ် အကဲမတဂၤလဲၣ်. ဖဲန့ၣ်ခါန့ၣ်မးဒီး ပှၤနီၢ်ကသ့ၣ်ဝါန့ၣ် တဲဝဲဒၣ်, တၢ်တဂၤ တၢ်တီဖိမိၢ်တီဖိပၢ်သၢဂၤဒီး ကဘၣ်မ့ၢ်ယမိၢ်ယပၢ်ဒီးယကၠီတီတီလီၤ. မ့ၢ်ကဲန့ၣ် အဝဲမုၢ်ဂၤနဲနမံၤန့ၣ် မတဂၤလီၤ. ယၤန့ၣ် ယကဲဝဲဒၣ်တၢ်ဒီဖိမိၢ်ဒီဖိပၢ်လွံၢ်ဂၤန့ၣ် အကျါဖဲတၢ်ဂီၤတဘ့ၣ်ပူၤအံၤ တၢ်ပိာ်မုၣ်ဖိတဂၤအံၤမး. ဖဲန့ၣ်ခါန့ၣ်မးဒီး ပှၤမုၢ်ဂၤနီၢ်သဒါန့ၣ် ထိသ့ၣ်မ့ၢ်မးတဝံၤဒီး ဘၣ်စံၣ်လီၤလၢကီၤလၤဒ့လီၤဒီး ဖီအီၣ်ဟုဝဲဒၣ်နီၢ်ကသ့ၣ်ဝါန့ၣ် ဖိမုၣ်ဧၢ, မိၢ်လီၤဖးလၢနၤဒုးတဘျုးနံၣ်ညါ, နၤန့ၣ်နကဲပဖိမုၣ်လီၤ. နမ့ၢ်ကဲဝဲဒၣ်တၢ်ဂီၤတဘ့ၣ်ပူၤ တၢ်ပိာ်မုၣ်တဂၤအံၤန့ၣ် နကဲဝဲဒၣ်ပဖိမုၣ်န့ၣ်လီၤ. မ့ၢ်ကဲန့ၣ်နကဲယမိၢ်, မ့ၢ်လၢတၢ်တဂၤအံၤကဲယပၢ်လီၤသု, မ့ၢ်လၢတၢ်တဂၤအံၤကဲယကၠီလီၤသု. တၢ်အံၤနပၢ်ဒီးနကၠီယၤနီၤ လၢကသံၣ်သရၣ်တဂၤအဃိန့ၣ်ဒီး ပတသံဘၣ်ဝဲဒၣ်ဘၣ်န့ၣ်လီၤ. ဖဲန့ၣ်ခါန့ၣ်ဒီး နီၢ်ကသ့ၣ်ဝါတိၢ်လီၤက့ၤသးဒီးအမိၢ်ဒီးအပၢ်လီၤဒီးတဲဝဲဒၣ်, မိၢ်ဒီးပၢ်ဒီးကၠီဧၢနီၤ, အံၤလၢအဝဲဒၣ်ကသံၣ်သရၣ်ဖဲအဟဲဘှီသုတဂၤန့ၣ် ဖုတဂၤနာ်က့တိၢ်လိာ်သးလၢယၤဝံၤကဲလံ. မ့ၢ်ကဲန့ၣ်လၢနလဲၤဟံးတၢ်ဂီၤတဘ့ၣ်လၢပှၤတဂၤန့ၣ်အိၣ်ဒီး ကဘၣ်မ့ၢ်စီၤပလးတီတီလီၤ. မ့ၢ်ကဲန့ၣ်မိၢ်တၢ်လၢစီၤပလးန့ၣ် အကဲမတဂၤလီၤ. စီၤပလးန့ၣ် အကဲဝဲဒၣ်ပှၤတဂၤလၢအဟဲတမျၢ်ဝဲဒၣ်မိၢ်ဒီးပၢ်ယၤ, လၢအမါန့ၣ်လၢညါခါန့ၣ်ဒီးပတကိးလၢပၢလီၤ. တၢ်ဃိသးန့ၣ်ဒီး တုၤလၢအဟဲတမျၢ်ပၢၤအိၣ်တနၤန့ၣ် အသုဒီမါဝၤခံဂၤန့ၣ်မး, ဟဲတမျၢ်ပၢၤဘျီဒုဒီး အဝဲအမါန့ၣ်ကကျီဝဲဒၣ်မိၢ်ဘျီဒီး နပၢ်န့ၣ်ပြဲးဧါ, နပၢ်န့ၣ်ပြဲးလီၤဒီး အဝၤန့ၣ်ဆဲးဝဲဒၣ်နပၢ်ဒီးဒီ, မ့ၢ်ဝံၤလီၤဒီး အကျီတမှံကျီကၠီၤကျီၤဒီး ဘၣ်ကဒါအမါဒီးအမါသံလီၤ. တုၤလၢကသံၣ်သရၣ်တဂၤန့ၣ် ဘှီပၢၤဝံၤမးဒီး ပနီၣ်လိာ်သးဘျီဒီး ပကွၢ်ဝဲဒၣ်ပှၤကၠိၣ်တကၠိၣ်န့ၣ် ဘၣ်ဝဲဒၣ်လၢအမါန့ၣ်လီၤ. အဃိသတးန့ၣ် ပသ့ၣ်ညါဝဲဒၣ်လၢစီၤပလးန့ၣ် ဟဲတမျၢ်ဝဲဒၣ်ပၢၤန့ၣ်လီၤ. မ့ၢ်ကဲန့ၣ် ပှၤတဂၤန့ၣ်ဒုး ကဘၣ်မ့ၢ်စီၤပလးလီၤ ဖဲကလဲၤအိၣ်လၢအသီန့ၣ်, နလဲၤအိၣ်လၢအသီတမၤနၤတၢ်နီတမံၤအီၤ. မိၢ်အတမၤယၤတၢ်နီတမံၤဘၣ်. မ့ၢ်ဘၣ်တဲတတီန့ၣ် အဝဲသ့ၣ်ဒီဖိပၢ်ခံဂၤန့ၣ် အမၤစၢၤယသးတမူယဲၢ်, တၢ်ဃိသတးန့ၣ် ယတမၤသံသုဘၣ်လီၤ, ယထွဲထီၣ်ခီၣ် ယဒၢးထီၣ်ယကသ့ၣ်လီၤ, ယဟဲက့ၤစံၣ်လၢသုအိၣ်ယဲၢ်န့ၣ်လီၤ. ဖိမုၣ်ဧၢနီၤ, မိၢ်လီၤဖးလၢနၤဒၣ်အံၤနၤ ပူၤညါအနံၣ်20ဘျဲၣ်ဘျဲၣ်ညါ, တၢ်ဃိသတးန့ၣ် ဖဲန့ၣ်ခါန့ၣ်နီၤ ဒီဖိမိၢ်ဒီဖိပၢ်သၢဂၤန့ၣ် အဖီၣ်ဟုလိာ်သးဝံၤဘျီန့ၣ် နီၢ်ကသ့ၣ်ဝါန့ၣ်တဲထီၣ်ဝဲဒၣ် မိၢ်ပၢ်ကၠီ အိၣ်ခိးအိၣ်ခိး ယဟဲက့ၤကၠီၤဒီးတၢ်တမံၤဒံး, ဖိမုၣ်နဟဲက့ၤကၠီၤမနုၤဒုလဲၣ်. ဖဲန့ၣ်ခါန့ၣ် လဲၤဟံးန့ၢ်ဝဲဒၣ်လၢအကသ့ၣ်လိၤန့ၣ် သ့ၣ်တၢ်အိၣ်ဝဲဒၣ်လွံၢ်ပျၢ်တဖျၢၣ်န့ၣ်နီၤ, အဝဲဒၣ်တပျၢ်တပျၢ်တပျၢ် အတဒိးန့ၢ်တပျၢ်တဒိးန့ၢ်တပျၢ်ဖျၢၣ်န့ၣ်ဘျီဒီး ဟ့ၣ်လီၤနဲၣ်ပၠးဝဲဒၣ်အမိၢ်န့ၣ်လီၤနီၤ. အမိၢ်န့ၣ်စံးဝဲဒၣ်အီၤ ဖိမုၣ်အကဲမနုၤဒုလဲၣ်, ဒီးနအိးထီၣ်စါကွၢ်မး. ဖဲန့ၣ်ခါဒီး အမိၢ်ဒီးအပၢ်ဒီးအကၠီန့ၣ် အိးထီၣ်ကွၢ်ဝဲဒၣ်လၢ ဘၣ်ဝဲဒၣ်တၢ်ထူးတၢ်တီၤလၢညါအဝဲဒၣ် စီၤပလးန့ၣ်ဟဲတမျၢ်ဝဲဒၣ်အမိၢ်အပၢ်လီၤက့ၤကၠီၤဝဲဒၣ်တခါန့ၣ်လီၤ. တၢ်တခါအံၤနဟဲက့ၤကၠီၤလၢမတဂၤအိၣ်လီၤ, ဒီးယဟဲက့ၤကၠီၤလၢအဝဲဒၣ်ဖါတံၢ်သးဂ့ၤအအိၣ်ယၤ. အတမံၤလၢဖါတံၢ်သးဂ့ၤဘၣ် ဖိမုၣ်, ပှၤတဂၤန့ၣ်အမံၤဝဲဒၣ်လၢစီၤပလးန့ၣ်လီၤ. အဟဲတမျၢ်မိၢ်, ဘၣ်ဒီးအဝဲမၤလီၤမၢ်ဂ့ၤအမံၤလီၤ ယုၢ်လီၤက့ၤဝဲဒၣ်လၢစီၤပလးကဲန့ၣ်ဧါသု, ဒီးကမ့ၢ်ကဲန့ၣ်ဧါသု မိၢ်ဧၢ. ပှၤစးထီၣ်ဖဲန့ၣ်ဘျီဒီး နီၢ်ကသ့ၣ်ဝါန့ၣ်နီၤ ဘၣ်တိၢ်နီၣ်က့ၤဝဲဒၣ်ဒီးအမိၢ်ဒီးအပၢ်ဘျီဒီး ပှၤသူၣ်ခုသးခုဘျီဒီး အိၣ်မုာ်ဆိးပၢၤဘျီန့ၣ်နီၤ နီၢ်ကသ့ၣ်ဝါအပူတၢ်တဲမုာ်နၢ်န့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤနီၤ. ကဲနီၤ ဖါတံၢ်ဒါဟ့ၣ်ယၤတၢ်တဲပူဒုနီၤ အဝဲတဲပယၤတလီၤဒု ယတိၢ်နီၣ်ဘၣ်တလီၤ ယက့ၤတဲပၠးကဒါသုလီၤနီၤ. မ့မ့ၢ်ဝဲဒၣ်လၢပှၤမံၤဒု ယယုၢ်ဝဲဒၣ်ဒု ယအိၣ်ဒီးယကိးလီၤပၠးဝဲဒၣ်ဘုလၣ်ဝါဒု ဘၣ်ဝဲဒၣ်လၢယတကိးတဂၤအမံၤန့ၣ်လီၤနီၤ. အဃိသတးန့ၣ်ဒီး တမံၤတမံၤဂ့ၤနီၤ ယကနၣ်ဒု မုာ်ဘၣ်ယၤအံၤ တၢ်ဃိသတးန့ၣ်ဒီး ယတဲဒီးမ့ၢ်အမုာ်ဧါမုာ်ဧါဒု တတဲတဘၣ်က့ဘၣ်နီၤ မ့ၢ်တမုာ်ဘၣ်ဟီဒီး ဝံသးစူၤ မ့ၢ်မုာ်ဟီဒီး တၢ်ဘျုးယါနီၤ. အဃိသတးန့ၣ်ဒီး ကဲ ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.